သ့ၣ်ညါယလံ လၢဟီၣ်ခိၣ်တၢ်ဂၢၢ်ကျၢၤတအိၣ်လၢယဂီၢ်, ဃုထံၣ်ယ့မၤစၢ် မ့ၢ်ဝဲတၢ်တစိၤယဂီၢ်, ယမုၢ်နံၤဆူညါ လၢယကဘၣ်လဲၤခီဖျိ ပစံးဘျုးက့ၤကစၢ်ယွၤလၢဟ့ၣ်ပှၤတၢ်ဂံၢ်တၢ်ဘါဒီးပာ်မူဒံးပှၤအဃိ, ပစံးဘျုးက့ၤကစၢ်ယွၤဒိၣ်မးအဆိကတၢၢ်န့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသး လၢပဝဲကိးဂၤဒဲးလၢဖဲအံၤမ့ၢ်ဂ့ၤ လၢထံလီၢ်ကီၢ်ပူၤ လၢဟါလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဘၣ်စ့ၢ်ကီးမိၢ်ပၢ်ဒီပုၢ်ဝဲၢ်သရၣ်သမါ လၢဖံဖုသ့ၣ်တဖၣ်အိၣ်လၢထံဂၤကီၢ်ဂၤသ့ၣ်တဖၣ်ကအိၣ်ဝဲ, အဝဲသ့ၣ်အဂီၢ်ကမ့ၢ်ဝဲဒၣ် ဂီၤလၢအဂ့ၤ, နၤလၢအဂ့ၤ, နံၤလၢအဂ့ၤ ကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤအဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. အခဲအံၤန့ၣ် ပကလဲၤဆူပတၢ်ဘူၣ်ထီၣ်ဘါထီၣ်က့ၤကစၢ်သးဘိယွၤအဆၢကတီၢ်န့ၣ်လီၤ. အဆိကတၢၢ်ပကရူၢ်ဝဲဒၣ်ပမီထိၣ်လၢမ့ၢ် 1 ၡမူၤအ့လး 12 အဆၢဖိ 24, မ့ၢ်ဝံၤန့ၣ်ဒီးယကဘါထုကဖၣ် ကွဲမုာ်ကစၢ်ယွၤန့ၣ်လီၤ. 1 ၡမူၤအ့လးအဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. ကဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသုတၢ်လၢပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးလီၤ. ပကွၢ်က့ၤ ပမုၢ်နံၤမုၢ်သီလၢပလဲၤခီဖျိတ့ၢ်လံအီၤသ့ၣ်တဖၣ် မ့ၢ်ထဲကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါ လီၤလိၢ်လီၤလးဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ပဘၣ်အိၣ်မူလဲၤခီဖျိလၢထံကီၢ်တဘ့ၣ်အံၤအပူၤန့ၣ် အိၣ်ထဲတၢ်ပျံၤတၢ်ဖုး, တၢ်ကိၢ်တၢ်ဂီၤ, တၢ်ဘၣ်ယိၣ်ဘၣ်ဘီလီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤအဲၣ်ပှၤ, ကစၢ်ယွၤအိၣ်ဒီးပှၤ, ဒ်ပဃ့တၢ်လၢကစၢ်န့ၣ် ကစၢ်ဒိကနၣ်ပတၢ်ထုကဖၣ်, ဒီးဆှၢခီဖျိပှၤလီၤလိၢ်လီၤလး လၢဆၢကတီၢ်ဒ်အံၤအသိး, ပခီဃီၤဘၣ်လၢ 2025 တနံၤညါအံၤ ပတုၤလၢအသီ 30 လၢတလးဘဲ, စံးဘျုးကစၢ်ဒိၣ်မးလီၤ. မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤ အဒိၣ်အါန့ၣ် နဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ် လုၢ်ဒိၣ်ပှ့ၤဒိၣ်လၢပကသုးဘူးပသးလၢနခီၣ်ထံးမဲာ်ညါ, ပကဟဲဘူၣ်ထီၣ်ဘါထီၣ်နၤ, ပကဟဲမၤလိဘၣ်နကလုၢ်ကထါန့ၣ် ပှၤတၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်ဒ်အံၤအသိးစ့ၢ်ကီး ပစံးဘျုးက့ၤနၤလီၤ. ပဟဲဘူၣ်ထီၣ်ဘါထီၣ်နၤ တဘျီဘၣ်တဘျီန့ၣ် ပသ့ၣ်ညါလၢတၢ်တြီမၤတံာ်တာ်ပကျဲတအိၣ်ဘၣ်. ပဟဲဘူၣ်ထီၣ်ဘါထီၣ်ဘၣ်နၤဂ့ၤဂ့ၤဘၣ်ဘၣ်လၢနဘျုးနဖှိၣ်တၢ်ဆိၣ်ဂ့ၤလီၤ. ဘၣ်ဆၣ်သနာ်က့ဒီး ပဝဲဒၣ်လၢအမ့ၢ်နဖိမုၣ်ဖိခွါသ့ၣ်တဖၣ် တဘျီဘျီန့ၣ် တၢ်ကၢၣ်တၢ်ကျူမၤနၢၤပှၤလီၤ. တၢ်ကၢၣ်ပသး အဃိဒီးကစၢ်ဧၢ, ဒ်လဲၣ်ဒ်လဲၣ်ဂ့ၤမၤစၢၤက့ၤပှၤ ဒ်သိးဒီးပတၢ်အဲၣ်နၤကအါထီၣ်, ဒီးပတၢ်ဆၢသူပသးလၢနကလုၢ်ကထါအံၤစ့ၢ်ကီး ကအါထီၣ်လၢပပူၤကသ့န့ၣ် မၤစၢၤပှၤန့ၣ်တက့ၢ်. မုၢ်တဟါညါအံၤလီၤ ပကွဲမုာ်ကစၢ်သးဘိယွၤ ကဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤ, ခီဖျိလၢတၢ်မၤလိနကလုၢ်ကထါအံၤ ခီၣ်ထံးခီၣ်သးကတၢၢ်ကလဲာ်အသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ဆိၣ်ဂ့ၤက့ၤပသရၣ်ဒိၣ်နီၢ်ကစၢ်ဒၣ်ဝဲတက့ၢ်. ဖှီၣ်လၢနသးမုၢ်စီဆှံအိၣ်ဒီးအီၤ ဟ့ၣ်အီၤနီၢ်ခိနီၢ်သးအဂံၢ်ဘါလၢလၢပှဲၤပှဲၤ, ဒ်အိၣ်ကတဲာ်ကတီၤတ့ၢ်အသးအသိးန့ၣ်ဒီး ကစၢ်သးမုၢ်စီဆှံကအိၣ်ဒီးအီၤ ကမၤစၢၤအီၤ, ဒီးလၢတၢ်မၤလိကစၢ်ယွၤအကလုၢ်ကထါတဟါညါအံၤန့ၣ် ပဝဲကိးဂၤဒဲး လၢပဟဲဒီးပကနၢ်ဟူဘၣ် ကစၢ်ယွၤအကလုၢ်ကထါအံၤဒီး ကကဲထီၣ်ဝဲဒၣ်ခီၣ်တဃာ်လၢပကလဲၤကဒီးတၢ်ဆူမဲာ်ညါခီအဂီၢ်ကသ့န့ၣ် မၤစၢၤ ဆိၣ်ဂ့ၤက့ၤယွၤအကလုၢ်ကထါလၢမုၢ်တဟါညါအံၤစ့ၢ်ကီး, ဒီးဆိၣ်ဂ့ၤက့ၤပသရၣ်ဒိၣ်န့ၣ်တက့ၢ်. ဆိၣ်ဂ့ၤက့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤမ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤခဲလၢာ်ခဲဆ့မ့ၢ်ဂ့ၤ, ပဒိးအးလီၤလၢနစုပူၤလီၤ. ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပ land connection သ့ၣ်တဖၣ်လၢတဟါညါအံၤ ကဂ့ၤဝဲ ကဘၣ်လီၢ်ဘၣ်စးဝဲ ဒီးစဲးဖီကဟၣ်ခဲလၢာ် ပအးလီၤလၢကစၢ်ယွၤအစုပူၤ ကပူၤဖျဲးဒီးတၢ်ဟးဂူာ်ဟးဂီၤသ့ၣ်တဖၣ်ခဲလၢာ်ခဲဆ့, မ့ၣ်အူဖးဆါမ့ၢ်ဂ့ၤခဲလၢာ် ပဒိးအးလၢကစၢ်အစုပူၤ ကစၢ်ကဆိၣ်ဂ့ၤက့ၤ တၢ်လၢပသူအီၤစွဲအီၤလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ, တၢ်ခဲလၢာ်ခဲဆ့ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤ, ဒီးတၢ်ကတဲာ်ကတီၤဒီးတၢ်ခဲလၢာ်ကဘၣ်လီၢ်ဘၣ်စးလဲၤအသးလၢအဂ့ၢ်ဝီန့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤ ပုၢ်ဒ့မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်, ပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ, ပိာ်မုၣ်လၢဆှၢပှၤလၢတၢ်ဒ့ ကအိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်. ဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲး ပဝဲယွၤအပှၤဂီၢ်မုၢ် လၢမုၢ်တဟါညါအံၤလီၤ. ကစၢ်ဖိမုၣ်ဖိခွါပဝဲသ့ၣ်တဖၣ်ကိးဂၤဒဲးလၢပဟဲ သုးဘူးပသးလၢနခီၣ်ထံးမဲာ်ညါအံၤန့ၣ်ဒီး သုတမ့ၢ်လၢပဟဲလၢပမူပဒါတဂ့ၤ, မ့မ့ၢ်တခီကမ့ၢ်ဒၣ်ဝဲလၢတၢ်အဲၣ်ဘၣ်ကစၢ်ယွၤ တၢ်ဆၢနၢ်ဟူကစၢ်ယွၤအကလုၢ်ကထါ, ဒီးပတၢ်ဟဲဘူၣ်ထီၣ်ဘါထီၣ်ကစၢ်သးဘိယွၤန့ၣ် ကမ့ၢ်လၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်ကသ့န့ၣ် မၤစၢၤပှၤန့ၣ်တက့ၢ်. နီၣ်ထီၣ်ဟီထီၣ်ကွံာ်သူၣ်အၢသးခံလၢအိၣ်လၢပပူၤ သူၣ်ဃၢသးဃၢ တၢ်ကၢၣ်တၢ်ကျူ သူၣ်တကဆှဲသးတကဆှီလၢအိၣ်လၢပပူၤတဖၣ်, နီၣ်ထီၣ်ဟီထီၣ်ကွံာ်န့ၢ်ပှၤ ခဲလၢာ်ခဲဆ့ ပျဲနသးမုၢ်စီဆှံပၢက့ၤပသူၣ်ပသး, ပတၢ်ဟဲဘူၣ်ထီၣ်ဘါထီၣ်နၤအံၤ ပကပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခု ကသ့န့ၣ် မၤစၢၤပှၤဒီးအိၣ်ဘူးပှၤန့ၣ်တက့ၢ်. လၢခရံာ်ကစၢ်မံၤဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ပဒိးပၢဒိးဆှၢဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤသကိးထါသးဝံၣ် ဒ်အညီနုၢ်ပသးဝံၣ်တ့ၢ် ပထါသးဝံၣ်ပမီထိၣ်လၢအမ့ၢ်ဝဲဒၣ် လံာ်ထါသးဝံၣ်နီၣ်ဂံၢ် 1 လီၤ. ပထီၣ်သရိာ်ဘါယွၤမူ အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီး ပဝံသးစူၤ ပကဆၢထၢၣ်သးဝံၣ်ကိးဆၢဒၢန့ၣ်တက့ၢ်. ယသးကစၢ်ဒိၣ်လဲၣ်, တပှၤစံးယဟဲ, ပဘၣ်သကိးပယီၤတက့ၢ်. အလၢယသးဒီဖျၢၣ်, ယထီၣ်ဆူယကစၢ်, နစံးပတြၢၤကစၢ်ဖဲန့ၣ်, စံးယိၤအါလၢမုၢ်မုၢ်, ကယၤလၢတၢ်အဘျုး, ဒီးခူဒူကျၢၤကရၢဃာ်အီၤ, ဖဲန့ၣ်ပဒုးအိၣ်ဖျါ ပတြၢၤဒီးဒိကနၣ်, တၢ်သးခုကစီၣ်ဆှၢအါကစီၣ်. ဒၤဝံးဖိခွါဖးဒိၣ်, မၤကျၢၤအါလၢပစိၤ, ဒီးဆ့ၣ်နီၤစံၣ်ညီၣ်တၢ်ဖဲန့ၣ်, မၤပှၤစီဆှံသးခု, ပှၤဒဲးဘးပသး, ဒီးပှၤအဖီမၤမုာ်ထီၣ်က့ၤ မ်လၢတၢ်ဃူတၢ်မုာ် အိၣ်လၢနခီဒူလီၤ. ဒီးမၤနၢၤပှၤဝဲဖိခဲလၢာ်, ပှၤမ့ၢ်ဃုနတၢ်ဂ့ၤ, နတၢ်မၤဟးထီၣ်က့ၤ တၢ်ဆိၣ်ဂ့ၤအကဘၣ်အိၣ်သ စံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲး လၢသးဝံၣ်စံးထီၣ်ပတြၢၤယွၤ ဒီးဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ဖးဒိကနၣ်ဝဲဒၣ်လံာ်စီဆှံ ဒ်တဟါညါအံၤ ပသရၣ်ဒိၣ်နီၢ်ကစၢ်ဒၣ်ဝဲဃုထၢပာ်ဝဲဒၣ် ပျၢ်ဝဲဒၣ်ဖဲလံာ်မးသဲအဆၢဒိၣ် 5 အဆၢဖိ 5 ဒီးတုၤလၢ 12 န့ၣ်လီၤ. လံာ်မးသဲအဆၢဒိၣ် 5 အဆၢဖိ 5 ဒီးတုၤလၢ 12 န့ၣ်လီၤ. ပှၤလၢသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သါထံဧိၤကီၢ်ဧိၤလီၤ. ပှၤလၢတၢ်သးဝံၣ်အသး ဒီးတၢ်သူအသးလၢတၢ်တီတၢ်လိၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘျဲးအီၣ်ဘျဲးအီဝဲလီၤ. ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤ. ပှၤလၢသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်ကိးအီၤလၢယွၤအဖိခွါလီၤ. ပှၤလၢအဘၣ်တၢ်မၤအၢမၤနးအီၤလၢတၢ်တီတၢ်လိၤအဃိတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ်မ့ၢ်ပှၤတဖၣ်န့ၣ်အတၢ်လီၤ. တုၤပှၤဒုၣ်ဒွဲၣ်သု, ဒီးမၤအၢမၤနးသု, ဒီးစံးအၢသုကဘျ့ကဘျၣ်လၢကယဲၢ်တၢ်အၢတၢ်သီလၢယဃိဒီး, သုဘၣ်တၢ်ဆိၣ်ဂ့ၤဆိၣ်ဝါလီၤ. သူၣ်ခုသးခုဒီးသူၣ်ဖှံသးညီတက့ၢ်. အဂ့ၢ်ဒ်အံၤ, သုဘျုးအိၣ်ဝဲလၢမူခိၣ်န့ၣ်ဒိၣ်ဝဲလီၤ. အဂ့ၢ်ဒ်အံၤ, ပှၤမၤအၢမၤနးဝံလၢအအိၣ်ထီၣ်လၢသုမဲာ်ညါတဖၣ်ဒ်န့ၣ်အသိးလီၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပတၢ်အိၣ်ဖှိၣ်သရၣ်, ပသရၣ်ဒိၣ်နီၢ်ကစၢ်ဒၣ်ဝဲ စုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. တနံၤညါအံၤ ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးကစၢ်ယွၤအကလုၢ်ကထါ, ဒီးပသးခုလၢပကစၢ်အကလုၢ်ကထါ လၢပမၤလိအီၤန့ၣ် တလၢာ်နီတဘျီဘၣ်. ဒီးဒ်န့ၣ်အသိး တလၢမၤလိစ့ၢ်ကီးနီတဘျီဘၣ်. အဂ့ၢ်ဒ်လဲၣ်, တၢ်လၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်တၢ်မူ, ဒီးမ့ၢ်စ့ၢ်ကီးတၢ်တခါလၢပမ့ၢ်ကွၢ်လၢလံာ်မးသဲအဆၢဒိၣ် 8 ပူၤန့ၣ်တဲလဲၣ်, မ့ၢ်ဝဲဒၣ် ဖျၢၣ်စံးဘိတဖျၢၣ်ဒၣ်လဲာ် မ့ၢ်တလၢထီၣ်ပှဲၤထီၣ်ဒံးဘၣ်ဒီး တဟးဂီၤဘၣ်အဃိန့ၣ်, တနံၤညါအံၤ ပဝဲ လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ, ပကစံးသကိးဒ်စီၤပၤဒၤဝံး, ယပာ်ဖှိၣ်နကလုၢ်ကထါ လၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. အဃိန့ၣ် ယဲယနာ်လၢ ပဟဲပာ်ဖှိၣ်ကစၢ်ကလုၢ်ကထါလီၤ. နမၤလိခါ မၤလိသးပ့ၤနီၣ်, မၤလိသးပ့ၤနီၣ်. မ့မ့ၢ်လၢတၢ်ပာ်ဖှိၣ်ခါဒုး မ့ၢ်တၢ်တခါလၢအဂ့ၤဝဲဒၣ်ဒိၣ်တက့ၢ်န့ၣ်လီၤ. ဒီးတနံၤညါအံၤန့ၣ် လံာ်စီဆှံလၢပအဲၣ်ဒိးမၤလိဝဲဒၣ် တွဲဃုာ်သး ဒီးပှၤတဂၤအဂ့ၢ်န့ၣ်လီၤ. ပမ့ၢ်ကွၢ်ဝဲဒၣ် ပကစၢ်ခရံာ် အဝဲဒၣ်ဃုထၢဝဲဒၣ် အတၢ်မၢဖိသ့ၣ်တဖၣ်, တနံၤညါအံၤ ပဝဲလၢကဟဲက့ၤမၤကစၢ်ယွၤတၢ်ဖံးတၢ်မၤ, ဒ်သိးယဲယဟဲက့ၤမၤတၢ်သးခုကစီၣ်ခါ ပှၤကွဲးလၢယူပီပီ, ယူပီပီ အခီပညီန့ၣ် ပှၤတစံးဆၢဒံးဧါ, ဒီး KT မ့ၢ်ပှၤစံးဆၢသ့အီၤ စံးဆၢတသ့အီၤတဘၣ်, ဘၣ်ဆၣ် ပှၤလၢပကဃုထၢလၢကဖီၣ်ဒီးတၢ်ဖံးတၢ်မၤတဂၤလၢဘီမုၢ်ဒီးသးခုကစီၣ်ရ့ဒိၣ်, စီၤပကွၢ်ဒၣ်ပှၤတဂၤအံၤ character ကၢ်မုၢ်ကၢ်နး, အ background တၢ်စံးတၢ်ကတိၤ, တၢ်ပာ်သူၣ်ပာ်သး, ဒီးပကွၢ်ဃုာ်တၢ်မနုၤလဲၣ်, အဝဲဒၣ်အတၢ်ပာ်စီဆှံသးလီၤ. ကစၢ်ခရံာ်ဃုထၢဝဲဒၣ်အပျဲၢ် 12 ဂၤ, ပကကွၢ်အဘူးကတၢၢ်, အဒိတဟါညါအံၤပှၤလၢပအဲၣ်ဒိးဟံးန့ၢ်တၢ်မၤလိ, စီၤမးသဲန့ၣ်, တၢ်လၢစီၤမးသဲန့ၣ် အဝဲဒၣ်မ့ၢ်ပှၤဃ့တၢ်ခိတၢ်သွဲ, ပမ့ၢ်တဲက့ၤကီးစံးဘ့ၣ်, မ့ၢ်ဒၣ်ပှၤအခွန်ကောက်, မတၤမးကွၢ်အီၤတလိၤ, ဒီးမတၤမးလၢကွၢ်အီၤတမုာ်, အဝဲသ့ၣ်န့ၣ် ပဒိၣ်မ့ၢ်တမၢအဃ့တစဲးန့ၣ် အဝဲသ့ၣ်ဃ့ဝဲလၢအဂီၢ်တစဲး, အဃိန့ၣ် ပှၤပာ်လၢမ့ၢ်ဒၣ်မနုၤလဲၣ်, ပှၤတဂ့ၤတဝါ, ပှၤသ့ၣ်တဖၣ်လၢအမြတ်ကြီးစား, ပှၤပာ်လၢမ့ၢ်ပှၤသ့ၣ်တဖၣ်လၢပှၤအဲၣ်လီၤပှၤသး ဆိုတော့ ပကထံၣ်ဘၣ်ဒၣ် ပှၤဒ်အံၤစါတဂၤန့ၣ် ကစၢ်ခရံာ်ကိးဒီးပိာ်ထီၣ်ယံၤ, တၢ်အံၤ မ့မ့ၢ်နၤနၤယၤယၤ ပမၤသကိးတၢ်ဒီးဘၣ်ကဘူၣ်ဘၣ်, ဆိကမိၣ်ကွၢ်, စီၤမးသဲ ကသ့ဒၣ်ပၢၢ်တၢ်မၤဘူၣ်, ကသ့ဒၣ်ဘၣ်လီဝဲဒၣ်ပှၤတၢ်မၤဘူၣ် ပှၤတိၢ်ဒ်လဲၣ်, ဘၣ်ဆၣ် ကစၢ်ခရံာ်ဃုထၢအီၤ, ဒီးတုၤလၢအကဲထီၣ်တၢ်မၢဖိလၢကစၢ်ခရံာ်အဂီၢ်န့ၣ်, ဒ်သိးတဟါညါလံာ်စီဆှံလၢပသရၣ်မုၣ်ဒါ ဖးထီၣ်ဝဲဒၣ် ကစၢ်ခရံာ်တၢ်ကစီၣ်လၢကစၢၢ်ဒီခိၣ်, ဒ်န့ၣ်အသိးတၢ်သူၣ်ဆံၣ်လၢလၢၢ်ခိၣ်, အံသၣ်, ဒီးတၢ်ကပီၤသ့ၣ်တဖၣ်, ပထံၣ်ဘၣ်ဒၣ်လၢစီၤမးသဲအဃိ, ပမၤလိန့ၢ်တၢ်လီၤ. အဃိတနံၤအံၤပဝဲသ့ၣ်တဖၣ် လၢပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီး, ပတမ့ၢ်တၢ်နီတမံၤဘၣ်သ့. ဘၣ်ဆၣ်တုၤကစၢ်ယွၤဃုထၢနၤ, ဒီးလံာ်စီဆှံတတီၤဃီပကဖးဘၣ်, အဝဲဒၣ်ဃုထၢနၤ ပာ်တီပာ်လိၤနၤ, အဝဲပာ်တီပာ်လိၤနၤဘျီတၢ်မနုၤလဲၣ်, အဝဲဒၣ်သူနၤလၢတ တၢ်လၤကပီၤအဂီၢ်လီၤ. အဃိန့ၣ် ထါဒီးဆၢကတီၢ်နၣ်ရံၣ် ပစံးဘျုးကစၢ်ယွၤဒိၣ်မး, ပတမ့ၢ်တၢ်နီတမံၤဘၣ် ထါညါအံၤကစၢ်အကလုၢ်ကထါ လၢပကမၤလိဟံးန့ၢ်အီၤန့ၣ်မ့ၢ်ဒၣ် ပကစၢ်ခရံာ် အနီၢ်ကစၢ်ဒၣ်ဝဲ ဟ့ၣ်ခီဟ့ၣ်နီၤတ့ၢ်ပဝဲတဘျီ, ဒီးပဝဲသ့ၣ်တဖၣ်ဒုးခဲလၢာ်ဒုး ထဲတီၢ်အီၤဒုးပတထီၣ်ဘး, ဘၣ်ဆၣ်တသ့ဖဲအသ့ ပဃုကစီဒီ, တသ့ဖဲအသ့ ပမၤအီၤဖဲပနၢ်ကပၢၤ, ဒီးကကဲထီၣ်စ့ၢ်ကီး တၢ်ဆိၣ်ဂ့ၤဆိၣ်ဝါ လၢတနံၤညါအံၤ ပဝဲလၢအိၣ်လၢကစၢ်အခီၣ်ထံး မဲာ်ညါကိးဂၤဒဲးန့ၣ်လီၤ. အဃိန့ၣ် ပကစၢ်ခရံာ်သးဘိ အဝဲဒၣ် အိၣ်ဒီးအတၢ်အၢၣ်လီၤ လၢပဝဲသ့ၣ်တဖၣ် တဟါညါအံၤ လၢပကမၤလိသကိးအီၤ, ဒီးယနာ် တုၤပမၤလိအီၤဝံၤလံန့ၣ် တနံၤအံၤပကမ့ၢ်ပှၤသ့ၣ်တဖၣ် လၢအကဲထီၣ်ဝဲဒၣ် လံာ်စီဆှံပှၤကညီသ့ၣ်တဖၣ်ကိးဂၤဒဲးလီၤ. ဘၣ်မနုၤလဲၣ်န့ၣ် တနံၤညါအံၤတၢ်လၢပကမၤလိအီၤသ့ၣ်တဖၣ်အံၤ ကဲထီၣ်တၢ်ဂံၢ်တၢ်ဘါလၢယဂီၢ်ဒိၣ်မး, ဒီးယနာ်စ့ၢ်ကီး လၢကကဲထီၣ်စ့ၢ်ကီး တၢ်ဂံၢ်တၢ်ဘါ လၢပကမူဒီးမၤထွဲအီၤန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် အဝဲလဲၤထီၣ်ဝဲဒၣ်လၢကစၢၢ်ခိၣ် ဖဲမးသဲအဆၢဒိၣ် 5 န့ၣ်, ဒီးအဝဲဒၣ်ဆ့ၣ်နီၤဝဲဒၣ်ဒီးအပျဲၢ်အဘီၣ်မူကပကိးဒီးမံၤသ့ၣ်တဖၣ်န့ၣ်, ဒီးထံၣ်ပှၤဂီၢ်မုၢ်သ့ၣ်တဖၣ်ဒီးသိၣ်က့ၤသီက့ၤဝဲဒၣ်, ဒီးပကထံၣ်ဘၣ်ဝဲဒၣ်ဖဲအံၤ တၢ်ကတိၤလၢအဝဲသူဝဲန့ၣ် ဘၣ်ဆိၣ်ဂ့ၤဝဲလီၤ, ဘၣ်ဆိၣ်ဂ့ၤဝဲလီၤ, ဘၣ်ဆိၣ်ဂ့ၤဝဲလီၤ. မ့မ့ၢ်လၢ Greek အကလီၢ်န့ၣ် တၢ်တလီၢ်တလီၢ်အံၤလၢပကိးဘၣ်ဆိၣ်ဂ့ၤဝဲလီၤ, ဘၣ်ဆိၣ်ဂ့ၤဝဲလီၤန့ၣ် ကိးဝဲဒၣ်လၢ Makarios, Makarios. တၢ်လၢ Makarios အခီပညီန့ၣ်မ့ၢ်ဒၣ် တၢ်သးခုနၤဧၢ, happy. ဒီးတနံၤညါအံၤန့ၣ် မ့မ့ၢ်လၢကလီၤအါတလီၢ်ဒ်ကတဲဒၣ် blessed မ့ၢ်ဝဲဒၣ် တၢ်ဆိၣ်ဂ့ၤ လၢကစၢ်ခရံာ် ပာ်ဖျါဝဲဒၣ်နီၢ်နီၢ် လၢခီဖျိလၢအပာ်တၢ်ဘၣ်သးလီၤ. အဃိန့ၣ် ကစၢ်ခရံာ်န့ၣ် တနါစိၤတၢ်ဘၣ်. တၢ်တခါအံၤန့ၣ်မ့ၢ်တၢ်ဟဲလၢအပၢ်ကစၢ်ယွၤ, ဒီးခီဖျိလၢအီၤအဃိပဝဲသ့ၣ်ပသ့ၣ်ညါ, ဒီးတနံၤအံၤပမ့ၢ်တဲတီတီန့ၣ် ပက့ၤတဲက့ၤကစၢ်ခရံာ်အတၢ်ကစီၣ် လၢအမ့ၢ်ဒၣ် Makarios လၢအမ့ၢ်ဒၣ် တၢ်ဆိၣ်ဂ့ၤ, တၢ်ဘၣ်ဆိၣ်ဂ့ၤ, တၢ်သးခုနီၢ်နီၢ်န့ၣ်လီၤ. အဃိကစၢ်ခရံာ် အဝဲဒၣ်ပာ်ဖျါဝဲဒၣ်တၢ်ဂ့ၢ်တခါအံၤန့ၣ် ဘၣ်မနုၤအဃိယတဲလဲၣ်, ဒီးယတဲသံန့ၣ် မတၤမၢယတဲလဲၣ်န့ၣ် ပကကွၢ် မးသဲ 11 အဆၢဖိ 27 န့ၣ်, မးသဲ 11:27 န့ၣ် တဲဝဲဒၣ်ဒ်လဲၣ်, ယပၢ်ဟ့ၣ်လီၤတၢ်ခဲလၢာ်လၢယၤလံ. ဒီးမ့တမ့ၢ်ဘၣ်ပၢ်န့ၣ်ဒီး, ပှၤတသ့ၣ်ညါဘၣ်ဖိခွါနီတဂၤဘၣ်. မ့ၢ်မ့ၢ်တမ့ၢ်လၢကစၢ်ယွၤမၢလီၤဒုးမတၤသးကသ့ၣ်ညါလဲၣ်. ဒီးမ့တမ့ၢ်ဘၣ်ဖိခွါဒီး, ဖဲဒၣ်ပှၤလၢဖိခွါကမၤဖျါထီၣ် ပၢ်လၢအီၤတဂၤဂၤန့ၣ်, ပှၤတသ့ၣ်ညါဘၣ်ပၢ်နီတဂၤဘၣ်. အခီပညီတနံၤအံၤတၢ်လၢအဝဲတဲဝဲခဲလၢာ်န့ၣ်, မ့ၢ်တၢ်ဟဲဝဲဒၣ်လၢအပၢ်ကစၢ်ယွၤလီၤ. အဃိန့ၣ်တုၤပတဲပၢ်ကစၢ်ယွၤဘျီ, မ့ၢ်ကစၢ်ခရံာ်တဂၤ တမ့ၢ်ထဲယွၤဟီဧါ. ဒီးပထံၣ်ဘၣ်လၢ Muslim သ့ၣ်တဖၣ်န့ၣ် အဝဲသ့ၣ်တဲဝဲဒၣ် ကစၢ်ခရံာ်မ့ၢ်တဲလီၤလီၤအသးလၢတၢ်မ့ၢ်ယွၤတဘီသးကဆီတလဲသးသးခဲလၢာ်လီၤ. ပထံၣ်ဘၣ်ဝဲဒၣ် ပှၤတနီၤတဲဝဲဒၣ်န့ၣ် ဘၣ်ဆၣ် တနံၤညါအံၤန့ၣ် တၢ်လၢပအဲၣ်ဒိးထိၣ်သတြီၤဝဲဒၣ်လံာ်စီဆှံဆၢတနီၤ, တၢ်လၢကစၢ်ခရံာ်လၢအမ့ၢ်ဖိခွါအံၤန့ၣ်, မ့ၢ်ဒၣ်ခရံာ်လၢပှၤယူဒၤဖိသ့ၣ်တဖၣ် မုၢ်လၢ်လီၤ. ဘၣ်ဆၣ်ပှၤယူဒၤဖိသ့ၣ်တဖၣ်ဒ်တုၤခဲအံၤ နာ်ဝဲဒၣ်လၢအမ့ၢ်ဒၣ်ဝံတဂၤ, နာ်ဝဲဒၣ်လၢအမ့ၢ်ဒၣ်ကစၢ်အကလူးတဂၤလီၤ. ဘၣ်ဆၣ်ပမ့ၢ်ကွၢ်လၢလံာ်စီဆှံပူၤကဲ, ပကဖးကွၢ်လီၤ. မးသဲ 16 ဆၢဖိ 16 ပကထိၣ်သတြီၤကွၢ် ဖိခွါ, ဖိခွါ, ပှၤလၢအအိၣ်ဘူးဒီးခရံာ်သ့ၣ်တဖၣ်ဒ်သ့ၣ်ညါဝဲဒၣ် တၢ်လၢယ့ၣ်ၡူးန့ၣ်မ့ၢ်ဒၣ်ခရံာ်. ကဲ, မးသဲ 16:16 တဲလဲၣ်, ဒီးစီၤၡံမိၣ်ပ့းတရူး ကတိၤဆၢတၢ်ဒီးစံးဝဲဒၣ်, နဲဒၣ်အံၤ နမ့ၢ်ခရံာ်, ယွၤလၢအမူဝဲတဂၤအဖိခွါလီၤ. ခရံာ်, Christ, နမ့ၢ်ဝဲဒၣ်ခရံာ်. အခီပညီန့ၣ် ခရံာ်မ့ၢ်ဝဲဒၣ် ကစၢ်လၢအဝဲသ့ၣ်မုၢ်လၢ်ဝဲဒၣ်လၢအုၣ်က့ၤခီၣ်က့ၤတၢ်အဃိန့ၣ် ကစၢ်ခရံာ်ဒီးတဲဝဲဒၣ်ဒ်လဲၣ်. စီၤၡံမိၣ်ပ့းတရူးဘၣ်ယိၤနါဧၢ, အဃိဒီးကိးဃုာ်ဒီးအပၢ်မံၤဖံ, နတမ့ၢ်လၢစီၤယိၤနါအဖိခွါဘၣ်. အဂ့ၢ်ဒ်လဲၣ်, ပၢ်လၢအမ့ၢ်ဒၣ်ယွၤသိၣ်လိနၤအဃိ နသ့ၣ်ညါဝဲဒၣ်န့ၣ်လီၤ. ကဲကွၢ်ဖဲမၤကူးအဆၢဒိၣ် 14 ဆၢဖိ 61 ဟီ, မၤကူး အဆၢဒိၣ် 14 အဆၢဖိ 61 ဒီးလံာ်စီဆှံပမၤနီၣ်မံန့ၣ်ဒ်ပဂီၢ်လီၤနၤ, တၢ်သံကွၢ်မ့ၢ်ဒီးကပစံးဆၢ လၢပဂီၢ်သ့စ့ၢ်ကီးလီၤ. အဃိပှၤမ့ၢ်တဲဒၣ် တၢ်လၢယ့ၣ်ၡူးတဂၤန့ၣ် မ့ၢ်အီခရံာ်ကစီဒီဧါ, မ့ၢ်အီၤယွၤအဖိခွါကစီဒီ, ဒီးမ့ၢ်အီၤယွၤကစီဒီန့ၣ် ပဒ်သိးပဝဲသ့ၣ်တဖၣ် ပစံးဆၢကသ့စ့ၢ်ကီး. မၤကူး 14 အဆၢဖိ 61 တဲဒၣ်ဒ်လဲၣ်, ဒီးအိၣ်ဝဲဘူးအကလာ်, ဒီးတကတိၤဆၢဘၣ်တၢ်နီတမံၤဘၣ်. ဒီးပှၤလုၢ်တၢ်အခိၣ်သံကွၢ်ကဒီးအီၤဒီးစံးဘၣ်အီၤ, နမ့ၢ်ခရံာ်, တၢ်ဘၣ်ဆိၣ်ဂ့ၤတဂၤအဖိခွါန့ၣ်ဧါ. ဒီးယ့ၣ်ၡူးစံးဝဲဒၣ်, ယမ့ၢ်လီၤ. ကစၢ်ခရံာ်တဲလီၤသးလီၤတံၢ်လီၤဆဲးလၢအမ့ၢ်ခရံာ်. ကဲကွၢ်ဒီးလၢလူၤကၣ် အဆၢဖးဒိၣ် 9 အဆၢဖိ 21 တဲဝဲဒၣ်ဒ်လဲၣ်. လူၤကၣ်အဆၢဖးဒိၣ် 9 အဆၢဖိ 21 ဖဲန့ၣ် ပကထံၣ်ဘၣ်ဝဲဒၣ် တၢ်ကတိၤလၢဘၣ်ဃးဒီးမုၢ်ကပတဲခရံာ်န့ၣ် တဲဝဲဒၣ်ဒ်လဲၣ်. ဒီးမၤလိာ်အီၤ ဒ်သိးအတစံးဘၣ်တဲဘၣ်တၢ်န့ၣ်လၢပှၤနီတဂၤတဂ့ၤ. ဒီးစံးဝဲဒၣ်, ပှၤကညီဖိခွါအံၤ ကဘၣ်တၢ်အါမံၤ, ဒီးကဘၣ်တၢ်ညိကွံာ်အီၤလၢပှၤသူၣ်က့သးပှၢ်, ဒီးပှၤလုၢ်တၢ်အဒိၣ်, ဒီးပှၤကွဲးလံာ်သ့ၣ်တဖၣ်အစုပူၤ, ဒီးကဘၣ်တၢ်မၤသံအီၤ, ဒီးလၢသၢနံၤတနံၤန့ၣ် ကဂဲၤဆၢထၢၣ်က့ၤလီၤ. ဒီးဖဲန့ၣ် ပမ့ၢ်ကွၢ်ဒၣ်လၢအဖီခိၣ်ဖဲန့ၣ် လူၤကၣ်အဆၢဒိၣ် 9 ပကထံၣ်ဘၣ်ဝဲဒၣ် လၢအဝဲဒၣ်တၢ်ကတိၤ လၢအဝဲဒၣ် ပထံၣ်ဘၣ်ဝဲဒၣ်လၢသူဝဲဖဲတဘီန့ၣ် တဲဝဲဒၣ်ဒ်လဲၣ်, ယွၤအခရံာ်, ပမ့ၢ်ကွၢ်လၢလံာ်စီဆှံပူၤဖဲ ပကထံၣ်ဘၣ်ဝဲဒၣ် လၢဖဲအပျဲၢ်အဘီၣ်သ့ၣ်တဖၣ်သံကွၢ်န့ၣ် လံာ်လူၤကၣ်အဆၢဖးဒိၣ် 9 အဆၢဖိ ဖဲပကထံၣ်ဘၣ်ဝဲဒၣ် တုၤဝဲဒၣ်လၢ အဝဲဒၣ်အံၤ မ့ၢ်ဝဲဒၣ်ယွၤအခရံာ် လၢမ့ၢ်ဝဲဒၣ်ဟဲလၢကစၢ်ယွၤန့ၣ်လီၤ. အဃိန့ၣ် ဖဲန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံ လၢအပာ်ဖျါထီၣ်ဘၣ်ဃးဒီးယ့ၣ်ၡူး လၢမ့ၢ်ဒၣ်ခရံာ် လၢမ့ၢ်ဒၣ်ယွၤအဖိခွါ ဒီးမ့ၢ်ဒၣ် ဖဲ 20 ပမ့ၢ်ဖးမုၢ်ကဖဲန့ၣ် 21 န့ၣ် ပတၢ်ကၠီၣ်န့ၢ်ဘၣ် 20 န့ၣ်တဲလဲၣ်, မ့မ့ၢ်သုဝဲသ့ၣ်အံၤ သုစံးလၢယမ့ၢ်မတၤတဂၤလဲၣ်. ဒီးစီၤပ့းတရူးကတိၤဆၢတၢ်ဒီးစံးဝဲဒၣ်, နဲဒၣ်အံၤနမ့ၢ်ယွၤအခရံာ်လီၤ. အဃိန့ၣ် ပမၤလီၤတံၢ်က့ၤ ကစၢ်ခရံာ် လၢအဝဲဒၣ် မ့ၢ်ယွၤအဖိခွါ လၢအဝဲဒၣ်ဟဲလီၤလၢဟီၣ်ခိၣ်အံၤ, ဒီးအဝဲဒၣ်မ့ၢ်ဝဲဒၣ်ကစၢ်ယွၤ လၢအကတိၤတၢ်ဒ် ယွၤမၢလီၤအီၤ, ဒီးအဝဲဒၣ်တဲဝဲဒၣ် ဒ်ကစၢ်ယွၤအပၢ်အတၢ်နဲၣ်အီၤကျဲခဲလၢာ်ခဲဆ့အဃိန့ၣ်, တၢ်ညါခီဖျိလၢပမၤလိန့ၢ်ခရံာ်အဃိန့ၣ် ပသ့ၣ်ညါဝဲဒၣ် ယွၤအတၢ်မ့ၢ်တၢ်ခဲလၢာ်လီၤ. ကဲ ပက့ၤလၢမးသဲ အဆၢဖးဒိၣ် 5 အဆၢဖိ 5 အဆၢဖိစးထီၣ်လၢ မးသဲအဆၢဒိၣ် 5 အဆၢဖိ 3, ကဲ ပဖးကွၢ် တဲဝဲဒၣ်ဒ်လဲၣ်. ပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် မ့ၢ်ပှၤတဖၣ်န့ၣ်အတၢ်လီၤ. စီၤပမ့ၢ်ကွၢ်ဝဲဒၣ်လၢပတလီၢ် ဒ်သိးပနၢ်ပၢၢ်အီၤညီန့ၣ် ပှၤလၢအသးဖှီၣ်န့ၣ် ပသ့ၣ်ညါဘၣ်လၢတၢ်မနုၤ ပှၤလၢအဘၣ်သးဘၣ်ဖှီၣ်ဘၣ်ယာ်, ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်မနုၤလဲၣ် တၢ်ဖှီၣ်တၢ်ယာ်, စိတ်ဆင်းရဲ ကိုယ်ဆင်းရဲ ဘၣ်သ့ၣ်သ့ၣ် ပကဆိကမိၣ်ဝဲဒၣ်ဒ်န့ၣ်န့ၣ်လီၤ. ဘၣ်ဆၣ် ပမ့ၢ်ကွၢ်ဒၣ်လၢလံာ်စီဆှံပူၤလီၤတံၢ်လီၤဆဲးန့ၣ် ခ့ခါတလီၢ်စ့ၢ်ကီးပာ်ဖျါ ပှၤလၢအနီၢ်သးဖှီၣ် အခီန့ၣ် ပဝဲသ့ၣ်တဖၣ် တမ့ၢ်ပှၤဟဲတဲပှၤဘၣ်. ပဝဲမ့ၢ် ပဖှီၣ်, ပတဲလီၤဒၣ်ပသး ပသ့ၣ်ညါလီၤပသး, ဘၣ်မနုၤအဃိလဲၣ်, ပတၢ်တလၢတပှဲၤအဃိ. အဃိကစၢ်စ့ၢ်ကီးသ့ကဲဝဲဒၣ် နကတဲလီၤနသးလၢပှၤအဖှီၣ်လၢနီၢ်သး နမ့ၢ်သ့ၣ်ညါလီၤနသးလၢနမ့ၢ်ပှၤလၢအဖှီၣ်လၢနီၢ်သးန့ၣ် နဘၣ်ထူးတီၤဒ်လဲၣ်န့ၣ်, နမ့ၢ်သ့ၣ်ညါလီၤနသးလံန့ၣ် တဲဒၣ်မနုၤလဲၣ်, မူခိၣ်အဘီအမုၢ်န့ၣ် မ့ၢ်နတၢ်လီၤ. အဃိန့ၣ် ပမ့ၢ်ကွၢ်ဒၣ်လံာ်စီဆှံပူၤန့ၣ် ပကထံၣ်ဘၣ်လၢ ပှၤလၢအသ့ၣ်ညါလီၤအသးလၢအနီၢ်သးဖှီၣ်, တၢ်ညါသုတူၢ်လိာ်ဧါ. ပဝဲပနီၢ်သးထူးတီၤမ့ၢ်ဖှီၣ်လဲၣ်. နီၢ်သးမ့ၢ်ထူးတီၤဒ်တမ့ၢ်ကန့ၢ်မူခိၣ်ဘီမုၢ်ဒံးဧါကွၢ်. ကစၢ်ခရံာ်တဲလၢ ပှၤလၢအသ့ၣ်ညါလီၤသးလၢမနုၤလဲၣ်, အနီၢ်သးဖှီၣ်, ဘၣ်မနုၤလဲၣ်စိၤ လိၣ်ဝဲဒၣ်ဒ် နီၢ်သးထူးတီၤဒ် အန့ၣ်ခါဒ်ကမ့ၢ်တပၤ, စီၤပီလူးတဲဒ်တပၤ, ဒီးပမ့ၢ်ပှၤထူးတီၤဒ်မ့ၢ်တပၤ, ဘၣ်ဆၣ်ဖဲပကစၢ်ခရံာ်တဲဒၣ်မနုၤလဲၣ်, ပှၤလၢအသ့ၣ်ညါလီၤသးလၢတၢ်မနုၤလဲၣ်, အနီၢ်သးဖှီၣ်ဝဲဒၣ်, လၢလိၣ်ဝဲဒၣ်လၢတၢ်ကစၢ်ယွၤကနဲၣ်အီၤကျဲ, စီၤခီဝဲန့ၣ်အဲၣ်ဒိးတဲဒၣ်မနုၤလဲၣ်, အဝဲသ့ၣ်ကျဲးစၢးဝဲ ဒ်သိးကန့ၢ်ဝဲဒၣ် တၢ်အုၣ်က့ၤခီၣ်က့ၤ, ကျဲးစၢးဝဲဒၣ်ဒ်သိးကလူၤထီၣ်ဘးဝဲဒၣ်ကစၢ်အကလုၢ်ကထါဘၣ်ဆၣ် ကျဲးစၢးဝဲဒၣ်ကစီဒီဘၣ်ဆၣ်သ့ၣ်ညါတၢ်မနုၤလဲၣ်, လၢပှဲၤတန့ၢ်ဘၣ်, လၢပှဲၤဝဲဒၣ်တသ့ဘၣ်. အဃိအဝဲသ့ၣ်သ့ၣ်ညါလီၤသးလၢတၢ်မနုၤလဲၣ်, ကစၢ်ယွၤမးမ့ၢ်ဝဲဒၣ်မျးကယၤပှဲၤပှဲၤ, လၢမ့ၢ်မၤတၢ်လၢအဝဲသ့ၣ်အဂီၢ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပမ့ၢ်ကွၢ်ဖဲ 1 ပ့းတရူး အဆၢဒိၣ် 5 အဆၢဖိ 5 ဒီး 6 န့ၣ် ပထံၣ်ဘၣ်ဒၣ်တၢ်ကတိၤတခါ လၢလံာ်ပ့းတရူး, 1 ပ့းတရူးပာ်ဖျါဝဲဒၣ် ပသးကွၢ်ဒၣ်ဒ်လဲၣ်. စီၤအါတက့ၢ်န့ၣ် ပဝဲသ့ၣ်တဖၣ် တုၤပမ့ၢ်သ့ၣ်ညါသး ပလၢပပှဲၤလီၤ. ပဝဲသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢ ပာ်စီဆှံသးလီၤ. ဖဲမ့ၢ်န့ၣ် တၢ်မနုၤဟဲနုာ်လီၤလၢပူၤန့ၣ် တၢ်ထီၣ်ထီန့ၣ်ဟဲနုာ်လီၤ. ဘၣ်ဆၣ်ပမ့ၢ်သ့ၣ်ညါလၢတၢ်မနုၤလဲၣ်, ပတလၢတပှဲၤဘၣ် ပဖှီၣ်ဒံးလၢနီၢ်သးဒံး, ပနီၢ်သးန့ၣ်ဖှီၣ်ဒိၣ်မး လၢလိၣ်ဝဲဒၣ်လၢကစၢ်ယွၤကဘၣ်မၤတၢ်မျးကယၤပှဲၤပှဲၤ, အဂ့ၢ်ဒ်လဲၣ် ပဖှီၣ်လၢနီၢ်သး, ပလိၣ်ဝဲဒၣ်နီၢ်သးအါအါန့ၣ်လီၤန့ၣ်, ဖဲန့ၣ်အံၤဒ်မ့ၢ်တၢ်တခါလၢဘၣ်ကစၢ်ယွၤအသးလီၤ. 1 ပ့းတရူးအဆၢဒိၣ် 5 အဆၢဖိ 5 ဒီး 6 န့ၣ် ပမ့ၢ်ထံၣ် ပဖးသကိး တဲဝဲဒၣ်ဒ်လဲၣ်. စးသ့ၣ်ဧၢ, ပာ်သုသးလၢပှၤသးပှၢ်သ့ၣ်အဖီလာ်တက့ၢ်. ဒီးသုဝဲသ့ၣ်ခဲလၢာ် ပာ်လိာ်သုသးလၢသုဖီလာ်သကိးသကိး, ဒီးကူထီၣ်သိးထီၣ်တၢ်ဆီၣ်လီၤပသးတက့ၢ်. အဂ့ၢ်ဒ်အံၤ, ယွၤတြီဃာ်ပှၤပာ်ထီၣ်ထီအသး, ဒီးဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤဆီၣ်လီၤအသးလီၤ. မၤသးဒ်န့ၣ်ဒီး ဆီၣ်လီၤသုသးလၢယွၤအစုကညီၤအဖီလာ်, ဒ်သိးတုၤအဆၢကတီၢ်ဘၣ်ဒီး ကပာ်ထီၣ်ထီသုတက့ၢ်. စီၤပံကစၢ်ယွၤတဲဝဲဒၣ် ကၠၢ်ကၠၢ်နးနးလၢအကလုၢ်ကထါဖဲလီၤတံၢ်လီၤဆဲး, မၤသးဒ်န့ၣ်ဒီး ဆီၣ်လီၤသုသးလၢယွၤအစုကညီၤအဖီလာ်. အခီပညီတနံၤအံၤပဝဲသ့ၣ်တဖၣ်န့ၣ် ပကဘၣ်မ့ၢ်ဖိသ့ၣ်တဖၣ်လၢသ့ၣ်ညါ, ဒီးဆီၣ်လီၤက့ၤသး, ဒီးတၢ်ဆီၣ်လီၤသးအံၤတခါအံၤဒုး ပကထံၣ်ဘၣ်လၢကစၢ်ခရံာ် အဝဲဒၣ်ဒုးနဲၣ်ပျးပှၤမျးကယၤပှဲၤပှဲၤလီၤ. အဃိန့ၣ် သရၣ်ယီၤကံဆူၣ် ဒီးအတၢ်အိၣ်ဖှိၣ်ဖိသ့ၣ်တဖၣ်တဲဝဲဒၣ် မ့မ့ၢ်တၢ်ဒုးတၢ်အီၣ်တၢ်ထုကဖၣ် ဒီးနၤဒီးနၤန့ၣ်, ဒီးယဖးဒီးယသးဆံးလီၤယသးဖးဒိၣ်, တဲဝဲဒၣ်အဝဲသ့ၣ် ညလုံးပေါက်ဆုတောင်းခြင်းန့ၣ် ပှၤဘါယွၤ ပှၤဟဲလၢအဂၤလၢအကလးဘျဲၣ်, ယပှၤမ့ၢ်တၢ်တခါအံၤမ့ၢ်အီၤ မ့ၢ်ကစီဒီဧါ, တၢ်မၤဆါခီမးပှၤတဟဲအီၤန့ၣ် မုၢ်နၤခီနၤဧၢ, ယသ့ၣ်နီၣ်ဒံးဖဲ ညါစးလါသ့ၣ်အစိၤဧါ, ယငါစးဖိဒိၣ် ပှၤမၤဒၣ်တၢ်ထုကဖၣ်တဲာ်နၤ တဂၤတဂၤဒ်ဟဲစိာ်ဒီးဆံးစ့ခွံဂၤခွံဂၤ ကဟဲဘါထုကဖၣ်တဘါထုကဖၣ်ဒီး ဟဲစိာ်ဒီးစုၣ်ဂၤဖျၢၣ်ဂၤဖျၢၣ်, မ့ၢ်တုၤလၢအလဲၤန့ၣ် ဘါထုကဖၣ်အိၣ်သကိးလၢဘျီၣ်ရိၣ် ဟဲဒုးဟဲ, ဘၣ်ဆၣ် အဝဲသ့ၣ်တဖၣ် ဟဲစိာ်ဒီးလၢဖဲသိတနီၤ, ဟဲစိာ်ဒီး coffee mix ဖဲန့ၣ်ခါ စံယိၤသုယိၤ သက့ခံထးက့ၤစီၤစီၤ ပှၤအိၣ်ဒံး, ပှၤခီတၢ်ထုကဖၣ်က့ဒံးဟါမၢ်လၢာ် စီၤက့သရၣ်တဲဒၣ်မနုၤလဲၣ်, ဘါထုကဖၣ်ဝဲဒၣ်လၢမုၢ်နၤခီန့ၣ် ပှၤတဂၤလဲၤသံကွၢ် သရၣ်ဧၢ, နဘါထုကဖၣ်တၢ်, နၤဒီးနတၢ်အိၣ်ဖှိၣ်ဖိသ့ၣ်တဖၣ် ဒီးနၤတဲာ်နၤတၢ်ထုကဖၣ် ပှၤဟဲပတုၤလၢအဂၤအကလးဘျဲၣ်န့ၣ် မ့ၢ်နတဲကီးဒ်လဲၣ် နသးတဲမး, ယတတဲတၢ်နီတမံၤဘၣ်, နတတဲတၢ်နီတမံၤဒီး ဘၣ်မနုၤအဝဲသ့ၣ်ဟဲလဲၣ်, တဲအဝဲသ့ၣ်ထံၣ်ယဘါယွၤ, ဒီးယတၢ်ကဲထီၣ်လိၣ်ထီၣ်အဃိ အဝဲသ့ၣ်ဟဲဘါသကိးတၢ်ဒီးယၤလီၤ. အဃိသရူးတၢ်ကတိၤဝဲဒၣ်တခါ တဲပျးပှၤ ပကတိၢ်န့ၢ်အီၤဒီးပကသးပ့ၤနီၣ်, အိၣ်မူပျးပှၤလၢမဲာ်ညါ ပတသးပ့ၤနီၣ်နီတဘျီဘၣ်. အဃိန့ၣ် စးထီၣ်ခဲအံၤ ယဲယပာ်လီၤက့ၤသးအသီတမံၤ, တၢ်မနုၤလဲၣ်, တနံၤညါအံၤ ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ ပကပီၢ်ယၢ်လီၤက့ၤပသး လၢပမ့ၢ်ပှၤအသးဖှီၣ်သ့ၣ်တဖၣ်, တမ့ၢ်လၢယတဲ စိတ်ဆင်းရဲ ကိုယ်ဆင်းရဲ ဘၣ်နီၤ, ဝိညာဉ်ရေးရာမှာ အားနည်းတဲ့သူ ဖြစ်တဲ့အတွက် ပကမ့ၢ်ပှၤသ့ၣ်တဖၣ်လၢမနုၤလဲၣ် ဆီၣ်လီၤသးလၢကစၢ်ယွၤအစုတီၤလိၤအဖီလာ်ထီဘိ ဒ်တၢ်ဘၣ်ကစၢ်ယွၤအသးဘၣ်မနုၤလဲၣ်. ပမ့ၢ်ကွၢ်ဖဲလံာ်လူၤကၣ် အဆၢဖးဒိၣ် 18 အဆၢဖိ 9 လၢ 14 န့ၣ်, ပှၤဃ့သဝဲ ဒီးပှၤဖၤရံၤၡဲတၢ်ထုကဖၣ်လီၤ. ပှၤဖၤရံၤၡဲ ဘါထုကဖၣ်ကစၢ်ဧၢ, အဝဲသ့ၣ်တဖၣ်ကၤဒီးစံးဖးဝါကွၢ်ထီၣ်တၢ်ဆူမူခိၣ် လၢကျဲမုၢ်ခိၣ်ဘါထုကဖၣ်ဖးထီ, ကစၢ်ဧၢ တနွံခံဘျီပဒုၣ်တၢ်အီၣ်, ဒီးပတဒ်သိးအံၤ ပှၤဃ့သဝဲသ့ၣ်, ဒီးပှၤသ့ၣ်တဖၣ်အံၤဘၣ်. ပမ့ၢ်ပှၤသ့ၣ်တဖၣ်လၢပာ်စီဆှံသးလၢနဂီၢ်တိၢ်န့ၢ်တၢ်မၤလိာ်ခဲလၢာ်ခဲဆ့ ရူးအလိၤဘၣ်. အဃိန့ၣ် ကစၢ်ဧၢ, ဘါထုကဖၣ် လၢသကွံာ်ဖးယံၤလၢယၣ်ဖိန့ၣ်, ပှၤဃ့သဝဲဖိန့ၣ်တၢ်မနုၤလဲၣ်, ယဒဲလီၤအသးနါပှၢ်ဒီးတကွၢ်ဒီးဆူမူခိၣ်ဘၣ်, ကစၢ်ဧၢ, ယမ့ၢ်ပှၤတၢ်ဒဲးဘးဖိလီၤ. ဘၣ်ဆၣ်ဆိၣ်ဂ့ၤယၤတက့ၢ်. ကစၢ်ခရံာ်တဲ ယွၤဒိကနၣ်ပှၤလၢအဆီၣ်လီၤသး တၢ်ထုကဖၣ်လီၤ. အဃိ ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်အံၤ, တနံၤညါအံၤ ပကထံၣ်ဘၣ်ဝဲဒၣ်လၢ မးသဲအဆၢဒိၣ် 18 အပူၤစ့ၢ်ကီး ပကထံၣ်ဘၣ်ဝဲဒၣ် လီၤလီၤဆီဆီ, ဖဲန့ၣ်တၢ်မနုၤလဲၣ်န့ၣ်, ပှၤတဂၤအဒ့ၣ်ကမၢ်အိၣ် 1000 ဒီး 100000, ပထံၣ်ဘၣ်ဖဲန့ၣ်, ပကထံၣ်ဘၣ်မးသဲအဆၢဒိၣ် 18, ဖဲန့ၣ်အဆၢဖိ 25 န့ၣ်, ပထံၣ်ဘၣ်ဝဲဒၣ် ကစၢ်ခရံာ်တဲဒိတဲတ့ၢ်ဝဲဒၣ် လၢဘၣ်ဃးဒီးပှၤလၢအဒ့ၣ်ကမၢ်အိၣ်, ဒီးအဝဲလီၤက့ၤဝဲတန့ၢ်ဘၣ်, ဒီးဘၣ်သ့ၣ်သ့ၣ်လၢပသိးပကျါဖဲမ့ၢ်ပှၤအဒ့ၣ်ကမၢ်အိၣ်ကအိၣ်ဧါ, စီၤဖံပထံၣ်ဘၣ်ဝဲဒၣ် ပထံၣ်ဘၣ်ဝဲဒၣ်ဖဲမးသဲအဆၢဒိၣ် 18 အဆၢဖိ 25 န့ၣ်, ဖဲပထံၣ်ဘၣ်လၢတၢ်မနုၤလဲၣ်န့ၣ်, အဝဲစ့အိၣ်တက, ပထံၣ်ဝဲဒၣ်အဒ့ၣ်ကမၢ်အိၣ်, ဖဲန့ၣ်လီၤက့ၤဝဲတန့ၢ်, ဖဲလီၤအဝဲဃ့ကညးဝဲဒၣ်ကစၢ်ဝံသးစူၤ, ယတၢ်တဘၣ်လီၢ်ဘၣ်စးဒံးဘၣ်, ဒီးပထိၣ်လီၤပှီၢ်သး, ဒီးကစၢ်န့ၣ်တဲမနုၤလဲၣ် သးကညီၤ, ဒီးအတၢ်ပျၢ်ဝဲဒၣ် အတၢ်ဒဲးဘး အတၢ်ပျၢ်ကွံာ်အဝဲဒ့ၣ်ကမၢ်ခဲလၢာ်ဒီး မ့ၢ်တဲ အဝဲဒၣ်ပာ်သးပ့ၤနီၣ်ကွံာ်န့ၣ် လိၤတလိၤလၢၤဘၣ်, နလီၤမ့ၢ်တန့ၢ် တလိၤလၢၤဘၣ်. အဃိန့ၣ် ပဝဲသ့ၣ်တဖၣ် ကစၢ်ခရံာ်တဲဒၣ် ပှၤလၢအမ့ၢ်ဝဲဒၣ် ပှၤဘၣ်ဆိၣ်ဂ့ၤ လၢကြၢးဒီးမူခိၣ်တၢ်န့ၢ်သါန့ၣ် တနံၤအံၤ ပှၤလၢအသ့ၣ်ညါလီၤအသးလၢအမ့ၢ်ဒၣ် ပှၤလၢအဖှီၣ်လၢနီၢ်သး, ယလိၣ်ဒံးလၢယကဘၣ်မၤပှဲၤဒၣ် ယသးလၢကစၢ်ယွၤအကလုၢ်ကထါဒီးဆီၣ်လီၤသး လၢကစၢ်ယွၤအမဲာ်ညါန့ၣ် အအံၤမ့ၢ်ပှၤသ့ၣ်တဖၣ် လၢကန့ၢ်သါဘၣ်ဝဲဒၣ် မူခိၣ်ဘီမုၢ်လီၤ. အဃိန့ၣ် တနံၤအံၤတၢ်ဆိၣ်ဂ့ၤအကျဲ တၢတခါလၢပကစၢ်ခရံာ်တဲဝဲဒၣ် လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်လီၤ. အဃိယနာ်လၢပဝဲသ့ၣ်တဖၣ်ကိးဂၤဒဲး ပမ့ၢ်ပှၤသ့ၣ်တဖၣ် လၢအမ့ၢ်ဝဲဒၣ် ဟဲလၢကစၢ်ယွၤအမဲာ်ညါဒီးသ့ၣ်ညါလီၤသး ပတလၢပှဲၤဘၣ်, ပဖှီၣ်ဒံးလၢနီၢ်သး, ဒီးပအိၣ်ကတဲာ်ကတီၤပသး လၢပကဟံးန့ၢ်ကစၢ်ယွၤအတၢ်ကတိၤတၢ်ဒီးပှၤ လၢပကမ့ၢ်ပှၤန့ၢ်သါမူခိၣ်ကိးဂၤဒဲးန့ၣ်လီၤ. ကဲလွံၢ်န့ၣ်တဲဒၣ်ဒ်လဲၣ် ပှၤလၢအသူၣ်ကၢ်အသးလီၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်မၤမုာ်ထီၣ်က့ၤအီၤလီၤ. ကလီၤဝါကျိာ်ဒ် မ့မ့ၢ်လၢ Greek ကျိာ်ဒ်ကိးလၢ parakleto, parakleto. တၢ်တခါအံၤပှၤတနါစိၤယုၢ်ဒံးပှၤမံၤန့ၣ် မုၢ်ကလၢ Makarios ဒ်ပှၤယုၢ်မ့ၢ်ပှၤမံၤန့ၣ်, ဘၣ်ဆၣ်ပထံၣ်အခါဒ် ပှၤလၢအသူၣ်ကၢ်အသးလီၤသ့ၣ်တဖၣ်အံၤန့ၣ် တဲဒၣ်မ့ၢ်ဒၣ် မ့ၢ်ပှၤဘၣ်ဆိၣ်ဂ့ၤ. အခီပညီန့ၣ် တနံၤညါအံၤန့ၣ် တၢ်လၢကစၢ်ခရံာ်အဲၣ်ဒိးဒုးနၢ်ပၢၢ်က့ၤဝဲဒၣ်န့ၣ် ပှၤလၢအဒိသူၣ်ဒိသးန့ၣ်, ပှၤတနီၤနီၤန့ၣ် တနၢ်ပၢၢ်တၢ်ဒိသူၣ်ဒိသး အဃိန့ၣ် ဘၣ်ပာ်သူၣ်ပာ်သးဝဲဒၣ်တၢ်ဂ့ၢ်တခါ ပှၤလၢအဒိသူၣ်ဒိသး အဂ့ၢ်ဒ်လဲၣ် ပအိၣ်ဒီးပကစၢ်ယွၤစံၣ်ညီၣ်ကွီၢ် လၢအဝဲတသ့ၣ်ညါပဂ့ၢ်တမံၤ သ့ၣ်ညါပှၤ ကဲဖးကွၢ် ဧ့ၤဘြံၤအဆၢဒိၣ် 4 အဆၢဖိ 15, လံာ်ဧ့ၤဘြံၤ အဆၢဖးဒိၣ် 4 အဆၢဖိ 15 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်အတၢ်မ့ၢ်တၢ်လၢဒုးနဲၣ်ပှၤလီၤတံၢ်လီၤဆဲး, အဝဲသ့ၣ်ဒိသူၣ်ဒိသးဝဲဒၣ်အဖိအလံၤသ့ၣ်တဖၣ် လၢအမ့ၢ်နၤနၤယၤယၤသ့ၣ်တဖၣ်အံၤ အတၢ်ကိးထီၣ်အီၤန့ၣ်လီၤ. ကဲကွၢ် ဧ့ၤဘြံၤ 4:15 တဲလဲၣ်, အဂ့ၢ်ဒ်အံၤ, ပအိၣ်ဒီးပှၤလုၢ်တၢ်အခိၣ် လၢအသးကညီၤပဂံၢ်စၢ်ဘါစၢ်တသ့ဘၣ်န့ၣ် တမ့ၢ်ဘၣ်. မ့ၢ်အဘၣ်တၢ်လ့ပစီကိးအမံၤဒဲး ဒ်ပဝဲအသိးန့ၣ်ဘၣ်ဆၣ်ဒီး အတၢ်ဒဲးဘးတအိၣ်ဘၣ်. မၤသးဒ်န့ၣ်ဒီး ဒ်သိးပကဒိးန့ၢ်တၢ်သးကညီၤ ဒီးထံၣ်န့ၢ်တၢ်ဘျုးတၢ်ဖှိၣ်ဖဲတၢ်မၤစၢၤအဆၢကတီၢ်အပူၤဒီး, မ်ပသူၣ်ဘူၣ်ပသးဒီးပသးခူတလ့ၢ် ဆူတၢ်ဘျုးတၢ်ဖှိၣ်အလီၢ်ပစိာ်န့ၣ်တက့ၢ်. သ့သ့ၣ်ညါပှၤလီၤ. အဃိန့ၣ် အဝဲဒၣ်ဒိသူၣ်ဒိသးပဝဲသ့ၣ်တဖၣ် ပကျၢ်မ့ၢ်ကမၣ်န့ၣ် တစံၣ်ညီၣ်ပှၤတဘျီဃီမုၢ်, အဝဲဒၣ် ဒိသူၣ်ဒိသးဝဲဒၣ်ပှၤနၢ်ပၢၢ်ပှၤအဃိန့ၣ် ဟီၣ်ခိၣ်ချၢန့ၣ် ပှၤနၢ်ပၢၢ်နၤကတၢၢ်န့ၣ် အိၣ်ဒၣ်ကစၢ်ယွၤ တိပျ့ၤန့ၣ်ကစၢ်ယွၤ မတၤမးတနၢ်ပၢၢ်နၤ. အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကကွၢ်ကွၢ် ဖဲလံာ်မၤတၢ်အဆၢဖးဒိၣ် 9 အဆၢဖိ 4 စီၤပီလူး အဝဲဒၣ်ဆိကမိၣ်လီၤတၢ်လၢအဘၣ် ဒီးစီၤပီလူးန့ၣ်မ့ၢ်ပှၤအဖျဲၣ်စဲဃဲး, မ့ၢ်ပှၤလၢအဖျိထီၣ်ဝဲဒၣ် ဖၤရံၤၡဲ အကၠိကၠါကၠါနးနး ကူၣ်သ့ကူၣ်ဘၣ် ကတိၤတၢ်သ့တဘျုးကျိၤ, ဒီးမ့ၢ်ပှၤတဂၤလၢ အစံးကတိၤတၢ်သ့ မ့ၢ်ပှၤတဂၤ လၢဂဲၤဆၢထၢၣ်လၢတၢ်ဘူၣ်တၢ်ဘါအဂီၢ်မုၢ်မုၢ်နီၢ်နီၢ်လီၤ. ဘၣ်ဆၣ်ဖဲအဝဲဒၣ်အတၢ်ပာ်လီၤသးကမၣ် ပကထံၣ်ဘၣ်လၢအဝဲဒၣ်ဟံးန့ၢ်တၢ်ပဒိၣ် လၢပှၤဘၣ်မူဘၣ်ဒါသ့ၣ်တဖၣ်အတၢ်ပျဲ လၢကလဲၤဝဲဒၣ်ဆူဒၤမ့းစ့း ဒီးကလဲၤမၤကီမၤခဲဝဲဒၣ် ပှၤခရံာ်ဖိသ့ၣ်တဖၣ် ကပၢနုာ်လၢဃိာ်ပူၤ အဝဲဟံးလံာ်တၢ်ပျဲဝံၤ လဲၤလၢကျဲန့ၣ် အတၢ်ကမၣ်. ဖဲန့ၣ်ကစၢ်ယွၤတဲအီၤ မးသဲအဆၢဒိၣ် 9 အဆၢဖိ 4 န့ၣ်တဲလဲၣ် ဒီးလီၤဃံၤဝဲလၢဟီၣ်ခိၣ်အဖီခိၣ်, ဒီးနၢ်ဟူတၢ်အကလုၢ်စံးဘၣ်အီၤ, ဟ့ၣ်, သုကနၣ်ကစၢ်ယွၤကတဲလဲၣ်, စီၤစီလူး, စီၤစီလူး, မ့ၢ်စီၤစီလူး, စီၤစီလူးလဲၣ်, ကမ့ၢ်ဖဲလဲၣ်တခါလဲၣ်. မ့ၢ်ဝဲတၢ်ပသးဖိမံဒိၣ်ထီၣ်တစဲးဘၣ်မလဲၣ်, ကိးကလူလီၤတမံၤ, ကိးကလူလီၤ ဘၣ်ဆၣ်ဖဲတၢ်မလဲၣ်, စီၤစီလူးဧၢ, စီၤစီလူးဧၢ, ယဆိကမိၣ်ကမ့ၢ်လီၤထံန့ၣ်လီၤ. ယဆိကမိၣ်ကမ့ၢ်လီၤထံလီၤ. ဝဲန့ၣ်ဘၣ်မ့ၢ် တၢ်တခါအံၤ ကစၢ်ခရံာ်တၢ်လၢပမၤလိန့ၢ်တၢ်လၢအအိၣ်ဖဲတဲလဲၣ်, နမ့ၢ်ကစၢ်ဖဲန့ၣ် ဘၣ်မနုၤနမၤအၢယၤလဲၣ်. စီၤစီလူးတသ့ၣ်ညါလီၤသးဘၣ်, အဝဲမၤတၢ်တဘၣ်ဘၣ်. ဖဲန့ၣ် ပထံၣ်ဘၣ်လၢတၢ်မလဲၣ်, ဒီးစံးဝဲဒၣ် ကစၢ်ဧၢ, နမ့ၢ်မတၤတဂၤလဲၣ်. ဒီးကစၢ်စံးဝဲဒၣ်, ယမ့ၢ်ယ့ၣ်ၡူးလၢနမၤအၢအီၤလီၤ. မုၢ်မုၢ်ဖိလီၤဧၢ, ယမ့ၢ်ယ့ၣ်ၡူးလၢနမၤအၢအီၤလီၤ. နထုးဘၣ်နကိၢ်စုန့ၣ် ကီမးလီၤ. အလါတၢ်ကတိၤတခါအံၤ, နထုးဘၣ်နီၢ်ခိၣ်စု, တၢ်လၢနီၢ်ခိၣ်စုန့ၣ် နတထုးအီၤဒဲးလီၤမလဲၣ်, ထဲနလဲၤထံၣ်ဘၣ်လီၤဘၣ်မလဲၣ်, ဆါ, အဂ့ၢ်နလဲၤထုးလၢနီၢ်ခိၣ်စုလီၤ စီၤပီလူးဧၢ, နတၢ်တခါအံၤ တလိၣ်ဘၣ်, ဘျီဘၣ်မလဲၣ်, ကစၢ်ယွၤသူၣ်အိၣ်သးဝီဒိၣ်မး လၢအဝဲအကျဲကမၣ်အံၤန့ၣ်ဘၣ်မလဲၣ်, ကစၢ်ယွၤဃၣ်လိာ်က့ၤအီၤန့ၣ်လီၤ. အဃိတနံၤညါအံၤ တၢ်လၢယထံၣ်ဘၣ် ပကစၢ်ခရံာ်အဝဲဒၣ်အတၢ်အဲၣ်, ဒီးအတၢ်ဒိသူၣ်ဒိသးလၢအဖိသ့ၣ်တဖၣ်အကမၣ်န့ၣ် ဝံသးစူၤဝံ ဝံသးစူၤလီၤ. ပျၢ်ဝံပျၢ်လီၤ. လံတဖုနာ်က့မၤဝံၤမၤလီၤ. ဒီးတပီၢ်ယၢ်လီၤနီတဘျီ, အမၤဃးတဘူၣ်ဒံးဘၣ်. စးထီၣ်ခီမ့ၢ်စ့ၢ်ဆူညါ ပတမၤလၢတၢ်ဒဲးဘးဘၣ်, ပတသးဒိၣ်လၢမတၤအမၤဃးဘူးလဲၣ်. ယဲအမၤဃးတဘူၣ်ဒံးဘၣ်. စီၤဒၣ်ဝဲဒၣ်ဝံသးစူၤ, ဝံသးစူၤလီၤတၢ်မလဲၣ်. စီၤဖဲန့ၣ် ပကထံၣ်ဘၣ်လၢတၢ်မလဲၣ်, နတၢ်တဘၣ်ဘၣ်, ဒီးစီၤစီလူးန့ၣ် ပသ့ၣ်ညါလၢတၢ်မလဲၣ်. မ့မ့ၢ်ဒ်န့ၣ် ယဘၣ်မၤမနုၤလဲၣ်. အဃိန့ၣ် What can I do for you? တနံၤညါအံၤ ပဝဲသ့ၣ်တဖၣ် ကစၢ်ဧၢ, ယတၢ်တဘၣ်ဘၣ်. ဘၣ်ဆၣ်ဝဲပတၢ်တဘၣ် ပမိၣ်ဂဲၤဆၢထၢၣ်ဒံးပသးလၢပတၢ်မ့ၢ်တၢ်ဒံး, အဝဲဒၣ်ဒုးသ့ၣ်ညါဝဲတၢ်ကမၣ်ဘျီဘၣ်မလဲၣ်. တၢ်မ့ၢ်ပှၤတဂၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ်, အဝဲဒၣ်တိာ်တၢၢ်လံအတၢ်ကမၣ်ဘျီတၢ်မလဲၣ်, ဘျုးလီၤက့ၤသးခဲလၢာ်ခဲဆ့ လၢကစၢ်ခရံာ် လၢယဘၣ်မၤတၢ်မလဲၣ်. ဆိန့ၣ် ဖဲပကထံၣ်ဘၣ်ဒၣ် ကစၢ်ယွၤအတၢ်သူၣ်အိၣ်သးအိၣ်တခါအံၤ မ့ၢ်တၢ်တခါလၢ စီၤဒၤဝံးပာ်ဖျါ ထါစံးထီၣ်ပတြၢၤ 34 အဆၢဖိ 18 ပသးကွၢ်တဲလဲၣ်. ထါစံးထီၣ်ပတြၢၤ 34 အဆၢဖိ 18, ဖဲပကထံၣ်ဘၣ်ဒၣ် ကစၢ်ယွၤအလီၢ်အဲၣ်လီၤကွံဒိၣ်မး လၢအဝဲဒၣ်တၢ်သူၣ်အိၣ်သးအိၣ်ဝဲဒၣ်ဖိလံၤသ့ၣ်တဖၣ် ဒိသူၣ်ဒိသး သူၣ်ကညီၤသးကညီၤပှၤ 34 အဆၢဖိ 18 တဲလဲၣ်, ယွၤအိၣ်ဘူး ဒီးပှၤလၢအသူၣ်ကၢ်အသးလီၤ, ဒီးပှၤလၢအပီၢ်ယၢ်လီၤက့ၤအသးန့ၣ် အုၣ်က့ၤခီၣ်က့ၤဝဲဒၣ်လီၤ. ကစၢ်ယွၤအိၣ်ဘူးဒီးမတၤလဲၣ်, အသူၣ်ကၢ်အသးလီၤ. ဆိဒီးသူၣ်ကၢ်အသးလီၤန့ၣ်ဒၣ်လဲာ် ပှၤလၢသ့ၣ်ညါလီၤအသး, တမ့ၢ်လၢပှၤလၢအနလီၤကကွဲၢ်, တမ့ၢ်ပှၤလၢအသးသ့ၣ်ဖးတဂီၤဘၣ်, တဲဒၣ်လဲာ် ပှၤလၢအဒိသူၣ်ဒိသးဒီးသ့ၣ်ညါလီၤက့ၤအသး, ယကမၣ်လံကစၢ်ဧၢ, အအံၤကစၢ်ယွၤတယံၤဒီးနီတဘျီဘၣ်. ကစၢ်ယွၤတယံၤဒီးပှၤလၢအသ့ၣ်ညါလီၤက့ၤအသး, လၢအတၢ်ကမၣ်လံသ့ၣ်တဖၣ်န့ၣ် ကစၢ်တယံၤဒီးနီတဘျီတကးဒံးဘၣ်, တုၤအဝဲသ့ၣ်ပီၢ်ယၢ်လီၤသးဘျီဘၣ်မလဲၣ်, ကစၢ်ယွၤအုၣ်က့ၤခီၣ်က့ၤအီၤန့ၣ်လီၤ. အဃိန့ၣ် တနံၤအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ပဝဲသ့ၣ်တဖၣ် တၢ်ကီတၢ်ခဲ, တၢ်ဆီၣ်သနံး ကအိၣ်မုာ်စါထဲလဲၣ်ထဲလဲၣ်, လံာ်စီဆှံတဲဒၣ်တၢ်မနုၤလဲၣ်, ကစၢ်ယွၤအသးကပုၢ်လုာ်ဖိ, ဒိသူၣ်ဒိသးနၤ လၢနမ့ၢ်ပှၤလၢအသ့ၣ်ညါလီၤအသးအဃိန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကကွၢ်ဖဲလံာ်ရိမ့ၤအဆၢဖးဒိၣ် 7, ဆၢဖိ 14 တုၤလၢ 15, စီၤပီလူးအဝဲဒၣ်သိၣ်လိက့ၤပှၤဒ်လဲၣ်. အဝဲလဲၤခီဖျိအဝံၤန့ၣ်, လဲၤခီဖျိအဝံၤဘျီန့ၣ် အဝဲဒၣ်စးထီၣ်စီၤပီလူးန့ၣ် အတၢ်ကတိၤလၢတချုးသ့ၣ်ညါခရံာ်ဒီးသ့ၣ်ညါခရံာ်အတၢ်ကတိၤသ့ၣ်တဖၣ်ကွၢ်, တၢ်မနုၤမးတဘၣ်ဃးလိာ်သး, ဝဲပတဲပဆီတလဲပဆီတလဲဘၣ်ဆၣ် ပတၢ်ကတိၤန့ၣ်မ့ၢ်အိၣ်ဒ်အသး, အဃိယတဲထီဘိလီၤ, ယလဲၤလၢတၢ်သရိာ်တဖျၢၣ် ဒီး ရိမ့ၤအဆၢဖးဒိၣ် 7 အဆၢဖိ 14, 15, ဒီးပှၤတဂၤန့ၣ် မ့ၢ်ဆဲးယၤဘၣ်မးန့ၣ် ကဲတနံၤညါအံၤန့ၣ် ပှၤလၢက့ၤကွၢ်က့ၤနီၤ ပှၤကစၢ်ကလုၢ်ကထါန့ၣ် မ့ၢ်ဒၣ်သရၣ်အဲၣ်လီၤသး တၢ်အၢတခါထီၣ်တကလုာ်နၤယၤ, တၢ်ယမ့ၢ်အဲၣ်လီၤလါဒီး မၤအဲၣ်လီၤသးလီၤ မၤသးဒီးဂၤ ယအဲၣ်လီၤယသးနီၤ ယအဲၣ်လီၤလီၤမီၤယသး ပှၤလၢအဲၣ်လီၤဒၣ်သးကိးဂၤဒဲးလီၤ. အဃိသတးန့ၣ် ခဲပဘၣ်ပျဲက့ၤ ပမံၤသ့ၣ်တဖၣ်လၢတၢ်မနုၤလဲၣ်. စီၤပီလူးစၢ်လၢသ့ၣ်ညါလီၤက့ၤအသးလၢကစၢ်ယွၤ ဆီတလဲကွံာ်အီၤဝံၤဘျီန့ၣ် တၢ်ကတိၤလၢအဝဲကတိၤဝဲသ့ၣ်တဖၣ်အံၤန့ၣ် အဝဲဒၣ်အိၣ်ဒၣ်ထဲတၢ်ဆီၣ်လီၤက့ၤအသးဒီး တၢ်သးကပုာ်လုာ်သ့ၣ်တဖၣ်လီၤ. ရိမ့ၤ 7:14-15 န့ၣ်တဲလဲၣ် ပသ့ၣ်ညါလၢတၢ်သိၣ်တၢ်သီဘၣ်ဃးဒီးသးန့ၣ်လီၤ. မ့မ့ၢ်ယဲဒၣ်အံၤ ယဘၣ်ဃးဒီးတၢ်ဖံးတၢ်ညၣ်, ယဘၣ်တၢ်ဆါကွံာ်ယၤဆူတၢ်ဒဲးဘးအစုပူၤလီၤ. အဂ့ၢ်ဒ်အံၤ, တၢ်လၢယမၤန့ၣ် ယတသ့ၣ်ညါဘၣ်. အဂ့ၢ်ဒ်အံၤ, တၢ်လၢယဆၢန့ၣ် ယတမၤဘၣ်. မ့မ့ၢ်တၢ်လၢယသးဟ့န့ၣ် ယမၤလီၤ. အဝဲသ့ၣ်ညါလီၤသး ကကနနလီၤ. တၢ်လၢယသးဟ့န့ၣ် ယမၤလီၤ. ဒီးအဝဲဒၣ်တဘျီခါသးဟ့တကလုာ်နၤ ပှၤခရံာ်ဖိ, ဘၣ်ဆၣ်တနံၤကဲထီၣ်က့ၤဝဲဒၣ် ပှၤစိာ်တၢ်သးခုကစီၣ် လၢကိးထံကိးကီၢ် လၢကစၢ်ယွၤသူအီၤန့ၣ်လီၤ. အဃိတုၤကစၢ်ယွၤမူလၢပပူၤ ပှၤလၢနသးဟ့အီၤနာ်က့ဘၣ်မနုၤလဲၣ်, အဝဲနမၤက့ၤတၢ်ကဲ. အဃိတနံၤအံၤပဝဲသ့ၣ်တဖၣ် ပမၤဒ်ပမၤတၢ်သးခုကစီၣ်လီၤ, ပမၤလၢပတၢ်အိၣ်ဖှိၣ်ပူၤလီၤ. အဃိန့ၣ် မ့ၢ်ဘါထုကဖၣ်န့ၣ် ပဘၣ်သ့ၣ်ပၢန့ၣ် ပတၢ်အိၣ်ဖှိၣ်, ပတၢ်အိၣ်ဖှိၣ်, ပတကြၢးပၢနုာ်, ပတကြၢးပၢနုာ်ကစီၣ်. စီၤပီလူးဝဲဒၣ်တသူဝဲဒၣ်ယၤနီတဖျၢၣ်, တသူဝဲဒၣ်ပၢၤနီတဖျၢၣ်, သူဝဲဒၣ်တၢ်မနုၤလဲၣ်, တၢ်လၢယသးဟ့ဒၣ်လဲာ်ဘၣ်မနုၤလဲၣ်, ယမၤက့ၤအီၤလၢကစၢ်ယွၤမူက့ၤလၢအပူၤန့ၣ်လီၤ. အဃိန့ၣ် တနံၤအံၤ တၢ်ဘၣ်ဆိၣ်ဂ့ၤကျဲခံဘိတဘိန့ၣ် ပှၤလၢအသူၣ်ကၢ်အသးလီၤ, ပှၤလၢအသ့ၣ်ညါလီၤအသးသ့ၣ်တဖၣ် ကစၢ်ယွၤအိၣ်ဘူးဒီးအီၤဒိၣ်မးန့ၣ်လီၤ. အဃိန့ၣ် တၢ်သၢခါတခါ လၢမုၢ်ကမးသဲအဆၢဒိၣ် 5 လီၤ. ကစၢ်ခရံာ် တၢ်ကတိၤလၢစီၤမးသဲရဲၣ်ကီၢ်ခိၣ် ဘၣ်စံးဘျုးစီၤမးသဲနီၤ, ပှၤမ့မ့ၢ်နာ်က့ ပှၤဃ့သၢမတၤမၤတတြီစရီဘၣ်ဆၣ် အဝဲအဃိ ပနၢ်ဟူဘၣ် Sermon on the Mountain တၢ်စံၣ်တဲၤတဲလီၤလၢကစၢၢ်ဒီကိးအိၣ်ဒၣ်လၢအဝဲကွဲးလီၤ အကွၢ်အဂၤတကွဲးဘၣ်. ကဲ, လီၢ်ခံတခါတၢ်မနုၤလဲၣ်, ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သါထံဧိၤကီၢ်ဧိၤလီၤ. ပဝဲပသးတစူၤအဃိဘၣ်မနုၤလဲၣ်, တံၤခဲဒံးပအ့န့ၣ်န့ၣ်, ဘၣ်ဆၣ်အအံၤခါလၢပကျိာ်, တမ့ၢ်လံာ်စီဆှံကျိာ်, အအံၤခါလၢပကျိာ်, လၢလံာ်စီဆှံကျိာ်န့ၣ် ပှၤလၢအသးစူၤ အဲၣ်ဒိးတဲဒၣ်တၢ်မနုၤလဲၣ်န့ၣ် အဂ့ၢ်ဒ်အံၤ, ပကကွၢ်ဖဲ 1 ပ့းတရူး အဆၢဒိၣ် 2 အဆၢဖိ 23, 1 ပ့းတရူး အဆၢဖးဒိၣ် 2 အဆၢဖိ 23 တဲဝဲဒၣ်ဒ်လဲၣ်. အဃိန့ၣ် တနံၤအံၤပကအိးထီၣ်ဒၣ်လံာ်စီဆှံ ဒ်ပမၤလိကစၢ်အကလုၢ်ကထါ ဒီးပာ်ဖှိၣ်အီၤအသိးန့ၣ်, 1 ပ့းတရူး 2 အဆၢဖိ 23 န့ၣ်တဲဒၣ်လဲၣ်, ဘၣ်တၢ်ဒုၣ်ဒွဲၣ်, ဒီးတဒုၣ်ဒွဲၣ်ဆၢဘၣ်ဝဲဘၣ်အသးစူၤန့ၣ်, ဒီးအိၣ်တၢ်, ဒီးတကတိၤပျံၤဘၣ်တၢ်ဘၣ်, မ့ၢ်အအးလီၤအသးလၢ ပှၤစံၣ်ညီၣ်တၢ်တီတဂၤအစုပူၤလီၤ. အဝဲသ့ၣ်သ့ၣ်ညါဒၣ်ပှၤအတီ, မတၤအဂၤဘၣ်ဒိၣ်လၢ အဃိအဝဲသ့ၣ်အးလီၤအသးလၢကစၢ်ယွၤအစုပူၤန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပအိၣ်လၢကစၢ်ယွၤအစုပူၤ, ဘၣ်ဆၣ်နးတခါ ပတအးလီၤပသးလၢကစၢ်အစုပူၤလီၤ. ပအိၣ်ဒ်ပအိၣ်လၢကစၢ်အစုလီၤ. အဃိန့ၣ် စီၤအၤဘြၤဟၣ် ဖဲကစၢ်ယွၤကိးထီၣ်အခါန့ၣ် အဝဲသ့ၣ်ညါဝဲ ကစၢ်ယွၤကိးထီၣ်တၢ်လီၤဖျဲးဒ်တသ့ၣ်ညါ, ဘၣ်ဆၣ်အဝဲသ့ၣ်ညါကစၢ်ယွၤလၢအကိးထီၣ်တဂၤဒုး မ့ၢ်တၢ်သ့တၢ်လၢအယွၤလီၤ. အဃိန့ၣ် တနံၤအံၤတၢ်သးစူၤ ပမၤလိန့ၢ်ဝဲဒၣ် တဲဒၣ်သ့ၣ်ဖိအိၣ်ခံကလီၢ်, ဒီးပှၤလၢအမၤပှၤစုသ့တဂၤန့ၣ် ဟံးထီၣ်ဒၣ်သ့ၣ်တကျီၢ်ဒီးကျီဘူးကျီဘူးလီၤန့ၣ် သ့ၣ်တကျီၢ်တဲဒၣ်ဆါပသ့ၣ်လီၤ. နကျီဘူးကျီဘူးယၤခါဆါ တုၤတကဲဘၣ်. ဒီးကစၢ်န့ၣ်တဲ နတုၤမ့ၢ်တကဲဒီးဘၣ်လံ. ဘျီအဝဲဒုးကဲထီၣ်လၢကလဲၤဒဲး, ကလဲၤဒဲး, အတၢ်အိၣ်ဖးဝဲဒၣ်အကသးဖိလိၤလိၤလီၤ. တၢ်တူၢ်ဝဲမးတကဲန့ၣ် လၢန့ၣ်တဂၤ သ့ၣ်န့ၣ်တကျီၢ်န့ၣ် အကစၢ် ကျီဘူးဘူး ကျီဘူးဘူး ဖူကျီဘူးဘူး ဖူတီၤ ဆါ, ဘၣ်ဆၣ်အဝဲဒၣ် ပကထံၣ်ဘၣ်ဝဲဒၣ် လၢအဝဲဒၣ် ခီ လၢခံဘျီန့ၣ် အတၢ်ကဲထီၣ်လၢကစၢ်ယွၤ အဘျီန့ၣ် လၢန့ၣ်တဘျီမံလၢပှၤဒိ, မ့ၢ်အိၣ်မံအီၣ်တၢ်ပှၤဒိ, တၢ်ဘျးမံပှၤဒိ, အဘျီအဝဲတဲဝဲဒၣ် ဒီးပမ့ၢ်အီၤသ့ၣ်ဒ်သိးသိးလၢဒီး တယဘၣ်ကဲထီၣ်လၢကလဲၤဒဲး လၢန့ၣ်ဂၤမၤမံလၢအမဲာ်ညါ ပှၤတီၤလီၤပှၤဘါ ပှၤတီၤလီၤပှၤဘါ, ဘၣ်ကဲမလဲၣ်, တဲဝဲဒၣ် ညါန့ၣ် နတူၢ်တၢ်နသးတစူၤအဃိလီၤ. အဃိန့ၣ် လံာ်စီဆှံလၢယသ့သဘောကျတယ် အခ့အဝဲတၢ်ဂိၢ်ဘၣ်, ပလုၢ်ယၢ်ဘၣ်, ဘၣ်ဆၣ်လံာ်စီဆှံပူၤန့ၣ် ဒုးလုၢ်ပှၤတၢ်တခါ အိၣ်ဝဲဒၣ် လံာ်စီဆှံလၢအမ့ၢ်ဝဲယၢ်အိၣ်တဘ့ၣ် အန့ၣ်တၢ်မနုၤလဲၣ် မံကၤ, တၢ်နမံမံဘျီ တၢ်မံဂိၢ်လီၤဘၣ်မနုၤလဲၣ်, နဘၣ်လုၢ်လီၤ. အဃိမံကၤအဆၢဒိၣ် 6 သးကွၢ် အဃိန့ၣ် သုမ့ၢ်လုၢ်ထီၣ်ယၤတနၤညါ သ့ၣ်နီၣ်ဃီလံာ်စီဆှံတဆၢအံၤ, ပှၤတနီၤနီၤန့ၣ် တကဲယၤ, မ့ၢ်တကဲယၤဒ်တလိၣ်ဘၣ်. ပှၤလၢအကဲယၤသ့ၣ်တဖၣ်ဒ်သ့ၣ်နီၣ်, တနၤညါအံၤနလုၢ်ထီၣ်ယၤလံ, မ့ၢ်နလုၢ်ထီၣ်ဃီ လံာ်စီဆှံ အမံကၤ, မံကၤအဆၢဒိၣ် 6 ဆၢဖိ 8, တဲဝဲဒၣ်ဒ်လဲၣ်, မံကၤအဆၢဒိၣ် 6 ဆၢဖိ 8, ပှၤကညီဧၢ စိၤတဲလီၤပှၤလီၤန့ၣ် ပယီၤတပာ်ဘၣ်. ပှၤကညီဧၢ, တဲလဲၣ်, အဝဲဒၣ်ဒုးနဲၣ်တ့ၢ် နတၢ်လၢအဂ့ၤလီၤ, အဲၣ်တၢ်လၢအဂ့ၤတဲလဲၣ်, ဒီးမ့တမ့ၢ်ဘၣ် အမၢနမၤတၢ်တီတၢ်လိၤ, ဒီးအဲၣ်ဒိးတၢ်သးကညီၤ, ဒီးလဲၤတၢ်ဒီးနကစၢ်လၢ ကမၤသီတဘျီအံၤ ဂၤအံၤတနၢ်ဟူရှဲရှဲဝဲတဲလဲၣ်, ဒီးလဲၤတၢ်ဒီးနကစၢ်လၢ နသးစူၤန့ၢ်ဘၣ်ဒီး မ့ၢ်အမၢနၤလၢမနုၤလဲၣ်. ကဲ စးထီၣ်တနၤအံၤ ပကမံကၤသကိးတၢ်မနုၤလဲၣ်. လံာ်စီဆှံတဆၢအံၤ, ပဝဲသ့ၣ်တဖၣ်ပသးတစူၤလၢၤ, ပသးနူာ်ကိၢ်တဂၤမးတစူၤန့ၣ်, အဘျီတၢ်မၤအသးဒ်ဘျီပိာ်ဆိ, အဃိန့ၣ် ပကမံကၤက့ၤသကိး လံာ်စီဆှံတဆၢအံၤ, ဒီးလံာ်စီဆှံတဲပှၤလၢအသးစူၤတဖၣ်န့ၣ်ဘၣ်မနုၤလဲၣ် မုၢ်က ဘၣ်ဆိၣ်ဂ့ၤဝဲ, ဘၣ်ဆိၣ်ဂ့ၤဝဲဝံၤတကတၢၢ်ဘၣ်, တၢ်မနုၤပိာ်ထွဲထီၣ်ခံလဲၣ်. ယသုတပာ်သးနီၤ, ယဲကမၢကမၣ်, ပှၤသးစူၤသ့ၣ်တဖၣ်ကမၤန့ၢ်တၢ်မနုၤလဲၣ် သုတပာ်သူၣ်ပာ်သးလီၤဘၣ်နီၤ. စီၤဘၣ်မနုၤလဲၣ်, ပှၤလၢအသးစူၤသ့ၣ်တဖၣ်ဘၣ်မနုၤလဲၣ်. အံၤန့ၣ် ဘၣ်ဆိၣ်ဂ့ၤန့ၣ် ဘၣ်ဝံၤဘၣ်ဆိၣ်ဂ့ၤဘျီဘၣ်မနုၤလဲၣ်န့ၣ်, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သါ ထံဧိၤကီၢ်ဧိၤလီၤ. အဃိန့ၣ် တနံၤညါအံၤန့ၣ် ပထံၣ်ဘၣ်ဝဲဒၣ်တၢ်မနုၤလဲၣ်, ကစၢ်ခရံာ် အဝဲလၢအမ့ၢ်ပကစၢ်အံၤန့ၣ် တဲဝဲဒၣ်အိၣ်စဲဘူးဒီးသး, 1 ကရံၣ်သူး 6 ဆၢဖိ 17, အိၣ်စဲဘူးဒီးသး, အိၣ်စဲဘူးဒီးသး, အခီပညီန့ၣ် မံကၤဃာ်သး, အိၣ်ဘူးဒီးသး, 1 ကရံၣ်သူး အဆၢဖးဒိၣ် 6 ဆၢဖိ 17 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်, လၢပကအိၣ်စဲဘူးဒီးအဝဲဒၣ်န့ၣ် သိၣ်လိပှၤဒ်လဲၣ်, တဲဒၣ်, မ့မ့ၢ်ပှၤလၢအစဲဘူးလိာ်အသးဒီးကစၢ်န့ၣ် သုတထံၣ်ဒံးဘၣ်, ပမ့ၢ်ထံၣ်မးပဖး, ခဲကပတဖဲဒီးဘၣ်, ကဲတဲလဲၣ်, မ့မ့ၢ်ပှၤလၢ ဟဲတသီၣ်ဘၣ်ဟဲ, 1 ကရံၣ်သူး အဆၢဒိၣ် 6 အဆၢဖိ 17, မ့မ့ၢ်ပှၤလၢအစဲဘူးလိာ်အသးဒီးကစၢ်န့ၣ် မ့ၢ်အသးတဖျၢၣ်ဃီလီၤ. မ့ၢ်တဲက့ၤပသးတစူၤန့ၣ် မ့ၢ်လၢတၢ်မနုၤအဃိ တဖျၢၣ်ဃီဒီးကစၢ်ဃီ ပသးန့ၣ်ခံဖျၢၣ်, အဃိသတးကိး နှလုံးသား ဘၣ်တကိး တစ်လုံးသား ဒံးဘၣ်. မ့မ့ၢ်ပှၤလၢအသးစဲဘူးဒီးကစၢ်န့ၣ်တၢ်မနုၤလဲၣ်, တစ်လုံးသား, မ့ၢ်ဒၣ် တၢ်တမံၤဃီဒီးပကစၢ်ဘျီအဝဲသ့ၣ်တဖၣ်တၢ်မနုၤလဲၣ်, မ့ၢ်ပှၤသ့ၣ်တဖၣ်လၢ အဃိန့ၣ်ကစၢ်ခရံာ်န့ၣ် အဝဲသိၣ်လိပှၤဒီး ဟံးထီၣ်ယနီၢ်ယဘိ လၢသုလိၤဘျီဘၣ်မနုၤလဲၣ်, အဂ့ၢ်ဒ်အံၤ, ဒီးကစၢ်ယွၤအဖိသ့ၣ်တဂီၢ် ကစၢ်ခရံာ်တဲယသးစူၤ, ဒီးပိာ်ထွဲဒံးယသး, ဆီၣ်လီၤယသးလီၤ. အဃိန့ၣ် တနံၤအံၤပကဟံးထီၣ်ကစၢ် မံကၤကစၢ် လၢပကမ့ၢ်သးတဖျၢၣ်ဃီ, ဒီးပကစၢ်ခရံာ်အအံၤတၢ်ဆိၣ်ဂ့ၤနီၢ်နီၢ်လၢပကန့ၢ်သါဘၣ် ထံကီၢ်လၢကစၢ်ယွၤကတဲာ်ကတီၤန့ၣ်လီၤ. လွံၢ်ခါတခါန့ၣ်တၢ်မနုၤလဲၣ် ပှၤလၢ တဲဒၣ် ပှၤလၢ ဒီးသုကွၢ်လီၤဒီး သုတၢ်ဟဲထီၣ်သၢမံၤဘျီ ယစံးစၢ်တဘၣ်လၢၤ, ပှၤလၢတၢ်သၣ်ဝံၤအသးဒီး တၢ်သူအသးလၢတၢ်တီတၢ်လိၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘျဲးအီၣ်ဘျဲးအီဝဲလီၤ. အခီပညီန့ၣ် တနံၤအံၤပဝဲသ့ၣ်တဖၣ် အီၣ်တဘျီတလၢအီၣ်, အီၣ်တဘျီတသးမံ, အီၣ်တဘျီတၢ်မနုၤလဲၣ်, သးတတံၤဘၣ်, ဒီးမ့ၢ်မီၢ်န့ၣ် အဃိန့ၣ် ပမ့ၢ်ကွၢ်ဝဲဒၣ် ပှၤလၢတၢ်သၣ်ဝံၤအသးလၢကစၢ်ယွၤအကလုၢ်ကထါ, အဃိန့ၣ် ထါစံးထီၣ်ပတြၢၤ 63, ပတအီၣ်ထီၣ်လၢၤဘၣ်ကွၢ်, 63 အဆၢဖိ 1, ဒ်တၢ်ဟိ လီၤနကစၢ်န့ၣ်လီၤ. မ့ၢ်တၢ်ဟိသီၣ်ဒ်န့ၣ်ဘၣ်မနုၤလဲၣ်, ဆၢန့ၢ်ထံတဘျီဃီလီၤ. ဘၣ်ဆၣ်မ့ၢ်တတဲတၢ်နီတမံၤဒ်ဘၣ်မနုၤလဲၣ်, တၢ်ဟိလၢတသီၣ်သီၣ် တၢ်တြီလၢတသီၣ်သီၣ်, စီၤယွၤဧၢ, တမ့ၢ်ဘၣ်, တမ့ၢ်ဘၣ် 63 အဆၢဖိ 3 န့ၣ် တမ့ၢ်ဘၣ်, ယွၤဧၢ, နမ့ၢ်ယကစၢ်လီၤ. Sorry လီၤ ယတၢ်ကမၣ်ဒ်သု, ယဃုနၤ ဂီၤဂီၤ, 63 အဆၢဖိ 1 န့ၣ်, ယဲယစးသုတၢ်ဟိလီၤ သုစးလၢဒ်တၢ်ဟိဆၢန့ၢ်ထံတမ့ၢ်ဘၣ်, ကွၢ် 63 အဆၢဖိ 1 န့ၣ်တဲလဲၣ်, ယွၤဧၢ နမ့ၢ်ယကစၢ်လီၤ. ယဃုနၤဂီၤဂီၤ, ယသးအံၤသူအသးလၢနၤ, ယဖံးယညၣ်ဆၢန့ၢ်နၤလၢကီၢ်လၢအဃ့, ဒီးတၢ်ဘှံးအသးဖဲထံတအိၣ်ဘၣ်. အဃိန့ၣ် ယဃုနၤဂီၤဂီၤ အဂ့ၢ်ဒ်လဲၣ် ဂီၤခီန့ၣ်တၢ်မနုၤလဲၣ်, တၢ်သူသးလၢတၢ်မနုၤလဲၣ်, မဟ့ၣ်ဂၤ, တၢ်သူသးလၢတၢ်မနုၤလဲၣ်, နကလုၢ်ကထါ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ဘၣ်မနုၤအဃိ ကစၢ်ယွၤဘၣ်အသးလၢပသူကလုၢ်ကထါလဲၣ်န့ၣ် ပကကွၢ်. ယဲဒၣ်က့ၤထံၣ်လီၤဆံတဆၢတညါ ယဖုးဘၣ်သး ကဲဒၤနံးယ့လးအဆၢဖးဒိၣ် 7 အဆၢဖိ 25 မ့ၢ်သုသူဧါ သုတသူဧါဒ်တၢ် မ့ၢ်နတသူဒ်မုၣ်ကီၤလံၢ်တရံးလီၤတဲာ်တဲာ်လီၤ. ကွၢ်ဖဲဒၤနံးယ့လးအဆၢ တၢ်တစီၤဒၤနံးယ့လးဒၣ်မ့ၢ်ပှၤလၢအရ့ဒီးကစၢ်တနံၤသၢဘျီ, ဘၣ်ဆၣ်အဝဲထံၣ်ဟ့ၣ်ပလီၢ်ပှၤဖဲလၢတၢ်ထံၣ်ပူၤန့ၣ်, ကဲကွၢ် ဒၤနံးယ့လးအဆၢဖးဒိၣ် 7 အဆၢဖိ 25 တဲဝဲဒၣ်ဒ်လဲၣ်, ဒီးကကတိၤတၢ် တၢ်ကတိၤ ထီဒါတၢ်ထီကတၢၢ်တဂၤ, ဒီးကမၤနးမၤဖှီၣ် ပှၤအထီကတၢၢ်တဂၤအပှၤစီဆှံတဖၣ်, ဒီးကပာ်အသးလၢ ကမၤကဒံကဒါတၢ်အဆၢကတီၢ်, ကွၢ်နီၣ်ကွၢ်အတၢ်ကတိၤလၢသူဝဲဒၣ်, တၢ်အဆၢကတီၢ်, ဒီးတၢ်သိၣ်တၢ်သီလီၤ. ဒီးတၢ်ကဟ့ၣ်လီၤကွံာ် အဝဲသ့ၣ်လၢအစုပူၤလၢ အကတီၢ်တကတီၢ်, ဒီးအကတီၢ်တဖၣ်, ဒီးဖးဖီအကတီၢ်အဖၢမုၢ်လီၤ. တၢ်လၢမုၣ်ကီၤလံၢ်အဝဲအတၢ်လ့ပစီန့ၣ် တကတၢၢ်, အကတီၢ်တကတီၢ်အဖးဖီမုၢ် စ့ၢ်ကီးန့ၣ်, တၢ်လၢအဝဲဒၣ်ဃုဝဲဒၣ် ကစၢ်အဖိခွါသ့ၣ်တဖၣ်, ပှၤစီဆှံသ့ၣ်တဖၣ်, ဒ်သိးကလ့ပစီဝဲကမၤကဒံကဒါဝဲန့ၣ်, အဝဲဒၣ်တသးမၤဃာ်ဝဲဒၣ် မုၢ်ဝါမး မုၢ်ထူမး, ဖးဖီမုၢ်ဘၣ်တဲဒၣ် အကတီၢ်န့ၣ်တၢ်မနုၤလဲၣ်, အကတၢၢ်ဒိၣ်. အဃိန့ၣ် တနံၤအံၤနမ့ၢ်တသူကစၢ်အကလုၢ်ကထါဒ်မး, တၢ်တရံးနၤ, နတရံးတၢ်နသး, အကန့်အသတ်မရှိလီၤ. အဝဲဒၣ် တဲဝဲဒၣ်ဖဲတၢ်ကတိၤလၢသူဝဲန့ၣ်လီၤ, ကမၢကမၣ်ဒိၣ်မး တလံာ်စီဆှံအဃိ ပမ့ၢ်ဖးလံာ်စီဆှံဒ်ပသ့ၣ်ညါမုၣ်ကီၤလံၢ်, အဝဲဒၣ် ဃုဝဲဒၣ် ပှၤလၢကမၤကဒံကဒါဝဲ အကတီၢ်တကတီၢ် ဒီးအကတီၢ်တဖၣ်, အကတီၢ်တကတီၢ်န့ၣ်တကး, အကတီၢ်တဖၣ်န့ၣ်တကး, ဒီးတၢ်မနုၤလဲၣ် ဖးဖီအကတီၢ်အဖၢမုၢ်လီၤ. အခီပညီန့ၣ် limit တအိၣ်ဘၣ်. ကဟဲလ့ပစီနၤဒ်လဲၣ်အဆ့, တဝဲဒၣ်တသဲနၤဘၣ် အတိအကျဘၣ်, ကိးဆၢကတီၢ်ဒဲးလၢအကတီၢ်ကတီၢ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကပာ်ဖှိၣ်ဆိဃာ် ပဝဲခဲအံၤ တၢ်မနုၤမ့ၢ်အိၣ်ဘၣ်သုကနၣ် ပကထူးတီၤလၢၤ တၢ်မုၢ်ဒါဒ်သးလီ solar တဘ့ၣ်ယသ့ၣ်ညါလံ. တၢ်မုၢ်ဆါလါဒ်ကသးလီတၢ်မနုၤတသ့ၣ်ညါ, မၤတိဒ်ကသးလီဒၣ် ambulance ကါတခိၣ် ယသ့ၣ်ညါ. စီၤအန့ၣ်ပထူးတီၤယၤ, တထူးတီၤဘၣ်. မ့ၢ်တဘၣ်ယုၢ်မံၤလၢအဲၣ်ထူးတီၤမး, အန့ၣ်ပကထူးတီၤဧါ. စီၤတၢ်မနုၤမ့ၢ်အိၣ်ဒီးပှၤမၤပထူးတီၤလဲၣ်. ကဲ မ့ၢ်တဲပှၤလၢအတဲတဂၤန့ၣ် ဒ်တနံၤအံၤ ပကမၤအါန့ၢ်ဒံး ကါအၤမိၣ် ဆၢဖးဒိၣ် 8 ဆၢဖိ 11, Amos, အၤမိၣ် ဆၢဖးဒိၣ် 8 အဆၢဖိ 11, 12 န့ၣ် တဲဝဲဒၣ်ဒ်လဲၣ်. ကွၢ်ကွၢ်, ယွၤစံးဝဲဒၣ်, မုၢ်နံၤတဖၣ်ကဟဲလၢ ယကမၢလီၤတၢ်သၣ်ဝံၤလီၤဒိ လၢထံဧိၤကီၢ်ဧိၤအပူၤလီၤ. တၢ်သၣ်ဝံၤလၢကိၣ်တမ့ၢ်ဂ့ၤ, တၢ်သူသးလၢထံမ့ၢ်ဂ့ၤတမ့ၢ်ဘၣ်. မ့ၢ်တၢ်သၣ်ဝံၤလီၤဒိ လၢတၢ်နၢ်ဟူ ယွၤအကလုၢ်ကထါလီၤ. အခဲအံၤပတထူးတီၤ, ဂီၤခီဒီး ပဘါယွၤ, ဟါခီဒီး ပဘါယွၤ, ဒီးခဲအံၤပမၤလိဒီးကစၢ်အကလုၢ်ကထါန့ၣ်တၢ်မနုၤလဲၣ်, လံာ်စီဆှံတဲဒၣ်မနုၤလဲၣ်, တၢ်နၢ်ဟူကစၢ်အကလုၢ်ကထါန့ၣ်မ့ၢ်တၢ်မနုၤလဲၣ်, မ့ၢ်တၢ်တခါလၢမုၢ်တနံၤပှၤကသူဝဲဒၣ်, ပှၤကတဲကစၢ်အကလုၢ်ကထါမ့ၢ်တီသ့ၣ်တဖၣ် တအိၣ်လၢၤဘၣ်, ပှၤကတဲဒၣ်တၢ်မနုၤလဲၣ်, ပိာ်မုၣ် လၢဒၣ်နၤအံၤ မ့ၢ်မ့ၢ်အိၣ်ပျီသီဒၣ်နၤအံၤ, ကဲ 12 တဲမနုၤလဲၣ်, ပှၤကဟးဝ့ၤဝီၤလၢပီၣ်လဲၣ်တပူၤဆူပီၣ်လဲၣ်တပူၤဒၣ်, ဒီးကဃ့ၢ်ဝ့ၤဝီၤတၢ်လၢကလံၤစိးတခီဆူမုၢ်ထီၣ်တခီ, ဒ်သိးကဃုယွၤအကလုၢ်လီၤ. ဘၣ်ဆၣ်ဒီး ကစၢ်ယွၤတတဲလၢၤဘၣ်. ဒ်န့ၣ်ဆၢကတီၢ်ဘျီန့ၣ် ကစၢ်ယွၤတတဲလၢၤဘၣ်. စီၤတၢ်တခါအံၤန့ၣ် ဘၣ်သ့ၣ်သ့ၣ် ပဝဲသ့ၣ်တဖၣ်ကက့ၤလီၤပလိာ်သးဒီးတၢ်မနုၤလဲၣ်, ကွၢ်ဖဲ ဖဲတၢ်ဆၢကတီၢ်အိၣ်ဒံးခါ ပဘါယွၤသ့ဒံးခါ ပနၢ်ဟူကစၢ်ကလုၢ်ကထါတမ့ၢ်, ဘၣ်ဆၣ်မုၢ်တနံၤလၢပသံ ပဘါယွၤသ့ဒံးဧါ, ပနၢ်ဟူသ့ဒံးဧါ. စီၤန့ၣ် မးသဲအဆၢဒိၣ် 24 အဆၢဖိ 14 ဖဲန့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. တၢ်ဆၢကတီၢ်အိၣ်ဒံးခါ ကစၢ်ယွၤတဲဒၣ်, ယကဒုးနၢ်ဟူ မးသဲအဆၢဒိၣ် 24 အဆၢဖိ 14 တဲလဲၣ်, ဘီမုၢ်တၢ်သးခုကစီၣ်အံၤ ကဘၣ်တၢ်စံၣ်တဲၤတဲလီၤလၢဟီၣ်ခိၣ်ဒီဘ့ၣ်ညါ, ဒီးတၢ်အုၣ်အသးလၢပှၤကလုာ်ခဲလၢာ်အဂီၢ်လီၤ. တုၤန့ၣ်တစု တၢ်အကတၢၢ်န့ၣ် ကဘၣ်အီၤလီၤ. တုၤပှၤကိးဂၤဒဲးနၢ်ဟူကစၢ်အကလုၢ်ကထါဝံၤဘျီန့ၣ် ကစၢ်ယွၤကဟဲက့ၤ, တုၤကစၢ်ယွၤဟဲက့ၤလီၤန့ၣ် အဝဲဒၣ်ကစံၣ်ညီၣ်တၢ်. အဃိန့ၣ် မးသဲအဆၢဒိၣ် 25 ကွၢ်စၢ်ကွၢ်, ဖဲအံၤပကထံၣ်ဘၣ်ဝဲဒၣ် 25 အဆၢဖိ ပထံၣ်ဘၣ်ဝဲဒၣ် 10, 11, 12, ကဲဖးကွၢ်, ဒီးလဲၤပှ့ၤတၢ်အဖၢမုၢ်ဒီး, တလးမုၢ်ပိာ်ခွါန့ၣ် ဟဲတုၤဝဲ, ဒီးပှၤလၢအအိၣ်ကတဲာ်ကတီၤအသးန့ၣ် လဲၤနုာ်ဝဲဒီးအီၤဆူမူၤပူၤ, ဒီးတၢ်ကးတံာ်ဃာ်, တၢ်ကးတံာ်ဃာ်တြဲၤန့ၣ် အန့ၣ် ပြဿနာ ဖဲန့ၣ်န့ၣ် တၢ်ဆၢကတီၢ်တၢ်ခွဲးတၢ်ယာ်ခံဘျီတအိၣ်လၢၤဘၣ်, ဒီးလၢခံက့ၤန့ၣ် ပှၤမုၣ်ကနီၤလၢအအိၣ်လီၤတဲာ်တဖၣ်န့ၣ် ဟဲဒီးစံးဝဲဒၣ် ကစၢ်ဧၢ, ကစၢ်ဧၢ, အိးထီၣ်န့ၢ်ပှၤတက့ၢ်. ဘၣ်ဆၣ်ဒီးအဝဲဒၣ်စံးဆၢတၢ်ဒီးစံးဝဲဒၣ်, ယစံးဘၣ်တဲဘၣ်သုတီတီအံၤ, ယတသ့ၣ်ညါဘၣ်သုဘၣ်. တၢ်စံးဆၢကဟဲဝဲဒၣ် မုၢ်တနံၤန့ၣ် ပှၤလၢအဲၣ်ဒိးပီၢ်ယၢ်လီၤက့ၤအသး, အဝဲသ့ၣ်တဖၣ်တၢ်ဆၢကတီၢ်လၢအဂီၢ်န့ၣ် တအိၣ်လၢၤဘၣ်, အဲၣ်ဒိးပီၢ်ယၢ်လီၤက့ၤအသး ဘၣ်ဆၣ်ဖဲန့ၣ်ကစၢ်ကလုၢ်ကထါကအိၣ်ဒံးဧါ, တအိၣ်လၢၤဘၣ်. အဃိန့ၣ် ပဝဲသ့ၣ်တဖၣ် မ်ပကထူးတီၤအခံ, ပကပာ်ဖှိၣ်သကိးကစၢ်ကလုၢ်ကထါ, ဒီးပပှၤသ့ၣ်တဖၣ်လၢအရ့ဒီးယွၤထူးတီၤ ကဲ, ဖးလံာ်စီဆှံ ထူးတီၤ, မၤဂ့ၤတၢ် ထူးတီၤ, တၢ်လၢတပီၢ်ခံနီတဂၤ, စီန့ၣ် တနံၤပကမ့ၢ်သကိးတထ့ လၢတၢ်ရ့ဒီးကစၢ်ယွၤ, အက့ဝဲပချုးဧါ, ရ့ဒီးကစၢ်ချုးဧါ, ဆံးယဲၢ်, အန့ၣ်မ့ၢ်တဲန့ၣ်တမ့ၢ်ကစၢ်, ဖီယၢ် လၢတၢ်ရ့ဒီးယွၤ, ဖီယၢ် လၢတၢ်ထုကဖၣ်, ဖီယၢ် လၢတၢ်ဒုၣ်တၢ်အီၣ်တၢ်ထုကဖၣ်, မ့ၢ်ဧါ, မ့ၢ်ဧါလိာ်, မ့ၢ် ယတတဲသ့ယဲနာ်က့, ယပာ်အဃိက့န့ၣ် ယဲယတၢ်အိၣ်မူ ယဖိမုၣ်ဘီယၤ, ယမူဖိန့ၣ်စးထီၣ်တၢ်ဆူၣ်, ဘၣ်ဆၣ် အမူဖိစးတၢ်ဆူၣ်, အလီၤအမူဖိဝဲ အပၢ်မံခ့ဆူၣ် ဟံးဖံဘျီယဘၣ်ပလီၢ်သး, အခဲအံၤမ့ၢ်ဖးလံာ်စီဆှံ ယမံသးဘၣ်ယၤမ့ၢ်တၢ်ခီစီ ယဂဲၤဆၢထၢၣ်, ယမံသးမံခ့ဒီးယဂဲၤဆၢထၢၣ် ယဖးလံာ် ယဘၣ်ဂဲၤဆၢထၢၣ် တၢ်ယဖိမုၣ်တဲအမံခ့ဆူၣ်ဧါတဖျၢၣ်, တမ့ၢ်ဒ်ကစၢ်ယွၤအိၣ်ဒၣ်ယဖိမုၣ်လၢအအိၣ်ဒီးယၤဒီးမၤသ့ၣ်ညါယဂ့ၢ်ထံဒုးဘၣ်မလဲၣ်, ဘၣ်ပာ်သူၣ်ပာ်သးအဃိန့ၣ်, တနံၤညါအံၤ ပဝဲသ့ၣ်တဖၣ် ပကထူးတီၤသကိး လၢကစၢ်အကလုၢ်ကထါ, ဒီးပကချုးသကိးလၢတၢ်မနုၤလဲၣ်, မ့ၢ်ပှၤလၢအရ့ဒီးကစၢ်ဖဲတၢ်ဆၢကတီၢ်အိၣ်ဒံးဒီးပဝဲသ့ၣ်တဖၣ်အခါန့ၣ်တက့ၢ်. အဂ့ၢ်ဒ်လဲၣ်, တနံၤညါအံၤ မုၢ်တနံၤဖဲပှၤတနၢ်ဟူလၢကစၢ်ကလုၢ်ကထါ ပဝဲသ့ၣ်တဖၣ် ပပာ်ဖှိၣ်ဃာ်တၢ်မ့ၢ်ဝံၤလဲၣ်, ကစၢ်အကလုၢ်ကထါဝံၤလံ ဒီးတၢ်လၢကစၢ်အကလုၢ်ကထါန့ၣ်မ့ၢ် သးစီဆှံန့ၣ်မ့ၢ်တၢ်မနုၤလဲၣ်, သိန့ၣ်မ့ၢ်တၢ်မနုၤလဲၣ် သးစီဆှံ, တုၤသးစီဆှံတခါအိၣ်လၢနပူၤလီၤဘၣ်မနုၤလဲၣ်, အိၣ်အဝဲကဲဒၣ်ထီဘိနဆိကမိၣ်ကစၢ်အကလုၢ်ကထါ တုၤကစၢ်ခရံာ်က့ၤ down ကဒါလၢပီၢ်ရီၣ်ခံဝံၤ, တလိၣ်လၢ ပဝဲသ့ၣ်တဖၣ်ပထးပာ်ဖှိၣ်အသီတဘျီလၢၤဘၣ်. ကဲ, လီၢ်ခံတထံၣ်, ပတၢ်လဲၤလွံၢ်ထံၣ်လံ, လီၢ်ခံတထံၣ်တၢ်မနုၤလဲၣ် ပှၤလၢဒ်သုတဲတၢ် ပှၤလၢကီခါဒဲးလၢ, ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤ. လူၤကၣ်အဆၢဒိၣ် 23 အဆၢဖိ 34 န့ၣ် ပကကွၢ်ဝဲဒၣ် လံာ်စီဆှံတဲဝဲဒၣ်ဒ်လဲၣ်. လူၤကၣ် 23 အဆၢဖိ 34 ဖဲပကထံၣ်ဘၣ်ဝဲဒၣ်တၢ်ဂ့ၢ်တခါလၢတဲဝဲဒၣ်ဒ်လဲၣ်. ဒီးယ့ၣ်ၡူးစံးဝဲဒၣ်, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်. ဒီးပှၤဖးဝဲသတးဒီး နီၤဖးအကူအသိးအဆၢလီၤ. အအံၤလၢအပျဲၢ်အဘီၣ်သ့ၣ်တဖၣ်က့ၤဃ့ကညးအီၤ မးယ့ၣ်ၡူးဘါထုကဖၣ်ဒံးဧါ. တမ့ၢ်မုၢ်ဖဲပှၤပျၢ်ထီပှၤနံၤဘၣ်ဖးလဲအီၤ ပှၤနီၤဖးအီၤ ပှၤဖီညၣ်ခွးကနၣ်ခွးကနၣ် ဒီးပှၤနံၤဘၣ်ဖးလဲအီၤ ဘၣ်တူၢ်တၢ်ဆါအဆၢကတီၢ်န့ၣ် ကစၢ်ခရံာ်အဝဲဘၣ်မလဲၣ်, အဝဲသ့ၣ်တသ့ၣ်ညါဝဲဘၣ်. အဃိဘၣ်မလဲၣ်, အဝဲသ့ၣ်မၤဘၣ်ဝဲန့ၣ်လီၤ. အဃိန့ၣ် ကစၢ်ခရံာ်အဝဲဒၣ်ဘါထုကဖၣ် လၢပှၤလၢတသ့ၣ်ညါဒံးသ့ၣ်တဖၣ်အံၤအဂီၢ်ဒီး အဝဲဒၣ် ပာ်ဝဲဒၣ်တၢ်ဆၢကတီၢ်တကတီၢ်အံၤ လၢမုၢ်တနံၤပှၤကသ့ၣ်ညါလီၤ. အဃိန့ၣ်တုၤပဝဲသ့ၣ်တဖၣ် ကစၢ်ယွၤဒ်ပျၢ်ပတၢ်ကမၣ်ကိးဂၤဒဲးလီၤမ့ၢ်ဘၣ်, ဒီးဘါထုကဖၣ် ပျၢ်လၢပကမၣ်ဒ် ဆိုတော့ တနံၤအံၤန့ၣ် တၢ်လၢခရံာ်တၢ်အိၣ်ဖှိၣ်န့ၣ်ကွၢ်, တၢ်လၢခရံာ်တၢ်အိၣ်ဖှိၣ်န့ၣ်ကွၢ်ဖဲ မးသဲ 16:16 န့ၣ်, ကဲ မးသဲအဆၢ 16, မးသဲ 16 အဆၢဖိ ပကကွၢ်ဝဲဒၣ် ဆၢဖိ 18, 19, 20, တဲဝဲဒၣ်ဒ်လဲၣ်. မးသဲ 16 အဆၢဖိ 18, 19, 20 တဲလဲၣ်. ဒီးယဲဒၣ်အံၤ ယစံးဘၣ်တဲဘၣ်နၤ လၢနမ့ၢ်ပ့းတရူး, ဒီးယကပာ်လီၤယတၢ်အိၣ်ဖှိၣ်လၢလၢၢ်အံၤအဖီခိၣ်, ကဲ, ဖဲန့ၣ်မၤရှဲအုၣ်တစဲးနီၤ, ယကပာ်လီၤ တၢ်အိၣ်ဖှိၣ်လၢ ယတၢ်အိၣ်ဖှိၣ်လၢ လၢၢ်န့ၣ်တမ့ၢ်စီၤပ့းတရူးဘၣ်နီၤ, လၢၢ်န့ၣ်မ့ၢ်မတၤလဲၣ်, ခရံာ်, ခရံာ်. အဃိန့ၣ် တၢ်လၢခရံာ်တၢ်အိၣ်ဖှိၣ်န့ၣ် သူၣ်လီၤသးလၢခရံာ်အဖီခိၣ်လီၤ. ဝံၤဒီးတၢ်လၢတၢ်အိၣ်ဖှိၣ်န့ၣ်တဲမလဲၣ်, ပျုၤပူၤ. အပဲတြီတဖၣ် မၤနၢၤမၤဃၣ်တၢ်သံမၤဟးဂီၤခရံာ်တၢ်အိၣ်ဖှိၣ်တန့ၢ်ဘၣ်. ဒီးတကးဒံးဘၣ်တၢ်မနုၤလဲၣ်, ယကဟ့ၣ်လီၤနၤလၢ မူခိၣ်အဘီအမုၢ်အနီၣ်ဝံၣ် တၢ်လၢခရံာ်တၢ်အိၣ်ဖှိၣ်န့ၣ် မ့ၢ်တၢ်အိၣ်ဖှိၣ်လၢအဝဲနၢ်ပၢၢ်ဒၣ်မူခိၣ်အဘီအမုၢ် ဘၣ်ဃးဒီး ကစၢ်အကလုၢ်ကထါလီၤတံၢ်လီၤဆဲး မူခိၣ်အဘီအမုၢ်အနီၣ်ဝံၣ်, ဒီးဖဲဒၣ်ပှၤလၢ ဟီၣ်ခိၣ်ချၢတမံၤမံၤန့ၣ် ကဘၣ်တၢ်စၢဃာ်လၢမူခိၣ် အဃိသတးန့ၣ် ပှၤတနီၤပှၤဟီဒီး တဲဘၣ်မနုၤကဘၣ်ဟီထီၣ်ဒၣ်လဲာ်, မ့ၢ်ဒၣ်ခရံာ်တၢ်အိၣ်ဖှိၣ်လီၤ. ပှၤလၢခရံာ်တၢ်အိၣ်ဖှိၣ်ဟီထီၣ်န့ၣ် တနံၤညါအံၤ ပာ်သူၣ်ပာ်သး, အအံၤမ့ၢ်တၢ်တခါလၢ တၢ်လၢနတပျၢ်န့ၣ် လၢမူခိၣ်စ့ၢ်ကီး, တၢ်လၢခရံာ်တၢ်အိၣ်ဖှိၣ်မ့ၢ်တပျၢ်ဘျီဘၣ်မလဲၣ်, လၢမူခိၣ်စ့ၢ်ကီး တၢ်တပျၢ်ဘၣ်အဃိန့ၣ် ဖံထံၣ်မလဲၣ်, ဖဲဒၣ်နစၢဃာ်လၢဟီၣ်ခိၣ်ချၢတမံၤမံၤန့ၣ် ကဘၣ်တၢ်စၢဃာ်အီၤလၢမူခိၣ်, ဖဲဒၣ်နဃ့ၢ်လီၤကွံာ်, နဃ့ၢ်လီၤတၢ်လၢဟီၣ်ခိၣ်ချၢတမံၤမံၤန့ၣ် ကဘၣ်တၢ်ဃ့ၢ်လီၤအီၤလၢမူခိၣ်လီၤ. အဃိန့ၣ် တနံၤညါအံၤတုၤ ခရံာ်တၢ်အိၣ်ဖှိၣ်တဖုမၤသကိးတၢ်လံန့ၣ် အအံၤမ့ၢ်ဒၣ် မူခိၣ်အတၢ်မၤသကိးတၢ်လီၤ. ခရံာ်တၢ်အိၣ်ဖှိၣ်တဖုဃူဖိးလံန့ၣ်ဘၣ်မလဲၣ်, မ့ၢ်ဒၣ်မူခိၣ်တၢ်ဃူတၢ်ဖိးလၢ ခရံာ်တၢ်အိၣ်ဖှိၣ်ဒီးမူခိၣ်န့ၣ် မ့ၢ်တၢ်ဘၣ်ထွဲလိာ်သးအလိၤလိၤလီၤ. အဃိန့ၣ် ခရံာ်တၢ်အိၣ်ဖှိၣ်န့ၣ် ကစၢ်ခရံာ်ဒိလီၤလၢတၢ်မနုၤလဲၣ်, ပဝဲသ့ၣ်တဖၣ်န့ၣ် ကစၢ်ခရံာ်ဒိလီၤလၢတၢ်မနုၤလဲၣ်, တလးမူးပိာ်မုၣ်တမ့ၢ်, ဆိဒီးတလးမူးပိာ်မုၣ်န့ၣ် ဘၣ်ဃးဒီးမတၤလဲၣ်, တလးမူးပိာ်ခွါလၢအမ့ၢ်ဒၣ်ခရံာ်အဃိန့ၣ် တၢ်လၢခရံာ်တၢ်အိၣ်ဖှိၣ်န့ၣ် ခရံာ်သ့အဲၣ်လီၤ. အဃိတနံၤအံၤန့ၣ် ပဝဲသ့ၣ်တဖၣ် ကစၢ်ခရံာ်ပျၢ်ကွံာ်ပှၤ ဒီးပကဲထီၣ်ဘၣ်အဖိလၢပှ့ၤက့ၤပှၤအဃိန့ၣ်, ပမ့ၢ်ကွၢ်ဒၣ်ဖဲမးသဲအဆၢဒိၣ် 18 န့ၣ် ပှၤတဂၤမူကပတဲတစဲးဖိန့ၣ်လီၤ. မးသဲ 18 အဆၢဖိ 21 န့ၣ် အဝဲအိၣ်ဒီးအဒ့ၣ်ကမၢ်, ဖဲန့ၣ် အဝဲဒၣ်ဃ့ပျၢ်ဝဲဒၣ်, ပထံၣ်ဘၣ်စီၤပ့းတရူး, ဖဲအံၤတဲဝဲဒၣ် ကစၢ်ဧၢ, စီၤပ့းတရူးဟဲဃီၤဆူအိၣ်ဒီးစံးဝဲဒၣ်, ယဒီပုၢ်ဝဲၢ်မ့ၢ်မၤကမၣ်ယၤဒီး, ယဘၣ်ပျၢ် အတၢ်ကမၣ်ပှဲၤဆူလဲၣ်. မးသဲ 18:21 န့ၣ်, ဖဲဘျီန့ၣ်တဲလဲၣ်, 70 ဧါ. ယ့ၣ်ၡူးစံးဘၣ်ဒၣ်မလဲၣ်, ယတစံးဘၣ်တုၤအပှဲၤထီၣ် 70 ဘၣ်, မ့ၢ်တုၤ 70 အဘျီ 70 လီၤ. အဃိပကဘၣ်ဂုာ်ကျဲးစၢးပျၢ် ပှၤကိးဂၤဒဲးအတၢ်ဂံၢ်စၢ်ဘါစၢ်န့ၣ်လီၤ. အဃိန့ၣ် တနံၤညါအံၤတၢ်လၢကစၢ်ယွၤဘၣ်ဝဲဒၣ်အသးဒုး 70 အဘျီ 70 မ့ၢ်ပစံးဒံးခါ ပဖိသၣ်ခါအမိၢ်သ့ၣ်တဖၣ်သိၣ်လိပှၤတဲလဲၣ်, သုမ့ၢ်သးကသးဒိၣ်အဘျီ ဂုာ်တၢခံသၢလံအဘီ ယဘီဘီ 10 မ့ၢ်တန့ၢ်ဒံးဂုာ်အဘီခံ နဂုာ်ဂုာ်ဘျီ နတၢ်သးထီၣ်ဟါမၢ်လီၤန့ၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် လံာ်စီဆှံတဲဒၣ် နၢ်ဟူတၢ်ချ့သဒံး ဘၣ်ဆၣ်သးထီၣ်ဒံးတၢ်မလဲၣ် နီၢ်ကတုၤအါသွားတာလံ စိတ်တိုဖို့ အါသွားတာ. အခီပညီန့ၣ် တနံၤညါအံၤမ်ပကနၢ်ဟူနၢ်ဟူ ဘၣ်ဆၣ်တုၤလၢပကသးထီၣ်ဘၣ်မလဲၣ်, ဒီးပကမ့ၢ်ပှၤသ့ၣ်တဖၣ်လၢ သးပ့ၤနီၣ်စ့ၢ်ကီးလၢ ကစၢဃာ်ပှၤတၢ်ကမၣ်. အဂ့ၢ်ဒ်လဲၣ် ပမ့ၢ်စၢဃာ်တၢ်ကမၣ်န့ၣ် ကစၢ်ခရံာ်စ့ၢ်ကီး အဝဲဒၣ်ကစၢဃာ်ပတၢ်ကမၣ်လီၤ. အဃိန့ၣ် တနံၤညါယနၢ်ဟူလီၤ မ့ၢ်ဧါတမ့ၢ်ဧါ တဲတဘၣ် လံာ်စီဆှံပူၤဒုတထံၣ်နာ်က့ ယနၢ်ဟူပှၤတဲ တၢ်အိၣ်ဖှိၣ်သရၣ်မုၣ်တဂၤန့ၣ် အဝဲဒၣ်က့ၤထီၣ်ဝဲဒၣ်လၢမူခိၣ်ဒီး အဝဲဒၣ် ပှၤ အဝဲဒၣ်တန့ၢ်သါမူခိၣ်ဘီမုၢ်, ဒီးတဲသရၣ်မုၣ်တဂၤမၤတၢ်ထဲအံၤ ဒီးဘၣ်မနုၤအဃိတန့ၢ်သါမူခိၣ်ဘီမုၢ်လဲၣ်. တဲဒၣ်အဝဲန့ၣ် အဝဲဒၣ်အတၢ်သးပအၢအိၣ်ဝဲဒၣ်တခါ လၢအဝဲဒၣ်အစၢဃာ်ကမၣ်ဝဲဒၣ်အဝၤ လၢအမၤကမၣ်တၢ်အတၢ်ဒဲးဘးန့ၣ်ပျၢ်ဝဲတန့ၢ်အဃိ အဝဲဒၣ်တန့ၢ်သါဘၣ်. အဃိန့ၣ်တနံၤအံၤ လၢဟီၣ်ခိၣ်ချၢန့ၣ် ပတသ့ၣ်ညါဘၣ် မ့ၢ်မူခိၣ်ဒံးဘၣ်မလဲၣ်, ကစၢ်ယွၤဝဲဒၣ်သ့ၣ်ညါဝဲ ပတၢ်ပာ်သူၣ်ပာ်သးသ့ၣ်တဖၣ်ခဲလၢာ်ခဲဆ့အဃိန့ၣ်, တနံၤအံၤပကမ့ၢ်သကိးပှၤသ့ၣ်တဖၣ် လၢအသးကညီၤတၢ်, ပကမ့ၢ်ပှၤသ့ၣ်တဖၣ်လၢအသးကညီၤတၢ်အဂ့ၢ်လဲၣ်, ကစၢ်ယွၤသးကညီၤပှၤကိးဂၤဒဲးလီၤ. ဒီးပှၤလၢအသးကညီၤတၢ်သ့ၣ်တဖၣ်ဒ်ကဘၣ်တၢ်သးကညီၤအဃိန့ၣ် တနံၤအံၤနမ့ၢ်သးကညီၤတၢ်ဒီး ယွၤကသးကညီၤတၢ်. တၢ်န့ၣ်လံာ်စီဆှံတဲဒၣ် တၢ်ကဃီၣ်ဟ့ၣ်နၤဒ် နဃီၣ်ဟ့ၣ်တၢ်အသိးလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပမ့မ့ၢ်ပှၤသးကညီၤတၢ်ဒီး ယွၤကသးကညီၤတၢ်, ပမ့မ့ၢ်ခရံာ်တၢ်အိၣ်ဖှိၣ် လၢအိၣ်ဒီးတၢ်ဃူတၢ်ဖိးဒီး တၢ်ဃူတၢ်ဖိးလၢမူခိၣ်မ့ၢ်တၢ်တမံၤဃီစ့ၢ်ကီးန့ၣ်လီၤ. ကဲဃု တဲဝဲဒၣ်ဒ်လဲၣ် ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. အခါဒ်ပိာ်ယသးလီတစဲး, ယပိာ်သးလီတစဲး. ဘၣ်မနုၤလဲၣ် ဆိဒီးတနံၤအံၤပှၤလၢအထံၣ်ယွၤသ့န့ၣ်မ့ၢ်ဒၣ်ပှၤဒ်လဲၣ်သ့ၣ်တဖၣ်လဲၣ်. ပှၤလၢအသးကဆှီလီၤ. အဃိန့ၣ် တနံၤညါအံၤတၢ်လၢတၢ်သးကဆှီစံးတၢ်န့ၣ် မ့ၢ်တၢ်မနုၤလဲၣ်. ပကွၢ်အ့းဖ့းစူးအဆၢဒိၣ် 5 အဆၢဖိ 26, အ့းဖ့းစူးအဆၢဖးဒိၣ် 5 အဆၢဖိ 26 န့ၣ် ဖဲန့ၣ် လံာ်စီဆှံ အဝဲဒၣ်သိၣ်လိပဝဲသ့ၣ်တဖၣ် လၢလံာ်စီဆှံဒ်လဲၣ်. အ့းဖ့းစူးအဆၢဒိၣ် 5 အဆၢဖိ 26 တဲဝဲဒၣ်ဒ်လဲၣ်. ဒ်သိး ကမၤစီဆှံအီၤလၢတၢ်သ့စီလၢထံ, လၢတၢ်အကလုၢ်အကထါအဃိ, ပမ့ၢ်ဖးဖဲပနၢ်တမ့ၢ်ကပၢၤဆဲး, ဒ်သိးအကပာ်အီၤလၢအမဲာ်ညါဒၣ်ဝဲ, တၢ်အိၣ်ဖှိၣ်အိၣ်ဒီးအလၤကပီၤ, ဒီးအမဲာ်သူမဲာ်ဂီၤမ့ၢ်ဂ့ၤ, အဖံအသွံမ့ၢ်ဂ့ၤ, တၢ်ဒ်န့ၣ်အသိးမ့ၢ်ဂ့ၤ, တအိၣ်ဘၣ်. မ့ၢ်ဒ်သိးကစီကဆှံ, ဒီးတသံၣ်သူတမီၢ်ကျၢ်ဘၣ်လီၤ. တနံၤညါအံၤတၢ်လၢတၢ်မၤကဆှီန့ၣ် တမ့ၢ်တၢ်တခါလၢအဟဲလၢခိဘၣ်. မ့မ့ၢ်တခီတၢ်လၢတၢ်မၤကဆှီန့ၣ်မ့ၢ်ဒၣ် တၢ်ဟဲလၢသး. အဃိန့ၣ်လံာ်စီဆှံတဲ ပှၤလၢအသးကဆှီ, တနံၤညါအံၤလံာ်စီဆှံ တၢ်လၢကလီၤဘၣ်ကျိာ်ဒီး တၢ်လၢတၢ်ပာ်စီဆှံန့ၣ် ကိးဒၣ်လၢ set apart. အခီပညီပှၤတဂၤအံၤန့ၣ် ဘၣ်တၢ်ပာ်လီၤဆီအီၤလၢယွၤအဂီၢ်လီၤ. ကစၢ်ယွၤဒ်ပာ်လီၤဆီပှၤလၢယွၤအဂီၢ်, လၢပကမ့ၢ်ပှၤသ့ၣ်တဖၣ်လၢ မၤလၤကပီၤကစၢ်ယွၤလီၤ. အဃိတနံၤအံၤတၢ်လၢအလိၣ်ဒီးပှၤနီၢ်နီၢ်န့ၣ်မ့ၢ်ဒၣ်မနုၤလဲၣ်, ယွၤလၢအမၤကဆှီပသးအံၤန့ၣ် တၢ်လၢအဝဲသးလီဝဲဒၣ်နီၢ်နီၢ်, လၢပှၤတဂၤလၢအသးကဆှီလၢအဝဲဒၣ်အဖီခိၣ်န့ၣ်, အဝဲဒၣ်အိၣ်ဒီးသးလၢကစၢ်ယွၤမၤတၢ်မျးကယၤပှဲၤပှဲၤသ့ဒီးန့ၢ်သါဃုာ်တၢ်န့ၣ် ဘံကွၢ်လီၣ်ဖျါအဆၢဒိၣ် 22 အဆၢဖိ 4 ဖျါဝဲဒၣ်. ပှၤလၢအသးကဆှီသ့ၣ်တဖၣ်အတၢ်န့ၢ်သါန့ၣ်, လီၣ်ဖျါအဆၢဖးဒိၣ် 22 အဆၢဖိ 4 န့ၣ် ဖဲန့ၣ်ပကထံၣ်ဘၣ်ဝဲဒၣ်, ပှၤလၢကစၢ်ယွၤမၤကဆှီအီၤသ့ကွံာ်အီၤလၢအသွံၣ်လၢသိဖိအသွံၣ်သ့ၣ်တဖၣ်အံၤန့ၣ်, အဂ့ၢ်အိၣ်ဖျါဝဲဒၣ်ဖဲစ့ၢ်ကီးန့ၣ်လီၤ. 22 အဆၢဖိ 4 တဲလဲၣ်, ဒီးအဝဲသ့ၣ်ကထံၣ်ဘၣ်အမဲာ်, ဒီးအမံၤကအိၣ်လၢအမဲာ်တူၢ်ခိၣ်လီၤ. ပမ့ၢ်ဖးလၢတၢ်ဖီခိၣ်န့ၣ်ဖဲမလဲၣ်, ပမ့ၢ်ဖးလၢတၢ်ဖီခိၣ်န့ၣ် တဟဲလၢယွၤအသိဖိအလီၢ်ပစိာ်အပူၤလီၤ. ဒီးလၢအကျဲအသးကံၢ်ပူၤဒီးလၢထံကျိဝၣ်ဘးခီန့ၣ် အိၣ်ဒီးသ့ၣ်တၢ်မူလၢအသၣ်ထီၣ်တၤသၣ် 12 ကလုာ်, ဒီးသၣ်ထီၣ်ဝဲတလါတဘျီတလါတဘျီလီၤ. ဒီးသ့ၣ်အလၣ်န့ၣ်မ့ၢ်လၢတၢ်မၤဘျါက့ၤပှၤကလုာ်အဂီၢ်လီၤ. ဒီးတၢ်ဆိၣ်အၢတအိၣ်ဘၣ်လၢနီတမံၤဘၣ်. ဒီးယွၤသိဖိအလီၢ်ပစိာ်ကအိၣ်လၢအပူၤ, ဒီးဖဲန့ၣ်သုထံၣ်ဧါ, ယွၤသိဖိအလီၢ်ပစိာ်ကအိၣ်လၢအပူၤ, ဒီးအခ့အပှၤကမၤတၢ်လီၤ. စီတနံၤအံၤန့ၣ် တၢ်လၢပှၤလၢအသးကဆှီသ့ၣ်တဖၣ် မတၤကအိၣ်လၢအပူၤလဲၣ်. ယွၤအသိဖိအလီၢ်ပစိာ်အိၣ်လၢပလဲၣ်. အဝဲသ့ၣ်အသးကဆှီ, တဘၣ်ဃးဒီးပှၤပညၣ်တၢ်, တဘၣ်ဃးဒီးပှၤပညၣ်ၡံး, အဝဲသ့ၣ်တဖၣ်မ့ၢ်ပှၤလၢအပာ်အသးကဆှီလၢကစၢ်ယွၤအဃိန့ၣ် ယွၤပၢတၢ်လၢအပူၤလၢအဝဲသ့ၣ်မၤ, ယွၤအတၢ်မၤတုၤအဝဲသ့ၣ်တဖၣ် ထံၣ်ဘၣ်လၢမူခိၣ်ဘီမုၢ်စ့ၢ်ကီး အဝဲသ့ၣ်ဒိးန့ၢ်တၢ်ခွဲးတၢ်ယာ်ဖးဒိၣ်လၢ အဝဲသ့ၣ်တဖၣ်ထံၣ်ဘၣ်မတၤအမဲာ်လဲၣ်. ထံၣ်ဘၣ်ကစၢ်အမဲာ်ဘျီတကးဒံး အဝဲသ့ၣ်အမဲာ်တူၢ်ခိၣ်ဒံး တဲဒၣ်တၢ်မနုၤလဲၣ် တၢ်ပနီၣ် အိၣ်ဝဲဒၣ်လၢကစၢ်ယွၤကွဲးဃာ်ဝဲဒၣ် အဝဲသ့ၣ်အမဲာ်တူၢ်ခိၣ် အဃိကကွဲးဃာ်တၢ်မနုၤဒ်တသ့ၣ်ညါ နာ်က့နၢ်ပၢၢ်တခါလၢပှၤသ့ၣ်တဖၣ်အံၤ ခီဖျိလၢ ကစၢ်ယွၤအိၣ်လၢအပူၤအဃိန့ၣ် အဝဲသ့ၣ်ထံၣ်ဘၣ်ကစၢ်ယွၤဘျီန့ၣ် အဝဲသ့ၣ်အမဲာ်န့ၣ်ပှဲၤဒီး ယွၤအက့ၢ်အဂီၤကိးဖျါဝဲဒၣ်သပှၢ်ပှၢ်လီၤ. အအံၤ မ့ၢ်ပှၤလၢအသးကဆှီ လၢကစၢ်ယွၤအသိဖိလီၢ်ပစိာ် အိၣ်ဝဲဒၣ်လၢအပူၤလီၤ. ထါညါဒ်တသးလီၤသးဒ်န့ၣ်စ့ၢ် မတၤမၤသ့လဲၣ်. အိၣ်ဒၣ်ကစၢ်ယွၤကဘၣ်မၤကဆှီဝဲဒၣ် ဒီးအဝဲသ့ကွံာ်ပှၤဝံၤလံအဃိန့ၣ် ပသးတခါအံၤကြၢးဒီးယွၤလံ. ဘၣ်ဆၣ်အရေးကြီးလၢကကဆှီ, မ့ၢ်ကဆှီဒ်တနံၤအံၤ ပှၤထံၣ်ဘၣ်ကစၢ်ယွၤအမဲာ်န့ၣ်လီၤ. ကဲ နွံ, တဲဒ်လဲၣ် ဟဲမ့ၢ်လိၣ်အခွဲး ပှၤလၢအမၤဃူ မၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဝဲသ့ၣ်တဖၣ်တၢ်မနုၤတၢ်န့ၢ်သါအိၣ်လဲၣ်. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်ကိးအီၤလၢ ယွၤအဖိခွါလီၤ. Peacemaker, peacemaker. အဃိန့ၣ် ပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ် ထါစံးပတြၢၤ 133 န့ၣ် ဒီပုၢ်ဝဲၢ်ဝဲစွဲလၢ သးတဖျၢၣ်ဃီ, ဝဲဝၤပှၤခံဂၤသၢဂၤသးအိၣ်သၢဖျၢၣ်လွံၢ်ဖျၢၣ်, စီၤတၢ်မလဲၣ်, ဒီပုၢ်ဝဲၢ်ဝဲစွဲလၢသးတဖျၢၣ်ဃီအံၤ ဂ့ၤဆံးဒိၣ်လဲၣ်, ဒီးမုာ်ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. ပကွၢ်ဒ်လီၤတအိၣ်ဒ်လၢပပူၤဒံးဘၣ်. အခီပှၤကဘၣ်ကွၢ်ဃီပှၤ အံၤ တၢ်တဖုဘၣ်မလဲၣ် အိၣ်ဒီးသးတဖျၢၣ်ဃီန့ၣ်လီၤ. အဃိန့ၣ် တနံၤအံၤ တၢ်မၤလီၤပှီၢ် ဘၤလ့ၣ်တဒဲ ပသးအံၤမ့ၢ်န့ၣ် မြင်နေရတဲ့ တံတိုင်းကြီးတွေ ဘၤလ့ၣ်အတိတၢ်တလီၤပှီၢ်လၢာ်လံ. ဘၣ်ဆၣ်တနံၤအံၤ တၢ်လၢအတလီၤပှီၢ်အိၣ်ဒံးဝဲဒၣ်ပပူၤလၢဖျဲး တၢ်အဒူၣ်ဆၢ တနံၤအံၤတၢ်လၢအတလီၤပှီၢ်ဒံးဝဲဒၣ် အိၣ်ဝဲဒၣ်လၢတၢ်အဒူၣ်ဆၢ, ဒ်သိးစီၤယိၤနါစိၤပှၤကလုာ်, ဒ်သိးဝံယံးရမံယၤစိၤဒီး ယဆံးဒံး, စီၤတနံၤအံၤတၢ်အဒူၣ်ဆၢသ့ၣ်တဖၣ် အိၣ်ဝဲဒၣ်လၢပပူၤတလီၤပှီၢ်ဒံး, တၢ်တခါအံၤမ့ၢ်တလီၤပှီၢ်ဒံးဒ်တၢ်မလဲၣ်, တၢ်ဃူတၢ်ဖိး သူၣ်လီၤသးတသ့ဒံးဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်ဃူတၢ်ဖိး လိၣ်ဝဲဒၣ် လၢပဝဲသ့ၣ်တဖၣ် တဂၤတဂၤလၢဟံၣ်ပူၤဃီပူၤ, လၢတဂၤတဂၤတၢ်ဘၣ်ထွဲလိာ်သး, ဒီးပှၤလၢအမၤဃူမၤဖိးတၢ်ဒ်မ့ၢ်ဒၣ်ပကစၢ်ခရံာ်လီၤ. အဝဲမ့ၢ်တၢ်ဃူတၢ်ဖိးကစၢ်အဃိ, ဖဲပှၤဖီၣ်ဃာ်လဲၤတုၤလၢစီၤပၤဟ့ရိာ်အိၣ်, လဲၤတုၤဝဲဒၣ်လၢစီၤပံလးအိၣ်, ပှၤခံဂၤအံၤတတဲနီတဘျီ, ဘၣ်ဆၣ်ဖဲခရံာ်လဲၤတုၤလၢပှၤခံဂၤအံၤအစှၤလီၤ ပှၤခံဂၤကဲအီၤမလဲၣ်, ကဲထီၣ်ဒီသကိး. အဃိန့ၣ် တနံၤအံၤ ဖဲပလဲၤတုၤလီၤန့ၣ်တၢ်မလဲၣ်, တၢ်ဃူတၢ်ဖိးကဘၣ်သူၣ်လီၤသး ဝဲပလဲၤတုၤလီၤလၢဘၣ်မလဲၣ်, တၢ်သးကလီၤဖးဟီၣ်, အအံၤတမ့ၢ်တၢ်တခါလၢအဘၣ်ဘၣ်. အဃိန့ၣ် တဲဒၣ် ပှၤလၢအမၤဃူမၤဖိးတၢ်တဖၣ်န့ၣ်ဘၣ်မလဲၣ်, အဝဲကဘၣ်တၢ်ကိးအီၤလၢ ယွၤအဖိခွါ. အဃိန့ၣ် တနံၤအံၤ ပှၤလၢအမၤဃူမၤဖိးတၢ် ပှၤကိးလၢ peacemaker, ဒ်သိးပထံၣ်ဘၣ် Mother Teresa, အဝဲဒၣ်တမ့ၢ်ပှၤ India ဖိဘၣ်, ဘၣ်ဆၣ်အဝဲဒၣ်ဟ့ၣ်လီၤအသးနီၢ်ကီၢ်ဘျီ ပထံၣ်ဘၣ်မလဲၣ်, ပှၤ India ဖိဒီတထံတကီၢ်ပာ်လုၢ်ပာ်ပှ့ၤအီၤ, ဒီးပထံၣ်ဘၣ်ဝဲဒၣ်လၢလံာ်စီဆှံပူၤန့ၣ် ပှၤလၢအမၤဃူမၤဖိးတၢ်သ့ၣ်တဖၣ်, ပထံၣ်ဘၣ်ဝဲဒၣ်လီၤဆီဒၣ်ပကစၢ်ခရံာ်, အဝဲဒၣ်မ့ၢ်ပှၤလၢဟဲမၤဃူမၤဖိးပှၤဒီးကစၢ်ယွၤ, လၢယွၤဒီးပှၤကညီဘၢၣ်စၢၤန့ၣ် ပှၤကညီယ့ၣ်ၡူးခရံာ် လၢအဝဲဟဲမၤဃူမၤဖိးပဝဲန့ၣ်လီၤ. အဃိန့ၣ် တနံၤညါအံၤ အဝဲမ့ၢ်ယွၤအဖိခွါအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပပိာ်ထွဲထီၣ်ဒၣ်ကျဲတခါအံၤသ့ လၢတၢ်ဃူတၢ်ဖိး, မ့မ့ၢ်န့ၣ် ပမ့ၢ်ပှၤဘၣ်ဆိၣ်ဂ့ၤလၢပမ့ၢ်ယွၤအဖိခွါလီၤ. ကဲလၢခံကတၢၢ်တခါ, အကတၢၢ်တခါလီၤ တဲလဲၣ် ပှၤလၢအဘၣ်တၢ်မၤအၢမၤနးအီၤ လၢတၢ်တီတၢ်လိၤအဃိတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ် မ့ၢ်ပှၤတဖၣ်အတၢ်လီၤ. ကဲ မူခိၣ်ဘီမုၢ်ပှၤတဖၣ်အတၢ်န့ၣ် အိၣ်ပှဲၤခါလဲၣ်. အစးတဘီ, အကတၢၢ်တဘီ. စီၤပၤလၢမူခိၣ်ဘီမုၢ်မ့ၢ်အတၢ်န့ၣ် အိၣ်ပှၤခံဖုနီၤ, ပှၤလၢအသးဖှီၣ်လၢမုၢ်ကတဲလဲၣ်, ပှၤလၢအသူၣ်ဝံၣ်သးဆံးဒီးသ့ၣ်ညါလီၤသး, ခံခါလၢတၢ်မနုၤလဲၣ်, ပှၤလၢအဘၣ်တၢ်မၤအၢမၤနးအီၤ, အခီပညီန့ၣ်ဒ်လဲၣ်, ပှၤလၢအသူၣ်ဝံၣ်သးဆံးဝဲဒၣ် တၢ်တီတၢ်လိၤ ပမ့ၢ်တဲဝဲဒၣ် တၢ်တီတၢ်လိၤ. အဃိန့ၣ် ယိၤဟၣ်အဆၢဒိၣ် 15 အဆၢဖိ 20, သးကွၢ်စးလံာ်စီဆှံတဲဒၣ်ဒ်လဲၣ်. ယိၤဟၣ် 15 အဆၢဖိ 20, ကစၢ်ခရံာ် တဲဒိတဲတဲာ်ဘၣ်ဃးဒီးစပံးမုၢ်ဝံၤဒီး အဝဲတၢ်ကတိၤလၢတဲဝဲဒၣ်တခါန့ၣ်တဲမလဲၣ်. ယိၤဟၣ်အဆၢဒိၣ် 15 အဆၢဖိ 20 န့ၣ်တဲဒၣ်လဲၣ်, သ့ၣ်နီၣ်ထီၣ်က့ၤ တၢ်ကတိၤလၢယစံးဘၣ်သု, ကုၢ်တဒိးန့ၢ်ဘၣ်အကစၢ်ဘၣ်န့ၣ်တက့ၢ်. အဝဲသ့ၣ်မ့ၢ်မၤအၢယၤဒီး, ကမၤအၢသုစ့ၢ်ကီးလီၤ. မ့ၢ်တိၢ်န့ၢ်ယကလုၢ်ဒီး, ကတိၢ်န့ၢ်သုကလုၢ်စ့ၢ်ကီးလီၤ. အခီပညီန့ၣ် တနံၤအံၤကစၢ်ခရံာ် အဝဲမ့ၢ်ယွၤအဖိခွါန့ၣ် ပှၤဒိၣ်ထဲသိးတအိၣ်. ဘၣ်ဆၣ်ထံၣ်ဝဲဒၣ်လၢတၢ်မနုၤလဲၣ်, တနံၤအံၤပဝဲပှၤကညီသ့ၣ်တဖၣ်အံၤ, ပမ့ၢ်မၤအၢမၤနးကစၢ်ခရံာ်ထံန့ၣ် ပဝဲလၢမ့ၢ်အပျဲၢ်အဘီၣ်သ့ၣ်တဖၣ်ဘၣ်မနုၤလဲၣ်, ပတတူၢ်ဘၣ်. ပကဘၣ်လဲၤခီဖျိအဃိန့ၣ်တၢ်မနုၤလဲၣ်, အဝဲသ့ၣ်တဖၣ်အံၤန့ၣ် မ့ၢ်တတိၢ်န့ၢ် မ့ၢ်မၤအၢယၤဒ်န့ၣ် သုဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကဘၣ်တၢ်မၤအၢစ့ၢ်ကီးသုလီၤ. အဃိန့ၣ် တၢ်အရ့ဒိၣ်ကတၢၢ် တနံၤအံၤ တၢ်လၢတၢ်တီတၢ်လိၤ လၢပကစၢ်ခရံာ်သူၣ်ထီၣ်န့ၢ်ပှၤ, ပဝဲသ့ၣ်တဖၣ်အံၤန့ၣ် ပမ့ၢ်ပှၤသ့ၣ်တဖၣ်လၢယွၤအဖိအဃိန့ၣ် တၢ်တီတၢ်လိၤကစၢ်လၢမ့ၢ်ကစၢ်ခရံာ်န့ၣ် ပမ့ၢ်ယူးယီၣ်ပာ်ကဲ, ဒီးပမ့ၢ်ပာ်တီပာ်လိၤန့ၣ် လံာ်ဧ့ၤဘြံၤအဆၢဒိၣ် 13 အဆၢဖိ 5 န့ၣ် သိၣ်လိပှၤဒ်လဲၣ်. ကွၢ်, ဧ့ၤဘြံၤ 13 အဆၢဖိ 5, ပကွၢ်လၢလံာ်ဧ့ၤဘြံၤအဆၢဒိၣ် 13 အဆၢဖိ 5 လီၤ. တဟါညါအံၤပကမၤ လံာ်စီဆှံသ့ၣ်တဖၣ်အံၤ မ့ၢ်သ့ဒံး ပမ့ၢ်တိၢ်န့ၢ်ဃာ်ပာ်ဖှိၣ်ဒီး ကမ့ၢ်တၢ်ဆိၣ်ဂ့ၤဖးဒိၣ်လၢအမ့ၢ်ဒၣ် Makarios တၢ်ကတိၤသ့ၣ်တဖၣ်အံၤ ကမ့ၢ်ဝဲဒၣ်လၢပဂီၢ်လီၤ. ဒီးတဟါညါအံၤကစၢ်ခရံာ်စံၣ်တဲၤတဲလီၤတၢ်အံၤမ့ၢ်ဝဲဒၣ်လၢ ပဝဲလၢအနၢ်ဟူတၢ်ကိးဂၤဒဲးအဂီၢ်လၢကဘၣ်ဆိၣ်ဂ့ၤန့ၣ်လီၤ. ဧ့ၤဘြံၤ 13 အဆၢဖိ 5 န့ၣ် တဲဝဲဒၣ်ဒ်လဲၣ်. သုမၤတၢ်ဖံးတၢ်န့ၣ် မ်အထူၣ်ဖျဲးဒီး တၢ်အဲၣ်ကျိၣ်အဲၣ်စ့တက့ၢ်. အခီပညီန့ၣ် မၤအီၤလၢတၢ်တီတၢ်လိၤ, ပှၤလၢအသးသူတၢ်တီတၢ်လိၤန့ၣ် ကမ့ၢ်မူခိၣ်ဖိလီၤ. ဖဲသုတၢ်အိၣ်တဖၣ်န့ၣ် သူၣ်မံသးမံဒီးအီၤတက့ၢ်. အဂ့ၢ်ဒ်အံၤ, တၢ်စံးဝဲဒၣ်, ယတညိကွံာ်ဘၣ်နၤဘၣ်, ယတလဲၤသဒၣ်ဘၣ်နၤဘၣ်. အဃိန့ၣ် တနံၤအံၤ တၢ်လၢအအိၣ်ဒီးနၤ တၢ်လၢနဘၣ်မၤအီၤ မ့မ့ၢ်လၢကျိၣ်လၢစ့ မၤအီၤတီတီ, တၢ်လၢနမၤအီၤသ့ မၤအီၤဂ့ၤဂ့ၤ. လံာ်စီဆှံတဲဝဲဒၣ် ကစၢ်ယွၤတသးပ့ၤနီၣ်ဝဲဒၣ် ထံခုၣ်တလီခီအတၢ်မၤဂ့ၤဒၣ်လဲာ်ဘၣ်. ဒီးတသးပ့ၤနီၣ်အဖိနီတဂၤဘၣ်အဃိန့ၣ် ကစၢ်ယွၤလၢအမၤစၢၤနၤ, ဒီးကစၢ်လၢအအိၣ်ဘူးဒီးနၤ, အဝဲဒၣ်န့ၣ် မ့ၢ်ပှၤတဂၤလၢသ့ၣ်ညါဝဲဒၣ် နမၤတၢ်တီဧါ, နမၤဒ်လဲၣ်န့ၣ် ပမ့ၢ်ကွၢ်ဝဲဒၣ်ဖဲတၢ်န့ၣ် တၢ်လၢ် ကစၢ်ယွၤဟ့ၣ်လီၤဝဲဒၣ် ပှၤကိးဂၤဒဲးတၢ်လၢ်ဘၣ်, တဂၤယဲၢ်တၢ်လၢ်, တဂၤခံတၢ်လၢ်, တဂၤတတၢ်လၢ်, ဖဲအဝဲဟဲက့ၤဘျီဘၣ်မလဲၣ်, ပှၤယဲၢ်တၢ်လၢ်ဟဲက့ၤဟ့ၣ်ဃုာ်ဒီးတၢ်မလဲၣ်, အဂၤယဲၢ်တၢ်လၢ် ကုၢ်လၢအဂ့ၤဒီးကလုၢ်တီ, ခံဂၤတဂၤလွံၢ်တၢ်လၢ်, ခံတၢ်လၢ် ခံတၢ်လၢ်ဟ့ၣ်, လၢခံတတၢ်လၢ်တဂၤန့ၣ် အဝဲတဟဲက့ၤစိာ် တၢ်လၢ်လၢကစၢ်ယွၤဟ့ၣ်အီၤန့ၣ် တဟဲက့ၤစိာ် အတဟါမၢ်, တဟါမၢ်ဘၣ်, ဘၣ်ဆၣ်ဟဲက့ၤအးဝဲတၢ်မနုၤတပာ်လဲၣ်. တဲဒၣ်ယဘၣ်ယိၣ်လီၤထဲကဟါမၢ်အဃိဘၣ်မလဲၣ်, ယလဲၤခူၣ်လီၤဝံၤ, အဃိယဟဲက့ၤဟ့ၣ်နၤ နတၢ်မူၤယ့, ဖဲန့ၣ်ကစၢ်တဲအီၤ ဒီးနတမၤအါထီၣ် တၢ်လၢယဟ့ၣ်နၤ, အိ တဲနၤအံၤနမ့ၢ်ပှၤလၢအကီတၢ်လၢနတဖှံလီၤန့ၣ် နကူၣ်ဖဲန့ၣ်, နမ့ၢ်သ့ၣ်ညါဒံးဘၣ်မနုၤအဃိနတမၤလဲၣ်, ဖဲန့ၣ်တဲဒၣ်လဲၣ်, လၢတၢ်စှၤအဖီခိၣ်န့ၣ် နသးတတီဘၣ်အဃိကွဲးဒၣ်ကုၢ်လၢအအၢ ဒီးအကုၢ်ဖဲန့ၣ်န့ၣ် လဲၤနုာ်ဆူတၢ်မဲအံၣ်စဃံအလီၢ်. အဃိန့ၣ်တနံၤအံၤန့ၣ် ပဝဲသ့ၣ်တဖၣ်ပအိၣ်မူလၢဟီၣ်ခိၣ်အံၤ ပသးလီတၢ်တီတၢ်လိၤအသိးန့ၣ် တုၤမုၢ်တနံၤလၢပကစၢ်ကြဲးက့ၤန့ၣ် တၢ်စံၣ်ညီၣ်သုကနၣ်ကိးဝဲဒၣ် တၢ်လီတၢ်ဝ့ၤကန့ၢ်ဧါ, ကအိၣ်ဧါ, အိၣ်ဒၣ်တၢ်မ့ၢ်တၢ်တီခဲလၢာ်ခဲဆ့ လၢကစၢ်ခရံာ်ကစံၣ်ညီၣ်ပှၤအဃိ တၢ်တနံၤအံၤနမၤတၢ်ခဲလၢာ်ခဲဆ့န့ၣ် အဝဲသ့ၣ်ညါဝဲအဃိန့ၣ် မၤတီတီ ဖဲနမၤတီတီလံန့ၣ် တၢ်ဆၢကတီၢ်မ့ၢ်ဘၣ်လၢပကစၢ်ခရံာ်ကစံၣ်ညီၣ်တၢ်န့ၣ် တၢ်တီတၢ်လိၤ အဝဲဒၣ်ကမ့ၢ်ပှၤလၢအုၣ်က့ၤခီၣ်က့ၤနတၢ်မၤလီၤ. အဃိန့ၣ် ပဝဲသ့ၣ်တဖၣ် တနံၤညါအံၤ ကဲပကဖးကတၢၢ်က့ၤ ဖဲလံာ်မးသဲအဆၢဖးဒိၣ် 5 အဆၢဖိ 11 ဒီး 12 ဖဲန့ၣ် ပကဖးကတၢၢ်ဒီး အဝဲဒၣ်က့ၤဆိးက့ၤဝဲဒၣ်အတၢ်ဟ့ၣ်ခီဟ့ၣ်နီၤတခါအံၤဒ်လဲၣ်န့ၣ်တဲလဲၣ် တုၤပှၤဒုၣ်ဒွဲၣ်သု, ဒီးမၤအၢမၤနးသု, ဒီးစံးအၢစံးသီသုကဘျံးကဘျၣ်, လၢကယဲၢ်တၢ်အၢတၢ်သီလၢယဃိဒီး, သုဘၣ်ဆိၣ်ဂ့ၤဆိၣ်ဝါလီၤ. လၢယဃိန့ၣ် ပှၤကဒုၣ်ဒွဲၣ်သုနီၤ. လၢတၢ်ဒုၣ်ဒွဲၣ်မၤတကးဒံးဘၣ် တမ့ၢ်လၢတၢ်အမ့ၢ်အတီဘၣ် ပှၤကတဲပဲာ်ဝံပဲာ်နါသု အမျိုးမျိုးလီၤ. ဘၣ်ဆၣ်တုၤသုတူၢ်ဘၣ်တၢ်သ့ၣ်တဖၣ်အံၤ သုသ့ၣ်ညါလၢတၢ်မနုၤလဲၣ်, သုမ့ၢ်ပှၤဘၣ်ဆိၣ်ဂ့ၤလံ. အဂ့ၢ်ဒ်လဲၣ် ပှၤဟီၣ်ခိၣ်ဖိတူၢ်လိာ်ဒၣ်ပှၤဟီၣ်ခိၣ်ဖိလီၤ. ပှၤဟီၣ်ခိၣ်ဖိတတူၢ်လိာ် ကစၢ်ခရံာ်ဘၣ်လီၤ. 12 န့ၣ်တဲလဲၣ်, သူၣ်ခုသးခု, သူၣ်ဖှံသးညီတက့ၢ်. အဂ့ၢ်ဒ်အံၤ, သုဘျုးအိၣ်လၢမူခိၣ်န့ၣ် ဒိၣ်ဝဲလီၤ. အဂ့ၢ်ဒ်အံၤ, ပှၤမၤအၢမၤနးဝံ လၢအအိၣ်ထီၣ်လၢသုမဲာ်ညါတဖၣ် ဒ်န့ၣ်အသိးလီၤ. သုဘျုးအိၣ်လၢမူခိၣ်ဒိၣ်, ခီဖျိလၢသုမ့ၢ်ပှၤလၢအသူၣ်လီၤအသးလၢတၢ်ဆိၣ်ဂ့ၤလၢ ကစၢ်ခရံာ်ကတဲာ်ကတီၤပာ်အံၤ လၢပနၢ်ဟူအံၤန့ၣ် သုဘျုးကအိၣ်ဝဲဒၣ် လၢသုမူထွဲအဃိ သုကဘၣ်တၢ်ဒုၣ်ဒွဲၣ်, ဘၣ်ဆၣ် ခီဖျိလၢသုလဲၤခီဖျိဘၣ်တၢ်အံၤအဃိန့ၣ်တၢ်မနုၤလဲၣ်, သုဘျုးအိၣ်လၢမူခိၣ်န့ၣ် ကဒိၣ်ဝဲ လၢပကစၢ်အတၢ်ဟဲက့ၤဒီးစံၣ်ညီၣ်န့ၣ်လီၤ. အဃိန့ၣ် တနံၤအံၤပမၤလိဝဲဒၣ် တၢ်ဆိၣ်ဂ့ၤ လၢကစၢ်ခရံာ်စံၣ်တဲၤတဲလီၤဒၣ်အဆိကတၢၢ် လၢစီၤမးသဲ လၢကစၢ်ဃုထၢအီၤ လၢမတၤမးတသူအီၤ, ပှၤအါဂၤပာ်ဒံးပာ်ကမၣ်အဃိန့ၣ် ပဝဲသ့ၣ်တဖၣ်ပမၤလိန့ၢ်ဒၣ် ကစၢ်ခရံာ်အတၢ်ကတိၤလၢကစၢၢ်ခိၣ်ဒီးယနာ် သပှၢ်ကတၢၢ်လၢပဝဲသ့ၣ်တဖၣ် တၢ်ဆိၣ်ဂ့ၤ လၢကစၢ်ခရံာ်ပာ်ဖျါဝဲနီၢ်နီၢ်အံၤ, ဘၣ်သ့ၣ်သ့ၣ်လၢမဲာ်ညါဒ်ပတပာ်သးဘၣ်, ဒီးဘၣ်သ့ၣ်သ့ၣ်ပတဆိကမိၣ်ဘၣ်, ဘၣ်ဆၣ်ယနာ်တဟါညါဒ်ပကဆိကမိၣ်လံ, ဒီးပှၤသးဖှီၣ်စံးတၢ်ဒ်လဲၣ်, ပှၤလၢတၢ်သးဝံၣ်အသး, ပှၤလၢအသူၣ်ကၢ်သးလီၤ, ပှၤလၢအသူၣ်ဆူၣ်သးဆူၣ်တၢ်ဒ်လဲၣ်, တနံၤညါအံၤန့ၣ် ယနာ်လၢကစၢ်ယွၤကတိၤတၢ်ဒီးပှၤခီဖျိလၢကလုၢ်ကထါလံအဃိန့ၣ်, ပကမ့ၢ်ပှၤဘၣ်ဆိၣ်ဂ့ၤဒီးသူၣ်လီၤသကိးတၢ်ဖးဒိၣ် လၢအမ့ၢ်ဒၣ်တၢ်ဘျုးဖးဒိၣ်လၢမူခိၣ်ဒ်ပကစၢ်ခရံာ်တဲဝဲအသိးကိးဂၤဒဲးန့ၣ်တက့ၢ်. တၢ်ဘျုးလီၤ. စံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢမုၢ်တဟါညါအံၤ လၢတၢ်သိၣ်လိပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးပကနၣ်လၢပဝဲကိးဂၤဒဲးလၢပဟဲဒိကနၣ်အီၤသ့ၣ်တဖၣ်န့ၣ် ပကမၤန့ၢ်ဘၣ်သးအတၢ်ဂံၢ်တၢ်ဘါ, ဒီးယနာ်လၢမုၢ်တဟါညါအံၤန့ၣ် ပဝဲကိးဂၤဒဲးဒုး ပကထံၣ်လီၤပတၢ်ဂံၢ်စၢ်ဘါစၢ်တဂၤတမံၤတၢ်တမံၤလီၤ. ပတလၢတပှဲၤဘၣ်, ဘၣ်ဆၣ်သနာ်က့ဒီး ပကကျဲးစၢး ဒ်ကစၢ်ယွၤပာ်မူပှၤအသိး ပကအိၣ်မူလၢကစၢ်ယွၤအဂီၢ် အလၤကပီၤကအိၣ်ဖျါထီၣ်, အဃိဒီးပစံးဘျုးကစၢ်ယွၤဒိၣ်မး, ပစံးဘျုးပသရၣ်ဒိၣ်ဒိၣ်နီၢ်မး လၢအဝဲဒၣ်သိၣ်လိပှၤလၢယွၤကလုၢ်ကထါတဘျီဘၣ်တဘျီ ဒီးမ့ၢ်တၢ်လုၢ်ဒိၣ်ပှ့ၤဒိၣ် ဒိၣ်မးလၢပဝဲဒၣ်သ့ၣ်တဖၣ်အဂီၢ်လီၤ. အဃိဒီးယနာ်လၢယွၤပှၤကိးဂၤဒဲး တဟါညါအံၤ ကမၤန့ၢ်ဘၣ်တၢ်ဂံၢ်တၢ်ဘါလၢယွၤအကလုၢ်ကထါတၢ်မ့ၢ်တၢ်တီတဖၣ်အံၤသပှၢ်ကတၢၢ်လီၤ. ပကစိာ်မူအီၤ ဒီးပကအိၣ်မူအါထီၣ်မ့ၢ်နီၤ. ကအိၣ်မူအါထီၣ်အီၤန့ၣ်တက့ၢ်. ဒီးတဟါညါအံၤန့ၣ် အခဲဒုးပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးတဟါညါပဃ့ကညးပုၢ်ဒ့မုၣ်သရၣ်မုၣ်လဲၤခူၣ်မူကဆှၢပှၤလၢတၢ်ထုကဖၣ်, ဒီးတၢ်ထုကဖၣ်အဂ့ၢ်အကျိၤ ဒုးယဆိကမိၣ်အဝဲဒၣ်ကသ့ၣ်ညါစ့ၢ်ကီးဝဲ, ဒီးတၢ်ဆၢကတီၢ်တၢ်အိၣ်သးခဲအံၤ ဖိပလံၤသ့ၣ်တဖၣ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်, ဖိဆံးဖိသ့ၣ်တဖၣ် အိၣ်တဆိးတချ့နာ်က့အိၣ်, ပသ့ၣ်နီၣ်ဘါထုကဖၣ်, ဒီးတကးဘၣ်တနွံ လါ February 2 သီ 1 သီန့ၣ် ပကီၢ်ဆီထံ လံာ်စီဆှံကၠိအိၣ်ဒီးတၢ်ပျၢ်ကၠိတၢ်ရဲၣ်တၢ်ကျဲၤစ့ၢ်ကီး, ပကဘါထုကဖၣ်ဆၢဂ့ၤက့ၤအဝဲသ့ၣ်, ဒီးလါ February 3 နံၤတနွံ ပအိၣ်ဒီးမိၢ်ကၠိတီၤဘျီတၢ်ပျၢ်ကၠိတၢ်ရဲၣ်တၢ်ကျဲၤ, ပကဘါထုကဖၣ်စ့ၢ်ကီး တၢ်ခဲလၢာ်ခဲဆ့ကလဲၤသးလၢအဂ့ၢ်ဝီ, ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ် ဒ်သးစီဆှံထီၣ်ဘၣ်ပသရၣ်မုၣ်အသိးမ့ၢ်နီၤ, ဒ်အဝဲသ့ၣ်ညါဝဲဒၣ်အသိးန့ၣ် အဝဲကဘါထုကဖၣ်စ့ၢ်ကီးဝဲ, ဒီးလၢပှဲၤလၢဟဲဘူၣ်သကိးဘါသကိးယွၤအခဲလၢာ်မ့ၢ်ဂ့ၤ, ခရံာ်တၢ်အိၣ်ဖှိၣ်တဖုအံၤ တၢ်လဲၤဆူညါမ့ၢ်ဂ့ၤ, အဝဲဒၣ်ဘါထုကဖၣ်ဝဲဒၣ်သ့စ့ၢ်ကီးန့ၣ်လီၤ. ဆိန့ၣ်ပစံးဘျုးကစၢ်ယွၤလီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါလဲၣ် သးဂ့ၤဂ့ၤဘၣ်ဘၣ်, စံးဘျုးယွၤပှၤမုၣ်ကိးဂၤဒဲး လၢသုအဲၣ်ဘၣ်ကစၢ်ယွၤ ဒီးသုဟဲ, စံးဘျုးက့ၤသုဒိၣ်နီၢ်မး, စံးဘျုးဘၣ်စ့ၢ်ကီး ဒီပုၢ်ဝဲၢ်လၢမၤသကိးတၢ်လၢမုၢ်တဟါညါအံၤကိးဂၤဒဲး, လၢတၢ်ဖီၣ်စဲးဖီကၤမ့ၢ်ဂ့ၤ တၢ်ဒိတၢ်ဂီၤ ဖိမုၣ်လၢဒ်န့ၢ်ပှၤတၢ်, ဒီးစံးဘျုးဆိပသရၣ်မုၣ်လၢကဘါထုကဖၣ်, စံးဘျုးက့ၤပှၤကိးဂၤဒဲး, မ်ယွၤလၢအမူဝဲတဂၤန့ၣ် အဘျုးအဖှိၣ်အတၢ်ဆိၣ်ဂ့ၤန့ၣ် ကလီၤဘၣ်လၢသုလိၤထူးတီၤထီဘိတဘိယူၢ်ဃီစ့ၢ်ကီးန့ၣ်တက့ၢ်. အခဲအံၤပကလဲၤလၢတၢ်ထုကဖၣ်လီၤ. ပသးအံၤတၢ်ထုကဖၣ်ထဲတဆၢ, ပုၢ်ဒ့မုၣ်သရၣ်မုၣ်လဲၤခူၣ်မူကဘါထုကဖၣ်, မ့ၢ်ဝံၤဒီးပဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတိၢ်လီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်ဟ့ၣ်လီၤ တၢ်ထုကဖၣ်အဆၢကတီၢ် ဃ့ဘါထုကဖၣ်. ပၢ်သးဘိယွၤအိၣ်လၢမူခိၣ်ဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤ, ဒီးတနံၤညါပတၢ်အိၣ်မူ တဂၤလၢပလီၢ်ပကျဲပသနၢၣ်ဒၣ်ပဝဲ ကစၢ်ယွၤဆိၣ်ဂ့ၤပှၤ, ပလဲၤက့ၤဖံးမၤအီၣ်အီ ကူသိးဂ့ၤဘၣ် ပှဲၤမးဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအဃိ, သးခုဒီးစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ပၢ်ဧၢ, ဒ်န့ၣ်အသိး လၢမုၢ်ဟါဒီးကတီၢ်နၣ်ရံၣ်အံၤ ပဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢအဂ့ၤဝဲ, ဒ်သိးလၢပကနၢ်ဟူဘၣ်ဝဲဒၣ်ကစၢ်ယွၤအကလုၢ်ကထါအဂီၢ်စ့ၢ်ကီးန့ၣ်လီၤ. ဒီးပဟဲဒီးသုးဃီၤပသးလၢနခီၣ်ထံးမဲာ်ညါ, ဒ်ပဃ့ထံၣ်နၤအသိး နမၤတီနကလုၢ်နအိၣ်စ့ၢ်ကီးဒီးပှၤလၢ ပတၢ်ဒိကနၣ်ကစၢ်ယွၤကလုၢ်ကထါ အတၢ်ရဲၣ်တၢ်ကျဲၤတၢ်ဘူၣ်တၢ်ဘါ တၢ်ခဲလၢာ်ခဲဆ့ဘၣ်လီၢ်ဘၣ်စးအဃိ တၢ်ဘျုးဒိၣ်မးန့ၣ်လီၤ. ပၢ်ကစၢ်ယွၤဧၢ, လၢခံကတၢၢ်လၢပှၤအါဒံအါဂၤခၢၣ်စး ယနီၢ်ကစၢ်ဒၣ်ယဲ, ယကဘၣ်ဃ့သကွံာ်ကညးတၢ်လၢကစၢ်အအိၣ်န့ၣ်လီၤ. အဆိကတၢၢ်န့ၣ် ကစၢ်သးဘိယွၤကပျၢ်ကွံာ်ဘၣ် ယတၢ်ဂံၢ်စၢ်ဘါစၢ် ယတၢ်သရူးကမၣ် ယတၢ်ဒဲးတူၢ်တၢ်ဒဲးဘး, ဒီးပှၤကိးဒံနီၢ်ဂၤဒဲးအတၢ်ဂံၢ်စၢ်ဘါစၢ် တၢ်သရူးကမၣ် တၢ်ဒဲးတူၢ်တၢ်ဒဲးဘးန့ၣ်တက့ၢ်. ပၢ်သးဘိယွၤဧၢ, မုၢ်ဟါကတီၢ်နၣ်ရံၣ်အံၤ ပဟဲဒီးသုးဃီၤပသးဆူနခီၣ်ထံးမဲာ်ညါ, ဒီးပနၢ်ဟူဘၣ်ဝဲဒၣ်ကစၢ်ယွၤကလုၢ်ကထါလၢအသီၣ်ထီၣ်ဝဲဒၣ် ဟဲခီဖျိသးလၢပပၢ်တၢ်အိၣ်ဖှိၣ်သရၣ်အံၤ ကစၢ်ဧၢ, လၢပတၢ်ဟဲဒီးနၢ်ဟူကစၢ်ယွၤကလုၢ်ကထါလၢ ဟါဒီးကတီၢ်နၣ်ရံၣ်အံၤန့ၣ်, ပသုတပာ်တ့ၢ်ကွံာ်အီၤတဂ့ၤ. မ့ၢ်တခီန့ၣ် ပကတိၢ်န့ၢ်ဖံးဃာ်အီၤ, ဒီးပကမူထွဲမၤထွဲအီၤလၢပတၢ်အိၣ်မူအပူၤအဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပကမ့ၢ်စ့ၢ်ကီးဒ်နဖိမုၣ်ဖိခွါသ့ၣ်တဖၣ်လၢ အဲၣ်နၤ ရ့လိာ်မုာ်လိာ်သးဒီးနၤအါအါဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, မုၢ်ဟါကတီၢ်နၣ်ရံၣ်အံၤ ပနၢ်ဟူဘၣ်ဝဲဒၣ်ကစၢ်ယွၤကလုၢ်ကထါလၢဟဲခီဖျိသးလၢပပၢ်သရၣ်ဒိၣ်, ကစၢ်ယွၤကဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ မ့ၢ်ဝဲဒၣ်တၢ်အိၣ်ဖှိၣ်ပှၤကွၢ်သိတဂၤစ့ၢ်ကီးန့ၣ်လီၤ. ပၢ်ဧၢ, လၢတၢ်ကစၢ်တၢ်ဖံးတၢ်မၤအပူၤ တဘျီတဘျီ အသးကလီၤဘှံးလီၤဘှါစ့ၢ်ကီးဝဲဒၣ်လီၤ. ပၢ်ဧၢ, ဒ်လဲၣ်ဒ်လဲၣ်ဂ့ၤ နကဟ့ၣ်ဒုးစှီၤဘၣ်သးတၢ်ဂံၢ်တၢ်ဘါလၢပှဲၤ, တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢနီၢ်ခိနီၢ်သး ဒ်န့ၣ်အသိး တၢ်ဘၣ်ထွဲလိာ်သးဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ် ဒီးပှၤလၢအခိၣ်ဃၢၤ ကမ့ၢ်တၢ်ဘၣ်ထွဲလၢအဂ့ၤဝဲ. ပၢ်ဧၢ, သးကညီၤစ့ၢ်ဒီးမၤစၢၤနၤတက့ၢ်. လၢနတၢ်သးခုကစီၣ်အပူၤ နကသူဒံးအီၤ, ဒီးနကကတိၤကသူဒံးတၢ်ဒီးအီၤအဂီၢ်, ပၢ်ယွၤဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ, ကစၢ်ယွၤအဲၣ်အီၤ ဒီးကစၢ်ယွၤဟ့ၣ်န့ၢ်သါအီၤ ဖိမုၣ်ဖိခွါဖိခံဂၤ, ဒ်န့ၣ်အသိးအိၣ်စ့ၢ်ကီးဒီးမါသးဘိ, ကစၢ်ယွၤကဆိၣ်ဂ့ၤဒံး ပနီၢ်သရၣ်မုၣ်နီၢ်ကစၢ်ဒၣ်ဝဲလီၤ. လၢဟံၣ်လၢဃီပူၤ လၢတၢ်သံကွၢ်ကတီၤဟံၣ်ဃီပူၤမ့ၢ်ဂ့ၤ, ဒီးလၢတၢ်အံးထွဲကွၢ်ထွဲဖိမုၣ်ဖိခွါပူၤမ့ၢ်ဂ့ၤ, ကစၢ်ယွၤကအိၣ်ဒီးကစၢ်ယွၤလဲၤဃုာ်တၢ်ဒီးအီၤ, ကစၢ်ယွၤကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢပှဲၤ, တၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ဟဲခီဖျိသးလၢကစၢ်ယွၤ, သးကညီၤစ့ၢ်ဒီးမၤစၢၤန့ၣ်တက့ၢ်. ဒ်န့ၣ်အသိးကစၢ်ယွၤဆိၣ်ဂ့ၤဒီး မၤစၢၤဘၣ်စ့ၢ်ကီးဒ်ဖိမုၣ်ဖိခွါဖိခံဂၤလီၤ. မ့ၢ်ဒၣ်ဖိသးဆံး တသ့ၣ်ညါစုစ့ၣ်စုထွဲဒံးဘၣ် ကစၢ်ယွၤကဆိၣ်ဂ့ၤအီၤ, ပသ့ၣ်ညါဘၣ်လၢဖိမုၣ်အဒိၣ်နီၢ်ကစၢ်ဒၣ်ဝဲ တနံၤညါအံၤန့ၣ် အဝဲကဖျိထီၣ်ဝဲဒၣ်တဘျီကၠိစ့ၢ်ကီး, အဃိန့ၣ်ဒီးကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါလၢပှဲၤလၢတၢ်ဖံးလိမၤဒိးအပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ဖိခွါထူဖိနီၢ်ကစၢ်ဒၣ်ဝဲ လၢတၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါကသံၣ်ကသီလၢအီဝဲ ကမ့ၢ်တၢ်ဟဲခီဖျိသးလၢနၤ, ဒီးဘ့ၣ်ကသးသ့ၣ်တဖၣ်န့ၣ် တၢ်ခဲလၢာ်ခဲဆ့ ကပှဲၤဂံၢ်ပှဲၤဘါဒီးကဘျုးက့ၤဘျါက့ၤဝဲဒၣ်ဂ့ၢ်ဘၣ်န့ၣ် သးကညီၤစ့ၢ်ဒီးမၤစၢၤန့ၣ်တက့ၢ်. ဒ်န့ၣ်အသိး ပၢ်သရၣ်ဒိၣ်ဟံၣ်ဖိဃီဖိအိၣ်စ့ၢ်ကီးဒီး မိၢ်ပၢ်ဒီပုၢ်ဒီဝဲၢ်ခံခီယာ်ဘးစ့ၢ်ကီး ကစၢ်ယွၤကဆိၣ်ဂ့ၤအီၤ, ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, အိၣ်ယံၤလိာ်သးမ့ၢ်ဂ့ၤ, အိၣ်ဘူးလိာ်သးမ့ၢ်ဂ့ၤ, ကနၢ်ဟူလိာ်ဘၣ်ကစီၣ်လၢမူခိၣ် သးကညီၤစ့ၢ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ပၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပမါသရၣ်မုၣ်မုၢ်ဒါနီၢ်ကစၢ်ဒၣ်ဝဲလီၤ. ကစၢ်ယွၤကဆိၣ်ဂ့ၤအီၤ, မ့ၢ်ပှၤတဂၤလၢအဲၣ်နၤ, ဒီးဟ့ၣ်လီၤတ့ၢ်လံသးလၢနတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးမၤတ့ၢ်လံဝဲ, ကစၢ်ယွၤဧၢ, နကအိၣ်ဒီးအီၤ, နကလဲၤဃုာ်တၢ်ဒီးအီၤလၢနတၢ်ဖံးတၢ်မၤအပူၤ, နကဟ့ၣ်ကူၣ်သ့န့ၢ်ကျဲဒ်အီၤအဂီၢ်ပၢ်ဧၢ, သးကညီၤစ့ၢ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး အဝဲနီၢ်ကစၢ်ဒၣ်ဝဲ ဒ်မ့ၢ်ပှၤတဂၤလၢသိၣ်လိတၢ်တဂၤအသိး, ကစၢ်ယွၤဧၢ, လၢတၢ်ဟံးစုနဲၣ်ကျဲဖိမုၣ်ဖိခွါသ့ၣ်တဖၣ်စ့ၢ်ကီး, ကစၢ်ဧၢ, နကဒုးနဲၣ်အီၤ, နကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ ကမ့ၢ်တၢ်ဟဲခီဖျိသးလၢကစၢ်, သးကညီၤစ့ၢ်ဒီးမၤစၢၤန့ၣ်တက့ၢ်. ပၢ်ယွၤအိၣ်လၢမူခိၣ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပပုၢ်လၢဒ့တၢ်လၢမုၢ်ဟါကတီၢ်နၣ်ရံၣ်စ့ၢ်ကီး, ဒ်မ့ၢ်သးစၢ်တဂၤလၢ သးစၢ်တဂၤအသိး ကစၢ်ကဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်ကွဲးန့ၣ်လၢန့ၣ် ကလုာ်ကလုာ်ကစၢ်ယွၤကဆိၣ်ဂ့ၤဆိၣ်ဝါအီၤလၢ သးစၢ်သနၢၣ်အသိးအဂီၢ်ပၢ်ဧၢ, သးကညီၤစ့ၢ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, တနံၤညါအံၤန့ၣ် ပသ့ၣ်ညါဘၣ်စ့ၢ်ကီးလၢပှၤလၢ ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးလၢအကျါန့ၣ် ပပုၢ်လၢမ့ၢ်ဝဲဒၣ် Harry Paul လၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ 21 နံၣ်မ့ၢ်ဂ့ၤ, ဒီးပဖိလၢမ့ၢ်ဝဲဒၣ် ဝါန့ၢ်ဖီစ့ၢ်ကီး ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ 1 နံၣ်အဂီၢ်မ့ၢ်ဂ့ၤ, ကစၢ်ယွၤဧၢ, နကဆိၣ်ဂ့ၤဒံးအီၤ, ခီဖျိလၢအဝဲသ့ၣ်တဖၣ်ချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ပှဲၤဒီးတၢ်သူၣ်ခုသးခုအသိးန့ၣ် ခါဆူမဲာ်ညါတၢ်အိၣ်မူစ့ၢ်ကီးန့ၣ် ချုးန့ၢ်ဘၣ်ဒံးဝဲဒၣ်နံၣ်အိၣ်ဖျဲၣ်ဆၢက့ၤအဂီၢ်ဖးအဂီၢ် ကသူၣ်ဖှံသးညီကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါဒီးကမူမၤလၤကပီၤစ့ၢ်ကီးနၤလၢအတၢ်အိၣ်မူပူၤအဂီၢ်ပၢ်ဧၢ, သးကညီၤစ့ၢ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်ဃ့သကွံာ်ကညးစ့ၢ်ကီးတၢ်လၢ ပဖိဆံးသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤဘၣ်ဒံးဖိဆံးသ့ၣ်တဖၣ်, ပသ့ၣ်ညါဘၣ်လၢဖိဆံးတနီၤ ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးနီၢ်ခိတၢ်ဂံၢ်စၢ်ဘါစၢ်တၢ်တဆူၣ်တချ့သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, နကအိၣ်ဒီးအဝဲသ့ၣ်တဖၣ် ကသံၣ်ကသီလၢဘၣ်တၢ်သူဆၢသ့ၣ်တဖၣ်န့ၣ် ကမ့ၢ်တၢ်ဟဲခီဖျိသးလၢကစၢ်ယွၤ ဒီးကပှဲၤဂံၢ်ပှဲၤဘါက့ၤဝဲဒၣ်ကိးဒံနီၢ်ဂၤဒဲး, သးကညီၤစ့ၢ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပတီၢ်ဘျီကၠိ အိၣ်စ့ၢ်ကီးဒီးတၢ်ပျၢ်ကၠိတၢ်ရဲၣ်တၢ်ကျဲၤလၢ February 27 နံၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤက့ၤတၢ်ရဲၣ်တၢ်ကျဲၤအံၤ, ပဃ့ဆိတၢ်လၢနၤလၢနကလဲၤဆိတၢ်လၢပမဲာ်ညါ, တၢ်ပျၢ်ကၠိတၢ်ရဲၣ်တၢ်ကျဲၤ တပတီၢ်ဘၣ်တပတီၢ် ကဝဲဒၣ်ဂ့ၤဘၣ်, ဒ်န့ၣ်အသိးသရၣ်သရၣ်မုၣ် ဒီးကၠိဖိမုၣ်ဖိခွါကိးဒံနီၢ်ဂၤဒဲး လၢကဟ့ၣ်ထီၣ်တၢ်သ့ၣ်တဖၣ်စ့ၢ်ကီး ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, သးကညီၤစ့ၢ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ပသးအိၣ်ဃ့သကွံာ်ကညးစ့ၢ်ကီးတၢ်လၢ ပခရံာ်တၢ်အိၣ်ဖှိၣ်တဖုအံၤအပူၤစ့ၢ်ကီးန့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤက့ၤဒ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်လၢစူၢ်က့ၤနာ်က့ၤနၤကိးဒံနီၢ်ဂၤဒဲး, တဂၤလၢလီၢ်ကျဲသနၢၣ်ဒၣ်ဝဲလၢတၢ်ဖံးတၢ်မၤ တ တၢ်ဖံးတၢ်မၤသ့ၣ်တဖၣ် တလီၤပလိာ်လိာ်သးဘၣ်. ကစၢ်ယွၤကဆိၣ်ဂ့ၤဝဲသ့ၣ်တဖၣ်လၢတၢ်လုၢ်အီၣ်နီၢ်ခိ သးသမူတၢ်ဖံးတၢ်မၤအပူၤ ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢအဲၣ်ကစၢ် ပျံၤကစၢ် ပာ်ဒိၣ်ကစၢ် ပာ်ကစၢ်ယွၤလၢနီၣ်ဂံၢ်တၢ အဲၣ်ရ့လိာ်မုာ်လိာ်သးဒီးကစၢ်ယွၤ ဒီးဟဲက့ၤသူၣ်ဃီၣ်က့ၤသးလၢကစၢ်ယွၤဂီၢ်ထံးမဲာ်ညါ ဒီးကနၢ်ဟူဘၣ်ဝဲဒၣ်ကစၢ်ယွၤကလုၢ်ကထါဒီး ကမ့ၢ်တၢ်သူၣ်မံသးမုာ်လၢအဝဲသ့ၣ်တဖၣ်အဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်မ့ၢ်ပှၤခရံာ်ဖိသ့ၣ်တဖၣ်အသိး ကသ့ၣ်ညါလီၤခရံာ်ဖိအတၢ်မ့ၢ်တၢ်, ဒီးကအိၣ်မူကဲထီၣ်ဝဲဒၣ်ဒိဂ့ၤတဲာ်ဘၣ်လၢပှၤလၢတစူၢ်က့ၤနာ်က့ၤဒံးနၤသ့ၣ်တဖၣ်ခီၣ်ထံးမဲာ်ညါအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ကစၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်လၢပခရံာ်တၢ်အိၣ်ဖှိၣ်တဖုအံၤအပူၤန့ၣ် အိၣ်စ့ၢ်ကီးဒီးသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢ တနွံညါအံၤန့ၣ် သူၣ်ဘီၣ်သးစၢ်သ့ၣ်တဖၣ်န့ၣ် ချုးန့ၢ်ဘၣ်ဝဲဒၣ်သးစၢ်မုၢ်နံၤ, အဃိန့ၣ်ဒီးအဝဲသ့ၣ်တဖၣ် အိၣ်ဒီးတၢ်ရဲၣ်တၢ်ကျဲၤ, အဃိန့ၣ်ဒီးကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဒီးကမ့ၢ်စ့ၢ်ကီးဒ်သးစၢ်သ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤလၢတၢ်အိၣ်မူပူၤ, ကမ့ၢ်စ့ၢ်ကီးသးစၢ်သ့ၣ်တဖၣ်လၢပာ်လုၢ်ပာ်ပှ့ၤလီၤသး, ဒိကနၣ်စ့ၢ်ကီးတၢ်အဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသးအိၣ်ဃ့တဂ့ၤညါစ့ၢ်ကီးတၢ်လၢပသရၣ်ဟ့ၣ်သါနီၢ်ကစၢ်ဒၣ်ဝဲ လၢတၢ်ဆှၢဒီးဒုးနဲၣ်ဝဲဒၣ်သးစၢ်သ့ၣ်တဖၣ်အပူၤ, တဘျီတခီၣ်ဝဲနီၢ်ကစၢ်ဒၣ်ဝဲအသးကလီၤဘှံးလီၤတီၤစ့ၢ်ကီးဝဲဒၣ်န့ၣ်လီၤ. ပၢ်ယွၤဧၢ, နကဟ့ၣ်ဒုးစရီဘၣ်သး နီၢ်ခိနီၢ်သးတၢ်ဂံၢ်တၢ်ဘါလၢပှဲၤ လၢတၢ်ဆှၢဒီးဒုးနဲၣ်ဝဲဒၣ်သူၣ်ဘီၣ်သးစၢ်အပူၤ, ကစၢ်ကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ, ကမ့ၢ်တၢ်ဟဲခီဖျိသးလၢကစၢ်ယွၤ, ဒီးလၢနတၢ်ဖံးတၢ်မၤအပူၤန့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, လၢခရံာ်တၢ်အိၣ်ဖှိၣ်အံၤအပူၤန့ၣ် အိၣ်စ့ၢ်ကီးဒီးပှၤဖံးသကိးမၤသကိးတၢ် ကိးဒံနီၢ်ဂၤဒဲး တဂၤလၢလီၢ်ကျဲသနၢၣ်ဒၣ်ဝဲစုာ်စုာ်, ကစၢ်ယွၤကဆိၣ်ဂ့ၤအီၤ, မၤသကိးတၢ်ပှဲၤဒီးတၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်နၢ်ပၢၢ်လိာ်သး, ဒီးတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်ကဂုၤထီၣ်ပသီထီၣ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး သးအိၣ်ဃ့တဂ့ၤညါစ့ၢ်ကီးဒံးတၢ်လၢ ခရံာ်တၢ်အိၣ်ဖှိၣ်တဖုအံၤ အိၣ်စ့ၢ်ကီးဒီး တၢ်သူၣ်ထီၣ်လၢတမှံၤတၢ်ဟးလီၤမ့ၢ်ဂ့ၤ, ဒီးဒ်န့ၣ်အသိးလၢတၢ်ဆါကျးမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤ ပှၤလၢသူၣ်ထီၣ်တၢ်သ့ၣ်တဖၣ်, ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့လၢပှဲၤ, ဒ်န့ၣ်အသိးကစၢ်ယွၤကလူလီၤရၤလီၤဘၣ်တၢ်ဆိၣ်ဂ့ၤဆိၣ်ဝါ, တၢ်လိၣ်သ့ၣ်တဖၣ်ကလုာ်ကလုာ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါအိၣ်စ့ၢ်ကီးဝဲဒၣ်န့ၣ်လီၤ. ဘၣ်ဆူးဘၣ်ဆါတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤက့ၤပှၤဘၣ်ဆူးဘၣ်ဆါ, တနီၤကအိၣ်လၢတၢ်ဆါဟံၣ်တၢ်ဆါဒၢး, တနီၤကအိၣ်လၢဟံၣ်လၢဃီ, တနီၤကအိၣ်လၢသ့ၣ်ခီၣ်ထံးဝၣ်ခီၣ်ထံးလၢတၢ်ဘၣ်ဒိဘၣ်ထံးအပူၤမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ်, ကစၢ်ယွၤကလဲၤတၢ်ဒီးအဝဲသ့ၣ်တဖၣ် လၢတၢ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒ်အံၤအဖီခိၣ်, သုတမ့ၢ်ပှၤသ့ၣ်တဖၣ်လၢအ့န့ ဒီးကဒူးကဒ့ၣ်တၢ် ဒီးပာ်ဒ့ၣ်ပာ်ကမၣ်တၢ်တဂ့ၤ, မ့ၢ်ခီန့ၣ် ကမ့ၢ်ပှၤသ့ၣ်တဖၣ်လၢတီၤလီၤကဒံကျိၤလၢကစၢ်ယွၤဂီၢ်ထံးမဲာ်ညါ, ဒီးမုၢ်လၢ်တၢ်လၢကစၢ်ယွၤကသ့ကန့ၢ်အဂီၢ်, ဒီးကစၢ်ယွၤကမၤဘျါဘၣ်က့ၤအဝဲသ့ၣ်တဖၣ်အတၢ်ဆူးတၢ်ဆါ, ဒီးအဝဲသ့ၣ်တဖၣ်ကပှဲၤဂံၢ်ပှဲၤဘါက့ၤဝဲဒၣ်အဂီၢ်, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. တၢ်ဆူးတၢ်ဆါလၢဘျုးက့ၤဘျါက့ၤအပူၤန့ၣ် သုတမ့ၢ်အီၤပှၤသ့ၣ်တဖၣ်လၢလဲၤကပာ်က့ၤကပာ်ကစၢ်တဂ့ၤ, မ့ၢ်တခီန့ၣ် ကဟဲက့ၤဒီးသူၣ်ဃီၤသးလၢကစၢ်ယွၤခီၣ်ထံးမဲာ်ညါဒီးအုၣ်က့ၤအသးအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ကစၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဖုသးပှၢ်ဖံသးပှၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤဖုသးပှၢ်ဖံသးပှၢ်သ့ၣ်တဖၣ် ကပှဲၤဂံၢ်ပှဲၤဘါ ကအိၣ်မူသးဝးဘၣ်ဒ်လၢပဝဲဖိသိလံၤကျါ ဒီးကကဲထီၣ်ဒံးတၢ်ကပီၤ ဒီးကကဲထီၣ်ဒံးထိၣ်မိၢ်ဟူအစီမိၢ်ပှၢ် ဒီးကကဟုကညီၢ်ဒံးဝဲလၢပဝဲဖိသိလံၤကျါအဂီၢ်န့ၣ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပထံပကီၢ်တဘ့ၣ်အံၤ ခီဖျိလၢတၢ်ဒုးတၢ်ယၤအဃိ တၢ်ကီတၢ်ခဲအိၣ်ထီၣ်ဝဲဒၣ်လၢကျဲအါဒံအါဘိစ့ၢ်ကီးန့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤက့ၤပထံပကီၢ်တဘ့ၣ်အံၤ, ဒ်န့ၣ်အသိး နကဆိၣ်ဂ့ၤစ့ၢ်ကီးဒ်ထံဖိကီၢ်ဖိ လၢဘၣ်လီၤမုၢ်ပြံပြါလၢတၢ်လီၢ်အါဒံအါတီၤသ့ၣ်တဖၣ်စ့ၢ်ကီးန့ၣ်လီၤ. ထံဖိကီၢ်ဖိလၢလီၤမုၢ်ပြံပြါလၢတၢ်လီၢ်အါဒံအါတီၤသ့ၣ်တဖၣ် သုတမ့ၢ်အီၤပှၤသ့ၣ်တဖၣ်လၢလဲၤဖဲသးမၤဖဲသးဒီးကဒူးကဒ့ၣ်တၢ်လၢပှၤအါဒံအါဂၤအလိၤတဂ့ၤ, မ့ၢ်တခီန့ၣ် ဖဲတုၤတၢ်အလီၢ်န့ၣ် ကသ့မ့ၢ်ပှၤသ့ၣ်တဖၣ်လၢစံးဘျုးစံးထီၣ်မၤလၤကပီၤနၤလၢအတၢ်အိၣ်မူပူၤကိးဒံနီၢ်ဂၤဒဲးအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး အိၣ်စ့ၢ်ကီးဒီးပလုၢ်သီဖီဒ့ ပှၤလၢဖီအီၣ်တ့ၢ်အီၣ်တၢ်သ့ၣ်တဖၣ်စ့ၢ်ကီး ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ခီဖျိလၢအဲၣ်နၤ ဒီးဟ့ၣ်လီၤတ့ၢ်လံအသး အဃိန့ၣ်ဒီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ ဒီးတၢ်တိာ်တၢ်မုၢ်လၢ်သ့ၣ်တဖၣ်စ့ၢ်ကီး ကစၢ်ယွၤကမၤလၢပှဲၤဘၣ်ဆၣ်ဘၣ်ဆၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပပှၤကလုာ်ကညီဖိလၢအိၣ်လၢကစၢၢ်ကလိကျါသ့ၣ်တဖၣ်စ့ၢ်ကီး ကစၢ်ယွၤကအိၣ်ဒီးလဲၤဃုာ်တၢ်ဒီးအီၤ ကစၢ်ယွၤကကဟုဘံၣ်ကယာ်ဘၢဒီးလုၢ်အီၣ်လုၢ်အီဘၣ်စ့ၢ်ကီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤအိၣ်လၢမူခိၣ်ဧၢ, ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပဝဲဒၣ်ယွၤအပှၤဂီၢ်မုၢ်လၢမုၢ်ဟါကတီၢ်နၣ်ရံၣ်အံၤ ခီဖျိလၢပအဲၣ်ကစၢ်ယွၤဒီးပဟဲဒီးသုးဃီၤပသးဒီးပနၢ်ဟူဘၣ်ဝဲဒၣ်ကစၢ်ယွၤကလုၢ်ကထါလၢ မုၢ်ဟါကတီၢ်နၣ်ရံၣ်အံၤ လၢသရိာ်ပူၤမ့ၢ်ဂ့ၤ ဒီးလၢဆဲးကျိးန့ၢ်တီၢ်ပူၤမ့ၢ်ဂ့ၤ ကစၢ်ယွၤကဟ့ၣ်ပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤ ပတၢ်တိာ်တၢ်မုၢ်လၢ်သ့ၣ်တဖၣ် ကစၢ်ယွၤကမၤလၢပှဲၤဘၣ်န့ၢ်ပှၤဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤအိၣ်လၢမူခိၣ်ဧၢ, မုၢ်ဟါကတီၢ်နၣ်ရံၣ်အံၤ ပဃ့ထီၣ်ကိးထီၣ်နၤ တမ့ၢ်တၢ်လၢပှဲၤဘၣ်. တၢ်လၢအိၣ်လီၤတဲာ်ဝဲသ့ၣ်တဖၣ်ကအိၣ်စ့ၢ်ကီးဝဲ ကစၢ်ယွၤကမၤလၢပှဲၤဘၣ်စ့ၢ်ကီးန့ၣ်တက့ၢ်. ပဃ့ထီၣ်ကိးထီၣ်တၢ်လၢနၤတမ့ၢ်လၢပမံၤဒီးပကစၢ်ဂ့ၤဘၣ်. ထဲဒၣ်လၢနဖိအသးဘိယ့ၣ်ၡူးခရံာ်မံၤအဃိ ပဃ့ကစၢ်လီၤ ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိပှၤကစၢ်ဖိယ့ၣ်ၡူးခရံာ်အံၤန့ၣ်, ကလီၤကဒုဘၣ်လၢတၢ်ညါကစၢ်ဖိမုၣ်ဖိခွါ လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, ဒီးပာ်ဖှိၣ်ကစၢ်ကလုၢ်ကထါလၢကမ့ၢ်ပှၤဘၣ်ဆိၣ်ဂ့ၤဆိၣ်ဝါဒ်ပကစၢ်ခရံာ် နဲၣ်ပှၤကျဲတဟါညါအံၤအသိးကိးဒံနီၢ်ဂၤဒဲး, ဃုာ်ဒီးကစၢ်ဖိမုၣ်ခွါလၢအိၣ်လၢ မၤလိတၢ်လၢ line ဖီခိၣ် လၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးစ့ၢ်ကီး, ဖိမုၣ်ခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒူၣ်ဖိထၢလၢချုးန့ၢ်တၢ်စံးဘျုးစံးဖှိၣ်, ဖိမုၣ်ဖိခွါလၢဘၣ်ဆူးဘၣ်ဆါ ကိးဒံနီၢ်ဂၤဒဲး ဃုာ်ဒီးသူၣ်စၢ်သးဘီၣ်သ့ၣ်တဖၣ် တနွံအံၤချုးန့ၢ်တၢ်ကျဲးစၢးကြၢး မုၢ်နံၤဒီးသရၣ်လၢကဟဲ ဒီးယွၤတၢ်လၢတၢ်ပှဲၤကပၢပၢက့ၤကစၢ်ပှၤဂီၢ်မုၢ်လၢမၤသကိးတၢ်ကိးဂၤဒဲး, ပှၤလၢအိၣ်ဖျါမ့ၢ် ပှၤလၢတအိၣ်ဖျါမ့ၢ်လၢကိးဒံနီၢ်ဂၤဒဲး ယွၤတၢ်ဃူတၢ်ဖိးပၢပၢက့ၤတၢ်မူလၢပၢၢ်ဒံးထံကလံၤဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး တုၤတတီၤန့ၣ်တက့ၢ်.